ကဲ, ကဲ ကဲ ကဲ, ဟါလၢအဂ့ၤကိးဂၤဒဲးနီၤ, တၢ်တနံၤညါအံၤ တိၢ်လီၤကဒီးသးဒီး TPN Karen Legend Story ဒီးလံနီၤ. အဃိသတးန့ၣ်ဒီး တၢ်တနံၤညါအံၤဒုးနီၤ ပကဟဲကနၣ်ကဒီးဒီးဝဲဒၣ် တပှဲၤဖိလၢအအိၣ်ဖျဲၣ်လီၤပၣ်ဃုာ်ဒီးအစိကမီၤ, တပှဲၤဖိလၢအိၣ်ဖျဲၣ်လီၤပၣ်ဃုာ်ဒီးအစိကမီၤအကူာ်သၢန့ၣ်လီၤနီၤ. တၢ်တဲတပူၤဒုး ကအိၣ်ဝဲဒၣ်တကူာ်ကူာ်ခံကူာ်ကူာ်ဒံးနီၤ, တၢ်မၤဟီပှၤလၢအတဲပၠးယၤတဂၤန့ၣ် တဲအိၣ်ပှဲၤကူာ်ပှဲၤကူာ်ဒုး တဲလီၤတံၢ်နၤတသ့ဒံးဘၣ်. မ့ၢ်တုၤလၢအလီၢ်ခံကတၢၢ်တနံၤမး ယကတဲလီၤတံၢ်နၤယၤနီၤ. အဃိသတးန့ၣ်ဒီး ကနၣ်ဆိတကူာ်ကူာ်တကူာ်ကူာ်တကူာ်ကူာ်ကဲကဲယၤ, တၢ်အဝဲအတၢ်န့ၣ်ထီမးအဃိသတးန့ၣ်ဒီး တမံၤဂ့ၤတမံၤဂ့ၤနီၤ, အဝဲဒၣ်ပှၤလၢအအဲၣ်ဒိးကနၣ်ဘၣ်သးဝဲဒၣ်ကစီၤပၤဒီးဖိၣ်ဃဲဒုးနီၤ, ယဟးဃုဂၤဒုးဘၣ်ဃးတပူၤလံနီၤ. ဘၣ်သ့ၣ်သ့ၣ်န့ၣ် အံၤဝဲဒၣ်တပှဲၤဖိအကူာ်သၢတပူၤအံၤမ့ၢ်ဝံၤလီၤန့ၣ်နီၤ, လၢခံတပူၤဒုးကဘၣ်ဝဲဒၣ် ကစီၤပၤဒီးဖိၣ်ဃဲန့ၣ်လီၤနီၤ. အဃိသတးန့ၣ်ဒီး ကၠီညါပၠးသုဆိတစဲးဖိကဲန့ၣ်လီၤ. ကဲ, ပတမၤယုာ်မၤနီၢ်သးလၢၤဘၣ်နီၤ, ပကလဲၤဆူတပှဲၤဖိလၢအအိၣ်ဖျဲၣ်လီၤပၣ်ဃုာ်ဒီးအစိကမီၤအကူာ်သၢန့ၣ်လီၤနီၤ. ကဲ, ဒ်သိးဖဲအကူာ်ခံခါန့ၣ်နီၤ, အကတၢၢ်ဝဲဒၣ်ဖဲတပှဲၤဖိသဲးမၢလီၤဝဲဒၣ်အဖုလဲၤကိးဝဲဒၣ်မိၤဆိ, မ့ၢ်ဝံၤဘျီဒ်န့ၣ်ဒီး တပှဲၤဖိဒီးအပလူန့ၣ်လဲၤထီၣ်ဝဲဒၣ်လၢဃိၣ်ခိၣ်ဒီးလဲၤအါထိးလီၤတမ့ၢ်ယၤနီၤ. ဖဲန့ၣ်ခါန့ၣ်ဒီး ပှၤတၢ်ဒ်သိးပကတဲတၢ်ပိၢ်စၢ်န့ၣ် ဘၣ်ဝဲဒၣ်လၢမုၢ်ဟါလီၤဧဲနီၤ. တပှဲၤဖိမ့ၢ်လီၤဒီးအပလူတပၤန့ၣ်ဒီးလဲၤထီၣ်တုၤလၢဃိၣ်ခိၣ်ဘျီဒ်န့ၣ်နီၤ, ပှၤမ့မ့ၢ်လၢအပလူတပၤန့ၣ်ဒုး, အပလူတဂၤန့ၣ်ဒုး ဆိကမိၣ်ဝဲဒၣ် တပှဲၤဖိတဂၤမ့ၢ်အမၤမနုၤဒုးလဲၣ်, ယကမၤစၢၤအီၤဒီး အဝဲတအဲၣ်ဝဲက့ဘၣ်. တၢ်ဃိသတးန့ၣ် ဖဲဝဲယဘၣ်လီၤမူဒါလၢယဘၣ်ဟးပၠးအခံကဲဒုး, ယကဟးပၠးညီအခံကဲလီၤနီၤ. ဝဲတဲမ့ၢ်လိၣ်ဘၣ်တၢ်မၤစၢၤမးဒီး ယကမၤစၢၤယၤ. တၢ်ဃိသတးန့ၣ်ဒီး တပှဲၤဖိလဲၤတုၤလၢဃိၣ်ခိၣ် ဖဲဝဲဒၣ်အဖံတဝီတဖျၢၣ်န့ၣ်မးနီၤ. တပှဲၤဖိလဲၤတုၤလၢဃိၣ်ခိၣ်ဖဲအဖံတဝီဃိၣ်ခိၣ်တဖျၢၣ်န့ၣ်မးနီၤ. မ့ၢ်ဝံၤဘျီဒုးဒီး အဝဲတဲဝဲဒၣ်ပလူတဒုန့ၣ် ကဲ, ခါခါအံၤန့ၣ်နီၤ ဝဲဒၣ်ယကဆ့ၣ်နီၤအါထိးလီၤ. တၢ်ဟဲမၤအၢမၤသီယၤမ့ၢ်တအိၣ်ဘၣ်န့ၣ် မၤစိာ်တၢ်နီတမံၤဒံး, ဆ့ၣ်နီၤအိၣ်နၤဖဲန့ၣ် နမ့ၢ်အဲၣ်ဒိးမံဒီးမံ, နမ့ၢ်အဲၣ်ဒိးဟးတလိၣ်လိၣ်ဒီးဟး, တဘၣ်ကိၢ်တၢ်လၢယဂီၢ်တၢ်နီတမံၤဘၣ်. ခါခါအံၤ ယအိၣ်လၢဃိၣ်ခီၣ်ထံးလီၤ ယဲယဲအံၤ, တၢ်ကီတၢ်ခဲတၢ်အၢတၢ်သီလၢကဟဲမၤတံာ်တာ်ယၤတအိၣ်နီတမံၤမံၤဘၣ်. တၢ်ဃိသတးန့ၣ်ဒီး အိၣ်နၤလၢနကျိာ်ဘၣ်စၢၤဖဲဖဲနီၤ. ပှၤဖဲန့ၣ်ခါန့ၣ်ဒီး တပှဲၤဖိန့ၣ်နီၤ ဆ့ၣ်နီၤအါထိးဝဲဒၣ်ဖဲဃိၣ်တဖျၢၣ်န့ၣ်အခိၣ်န့ၣ်လီၤ. ဆ့ၣ်နီၤအါထိးကဘၣ်ဝဲဒၣ်တဆံဖိဘျီဒုဒီး မၤသးဒ်သိးလၢ ဖုသးပှၢ်တဂၤဟဲလၢအအိၣ်နၤဧၢ. ဖုသးပှၢ်ဒုတဂၤဃီလၢ ညါညါဖုသးပှၢ်ဟဲလၢအအိၣ်အမံၤလၢ ဖုဒးဘီတဂၤန့ၣ်မးနီၤ. ဖဲန့ၣ်ခါန့ၣ်ဒီး အဝဲတပှဲၤဖိနီၣ်ထီၣ်သးဒီးထံၣ်ဝဲ လၢအဝဲတပှဲၤဖိကၠီၣ်ထီၣ်မဲာ်ဒီး ထံၣ်ဝဲဒၣ်လၢဖုသးပှၢ်တဂၤဟဲဆ့ၣ်နီၤလၢအကပၤဘျီဒီး အဝဲကွၢ်ဝဲဒၣ်, ဖု, ကစၢ်ကစၢ်, နလီၤမၢ်တဒၣ်ယၤဖးယံာ်လံဒီး နဟဲပၢၢ်ထီၣ်ဒီးခါခါအံၤလၢ်. ဖုဟဲကဒီးလၢခါခါအံၤဒီး တၢ်လိၣ်အိၣ်ဝဲဒၣ်တစဲး, ဒ်သိးပှၤလၢအဒိးန့ၢ်ဖု, ဒ်သိးဖု ဃိၣ်ကစၢ်နးကစၢ်လၢၢ်ကစၢ်လ့ကစၢ်လၢအဒိးန့ၢ်ဖုသ့ၣ်တဖၣ်န့ၣ်ဟီန့ၣ်နီၤ, မၢလီၤဝဲဒၣ်ဖုလၢဖုဘၣ်ဟဲလၢနအိၣ်လၢတၢ်တနံၤညါန့ၣ်လီၤ. အိ, ဒီးမ့ၢ်ကဲန့ၣ်ဖု, ဘၣ်မနုၤဃိအဝဲဒၣ် အဝဲသ့ၣ်မၢနဟဲလၢယအိၣ်လဲၣ်. အဝဲသ့ၣ်မၢလီၤယၤမူဒါတခါန့ၣ်နီၤ, အဲၣ်ဒိးကးနၤလၢ နအဲၣ်ဒိးထံၣ်လိာ်သးလၢနမိၢ်က့ဧါ. ဟ့, ဒီးတပှဲၤဒီးအမိၢ်န့ၣ်အိၣ်မးလၢအဝဲဒၣ် နီၢ်ခံခံ အပၢ်န့ၣ်မံၤဝဲဒၣ်လၢ စီၤမီၤရဲဒီး ခဲခါအံၤအမိၢ်လၢဃၣ်ဃၢၤအိၣ်တဂၤဒံးဧါ. မ့ၢ်ဘၣ်တဲနၤတီတီန့ၣ်နီၤ, လၢညါန့ၣ် နကဲဝဲဒၣ် ပယိၤ ကဲဝဲဒၣ်နဂါ, နကဲဝဲဒၣ်နဂါအဝဲအဖိတဂၤက့လီၤ. လၢအပူၤကွံာ်အဃၣ်အဃၣ်န့ၣ်, မ့ၢ်နီၤ တၢ်ဒ်သိးတၢ်တဲပူတပူတပှဲၤတပၢ်အံၤန့ၣ်နီၤ အဝဲအိၣ်ဝဲဒၣ် လၢအဃၣ် 20 30 ညါ တၢ်ဃိသးန့ၣ်ဒီး လၢအဝဲသံပူၤကွံာ်လၢညါတဃၣ်န့ၣ် အဝဲကဲဝဲဒၣ် ပယိၤအဖိခွါတဂၤက့လီၤ. ဖဲန့ၣ်ခါန့ၣ်ဒီး ဖုသးပှၢ်တဲအီၤကဲန့ၣ်နီၤ, ယဟဲတၢ်တနံၤညါအံၤန့ၣ်နီၤ, ဖုဟဲတၢ်တနံၤညါအံၤ လၢဖုကဘၣ်လဲၤဒုးထံၣ်လိာ်သးလၢနၤလၢနမိၢ်လၢအကဲဝဲဒၣ်ပယိၤတကလုာ်န့ၣ်လီၤ. မ့ၢ်ကဲန့ၣ် အဝဲဒၣ်တပှဲၤဖိအမိၢ်ပယိၤတဂၤန့ၣ် အအိၣ်ဖျီတီၤလီၤ. နမိၢ်န့ၣ်နီၤ အိၣ်ဝဲဒၣ်လၢအဝဲဒၣ်ပီၣ်လဲၣ်ထံအခၢၣ်သးလၢထံအဖီလာ်တကထၢ ဟီၣ်ခိၣ်တကထၢန့ၣ်လီၤ. ဟ့, လၢထံအဖီလာ်န့ၣ် ဟီၣ်ခိၣ်အိၣ်ဒံးအီၤဖု, ဟီၣ်ခိၣ်အိၣ်ဝဲယၤ ဒ်သိးနဂါအကီၢ်န့ၣ် အိၣ်ဝဲဒၣ်လၢထံဖီလာ်မး. တၢ်ဃိသးန့ၣ်ဒီး အဝဲဒၣ်ဖုဟဲတၢ်တနံၤညါအံၤနီၤ ပှၤမၢလီၤဝဲဒၣ်ဖုလၢ ဖုဘၣ်ဟဲတဲကျၢၤနၤလၢ ကလဲၤဆှၢနၤလၢနမိၢ်အိၣ် ကလဲၤဒုးထံၣ်လိာ်သးလၢနမိၢ်လၢအကဲဝဲဒၣ်ပယိၤတဂၤန့ၣ်လီၤ. ဟ့, ဖု, နတၢ်န့ၣ်အိၣ်လၢထံလာ်အီၤဒီး မ့ၢ်ယလဲၤကသ့ဧါ. မ့ၢ်ဝံၤလီၤဒီး ဘၣ်ယၤယအိၣ်ပှဲၤဃၣ်ပှဲၤဃၣ်ဒီး ယနီၣ်လိာ်သး ယဟးထံၣ်ဝဲဒၣ်ပှၤသ့ၣ်မနုၤန့ၣ် ယသ့ၣ်ညါခဲလၢာ်ဒီး ဘၣ်မနုၤဃိလၢယမိၢ်လၢအဝဲကဲပယိၤတဂၤအံၤ ယတသ့ၣ်ညါအီၤဘၣ်န့ၣ်လဲၣ်. ဖုလံၤ မ့ၢ်ဘၣ်တဲနၤတီတီန့ၣ် နအိၣ်အဃၣ်အဃၣ်, နအိၣ်လၢအဃၣ် 20 ညါ မ့ၢ် တၢ်မီၤခီဒုန့ၣ်နီၤ နတသ့ၣ်ညါဘၣ်န့ၣ် ဘၣ်မနုၤအဃိနတသ့ၣ်ညါဘၣ်လဲၣ်န့ၣ်နီၤ ဒ်သိးပှၤခိၣ်ပှၤနၢ်လၢအဒိၣ်န့ၢ်ဖုသ့ၣ်တဖၣ်န့ၣ် မၤလီၤမၢ်ဝဲဒၣ်နတၢ်သ့ၣ်ညါလၢအဘၣ်ဃးဝဲဒၣ်ဒီး နမိၢ်လၢအကဲပယိၤတခါန့ၣ်အဃိသတးဒီး နတသ့ၣ်ညါလၢနမိၢ်လၢအကဲပယိၤတဂၤဘၣ်န့ၣ်လီၤ. တၢ်ဃိသတးန့ၣ်ဒီး တၢ်တနံၤညါအံၤဒီးအဝဲဒၣ် ဖုကလဲၤဆှၢနၤလၢ နမိၢ်လၢအအိၣ်ဝဲဒၣ်လၢပီၣ်လဲၣ်ထံဖၢလာ် ပယိၤတဂၤန့ၣ်အအိၣ်လီၤ. အိၣ်ဖု မ့ၢ်ယဲန့ၣ် ဘၣ်မနုၤဃိ ကမိၢ်သဲးန့ၣ်လၢအကဲပယိၤန့ၣ် ပှၤတဒုးသ့ၣ်ညါယၤဘၣ်လဲၣ်. တၢ်တခါန့ၣ်ဒုး နမ့ၢ်အဲၣ်ဒိးသ့ၣ်ညါဒီး နလဲၤမ့ၢ်တုၤလၢနမိၢ်အိၣ်န့ၣ်မးဒီးတဲပၠးအီၤန့ၣ်ယၤနီၤ. မ့ၢ်ကဲန့ၣ် ဖု ယအဲၣ်ဒိးလဲၤထံၣ်လိာ်သးလၢကမိၢ်ဝဲယၤ, ဘၣ်မနုၤဃိလဲၣ် ကယဲၢ်လၢအဃၣ်ဒီးအဃၣ်န့ၣ် ယနီၢ်ခဲလၢာ်လီၤ. တၢ်တဃၣ်ဖဲကမိၢ်ကဲဝဲဒၣ်ပယိၤတဃၣ်အံၤ ယတသ့ၣ်ညါဘၣ်အဃိသတးန့ၣ် ယမိၣ်သးလဲၤဝဲယၤ. ဖုတဲနၤ နမ့ၢ်မိၣ်သးလဲၤန့ၣ်နီၤ ဘံၣ်လီၤနမဲာ်နီၤ. ဖဲန့ၣ်ခါန့ၣ်ဒီးပှၤ အဝဲဘံၣ်လီၤမဲာ် ဖုသးပှၢ်တဂၤန့ၣ်အီၤဒီးဘံၣ်လီၤမဲာ်ဘျီဒုန့ၣ်ဒီး တၢ်ပိၢ်ထီၣ်တလဲၤလၢဖးယံာ်ညါယ့ၣ် တဲဒၣ်ပိၢ်စၢ်န့ၣ် မ့ၢ်အလဲၤတုၤဘျဲၣ်တုၤဘျဲၣ်တသ့ၣ်ညါဘၣ်. တၢ်မၢခီဒီးဖုသးပှၢ်တဲထီၣ်ဝဲဒၣ် တပှဲၤဖိဧၢ, နကၠီၣ်ထီၣ်နမဲာ်န့ၣ်လံနီၤ. ဖဲအဝဲကၠီၣ်ထီၣ်မဲာ်အခါန့ၣ်နီၤ ပှၤမၤသးဒ်သိးလၢ အဝဲအိၣ်ဒၣ်လၢထံလာ်တကထၢလံနၤဧၢ, လၢထံအဖၢလာ်န့ၣ် ဖဲန့ၣ်ခါန့ၣ် ဟးထံၣ်လိာ် ဟးထံၣ်ဝဲဒၣ်ဒီးညၣ်သ့ၣ်မနၤ ဒီဒူၣ်ဆွဲၣ်သဲး တဒီၣ်သဲး ချံးသဲး ချိၣ်သဲး ကယၢ်ပာ်လၢထံအဖၢလာ်န့ၣ် မ့ၢ်ဝံၤလီၤဒီးနီၣ်သဲးအိၣ် တကီဖီသဲးအိၣ် အိၣ်မျိုးစုံန့ၣ်. ဖဲန့ၣ်ခါန့ၣ်နီၤ ဖုသးပှၢ်တဲအီၤ တၢ်လံၤခွါတပှဲၤဖိဧၢနီၤ, ခါခါအံၤဒီးပဟဲတုၤလၢနမိၢ်အကီၢ်လံ. တၢ်အဃိသတးန့ၣ်ဒီး ဟးကွၢ်ယိၤကွၢ်ထီတၢ်ဘၣ်ဒး နထံၣ်တၢ်သ့ၣ်တဖၣ်အံၤဒီး လီၤတဲာ်သး နတထံၣ်ဘၣ်နီတဘျီဘျီဒီး နကွၢ်ဒီးကလီၤဆီဘၣ်နၤ, ဘၣ်ဆၣ်နာ်က့ ကွၢ်ယိၤကွၢ်ထီတၢ်အါအါတဂ့ၤနီၤ ပျးထီၣ်ဖုခံနီၤ. ဖဲန့ၣ်ခါန့ၣ်ဒီး ပှၤအဝဲပျးထီၣ်ဝဲဒၣ်ဖုသးပှၢ်တဂၤန့ၣ်ခံန့ၣ် ပျးပျးဖုဝဲဒၣ်ဖုဒးဘီမး ပျးထီၣ်ဝဲဒၣ်ဖုဒးဘီခံန့ၣ် ပျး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 လဲၤတကၠိဖိတုၤလၢ အဝဲဒၣ်ဒ်သိးကမၤသးဒ်သိးတပှဲၤဖိ အမိၢ်လၢပယိၤတဂၤန့ၣ်အိၣ်အလီၢ်ဘျီဒ်န့ၣ်နီၤ ဝဲဒၣ်ဖုသးပှၢ်တဂၤန့ၣ်တွံၢ်ဂီၤဝဲဒၣ်တပှဲၤဖိလီၤဒီးပာ်ဃာ်ဝဲဒၣ်လၢအလီၢ်ခံန့ၣ် ဃဲပာ်တဒၢဝဲဒၣ်ဒီးအလီၢ်ခံန့ၣ်မးနီၤ မၤသးဝဲဒၣ်ဒ်သိးဒီးအဝဲဒၣ်ပယိၤမုၣ်တထံၣ်အီၤဆိဆိဒံးဘၣ်အဃိသတးန့ၣ် အဲၣ်ဒိးတဲဝဲဒၣ်ဒ်သိးကလဲၤမၤ surprise ဝဲဒၣ်တစဲးတစဲးယၤသ့နီၤ မ့ၢ်ဒ်သိးလၢခံခါန့ၣ် ဖဲအဝဲလဲၤတုၤဖဲန့ၣ်ခါန့ၣ်နီၤ အဝဲကိးထီၣ်ဝဲဒၣ် ကဲ ပယိၤမုၣ်ဧၢနီၤ ခါခါအံၤဒုး ဖုသးပှၢ်ဟဲတုၤလၢနအိၣ်လီၤလံနီၤ. ဖဲန့ၣ်ခါန့ၣ်နီၤ ပယိၤမုၣ်န့ၣ်ဟဲပၢၢ်ထီၣ်ဝဲဒၣ်န့ၣ်လီၤ. ပယိၤမုၣ်ပှၢ်တဘိန့ၣ်နီၤ ပၢၢ်ထီၣ်ဘျီဃီန့ၣ် အဝဲတဲဝဲဒၣ် ဖုဧၢ ကစၢ်ဧၢ နတဟဲတုၤလၢပတၢ်လီၢ်အံၤဘၣ်ဖးယံာ်လံဒီး နဟဲတုၤတၢ်တဘျီညါအံၤဒီး မ့ၢ်အလီၤစုၣ်အလီၤဆီကကလဲၣ်နၤ. မ့ၢ်ဘၣ်တဲနၤဒုးနီၤ အဝဲဒၣ်ဖုလံၤမုၣ်ဧၢ, တၢ်တနံၤညါအံၤန့ၣ် ဖုဟဲဝဲဒၣ်လၢနအိၣ်န့ၣ်နီၤ ဘၣ်ဆဲဝဲဒၣ်ဒ်သိးလၢ ပှၤခိၣ်ပှၤနၢ်ပှၤလၢအတကိးသဲးအါန့ၢ်ဖုသ့ၣ်တဖၣ်န့ၣ်ဒီး မၢလီၤဝဲဒၣ်ဖုလၢ ဖုကဘၣ်ဟဲဒုးထံၣ်နၤဒီးအဝဲဒၣ်နဖိခွါတဂၤန့ၣ်လီၤ. ဟ့ ဒီးယဖိခွါဖဲလဲၣ်တဂၤလဲၣ်. နဖိခွါတဂၤန့ၣ်ဒုး မ့ၢ်ဘၣ်တဲပၠးနၤဒုး အိၣ်ဝဲဒၣ်အဆီဒီးအဆီညါ, ဒ်သိးနကသ့ၣ်ညါဒုး ဖုကဘၣ်စ့ပၠးနၤတဆီတဆီမ့ၢ်ဝံၤမးဒီး နကသ့ၣ်ညါန့ၣ်လီၤ. တၢ်မၤဃီခါခါအံၤန့ၣ် အဝဲတကဲဝဲဒၣ်ပယိၤဘၣ်နီၤ, အကဲဝဲဒၣ်ပှၤကညီလီၤ. အဝဲဟဲလီၤဝဲဒၣ်လၢဒူလၢၢ်ခိၣ်ဒီး ဟးမၤဝဲဒၣ်တၢ်ဘူၣ်တၢ်ဘါ ဟးမၤဂ့ၤဟးမၤဝါဝဲဒၣ်တၢ်အဃိသတးန့ၣ်ဒီး ခါခါအံၤဒုး အပတီၢ်ဒီးထီထီၣ်မးထီထီၣ်လီၤ. ဖဲန့ၣ်ခါန့ၣ်ဒီး ပယိၤမုၣ်ပှၢ်တဘိန့ၣ်တဲဝဲဒၣ် အၢဒီး ယမိၣ်သးထံၣ်ဝဲယၤ ယဖိသ့ၣ်တဖၣ်န့ၣ် မ့ၢ်အအိၣ်ဝဲဒၣ်အစိၤစိၤအဃၣ်ဃၣ်နာ်ဂ့ၤဂ့ၤနီၤ, မ့ၢ်အလီၤဂာ်ယဲယါလဲၣ်, မ့ၢ်အကဲယဲယါလဲၣ်ဒီး ခါခါအံၤတဂၤဒီး အကဲဝဲဒၣ်လၢပှၤကညီအဃိသတးန့ၣ်ဒီး ယမိၣ်သးထံၣ်ပသီထုအီၤဒီး ဖဲန့ၣ်ခါန့ၣ်ဒီး ဖုသးပှၢ်တဲအီၤ အအိၣ်ဖဲဖဲအံၤလီၤနီၤ. ဖုသးပှၢ်ထုးထီၣ်ဝဲဒၣ်ဖီၣ်န့ၢ်ဝဲဒၣ်တပှဲၤဖိစုလီၤဒီး တွံၢ်ဃီၤဝဲဒၣ်လၢအမဲာ်ညါဘျီဒ်န့ၣ်ဒီး ပယိၤမုၣ်ပှၢ်တဘိန့ၣ်ထံၣ်ဝဲဒၣ်တပှဲၤဖိန့ၣ်နီၤ. ပှၢ်အဝဲထံၣ်ဝဲဒၣ်တပှဲၤဖိတထံၣ်ဃီန့ၣ်နီၤ ပှၢ်ဖိးဟုဝဲဒၣ်ညါန့ၣ်နီၤ, ဖိးဟုဝဲဒၣ်နၢမူဝဲဒၣ်အဲၣ်ဂၤဝဲဒၣ် မဲာ်ထံလီၤနီၤ. ဖိခွါဧၢ, ဖိခွါဧၢ, ပှၢ်ပှၢ်ပှၢ် မိၢ်ဒုးလီၤဖးဒီးသုဖးယံာ်လံနၤ, တၢ်အဃိသတးန့ၣ်ဒီး မိၢ်တထံၣ်ဘၣ်သုဘၣ်အံၤဖးယံာ်လံ. အဃိသတးန့ၣ်ဒီး ခါခါအံၤဒီး မိၢ်က့ၤထံၣ်ဘၣ်သုအံၤဒီး မိၢ်သူၣ်မုာ်သးမုာ်ဒိၣ်မးလီၤနီၤ. ဖဲန့ၣ်ခါန့ၣ်မးဒီး တပှဲၤဖိန့ၣ်စးထီၣ်ဝဲဒၣ်, တပှဲၤဖိဖးမဲာ်ဂီၤန့ၣ်စးထီၣ်ဝဲဒၣ်, မိၢ်ဧၢနီၤ, အဝဲဒၣ် ဘၣ်မနုၤဃိ တၢ်ခဲလၢာ်န့ၣ်ယသ့ၣ်ညါလၢ နကဲယမိၢ်လၢပယိၤ, ယမိၢ်လၢပယိၤန့ၣ် ယတသ့ၣ်ညါဘၣ်တခါအံၤလဲၣ်. ဖဲန့ၣ်ခါန့ၣ်မးဒီး ပှၢ်ပယိၤမုၣ်ပှၢ်တဘိန့ၣ်စးဝဲဒၣ်ဖုန့ၣ် ဝဲဖု, ဒီးအဝဲဒၣ် ဘၣ်မနုၤဃိ ယဖိခွါတဂၤအံၤဒီး အဝဲတသ့ၣ်ညါလၢယၤလဲၣ်. နဖိခွါတဂၤအံၤ ဘၣ်မနုၤဃိတသ့ၣ်ညါလၢနၤဘၣ်န့ၣ်နီၤ, ဒ်သိးဖုလၢအတကိးဒိၣ်န့ၢ်ယၤ ပှၤလၢအပတီၢ်ထီန့ၢ်ယၤသ့ၣ်တဖၣ်န့ၣ်ဒီး မၤသးပ့ၤနီၣ်ဝဲဒၣ်အခိၣ်နူာ်တစဲးဖိဖဲ အဘၣ်ဃးဝဲဒၣ်ဒီးအမိၢ်လၢကဲပယိၤတဘိအံၤန့ၣ်လီၤ. တၢ်ဃိသတးန့ၣ်ဒီး ခါခါအံၤဒုး နမ့ၢ်တဲပၠးအီၤန့ၣ်မးဒီး အဝဲကသ့ၣ်ညါနၤန့ၣ်လီၤနီၤ. ဖဲန့ၣ်ခါန့ၣ်နီၤ ပယိၤမုၣ်န့ၣ်စးထီၣ်တဲပၠးကဒါန့ၢ်ဝဲဒၣ်တပှဲၤဖိဖးမဲာ်ဂီၤန့ၣ်လီၤ. ဒ်သိးလၢညါခါ အဝဲသ့ၣ်ပယိၤတၢ်လီၢ်န့ၣ်မ့ၢ်နီၤ, ဒ်သိးပယိၤမုၣ်ပှၢ်တဘိန့ၣ် အိၣ်ဝဲဒၣ်ဒီးအဖိခွါန့ၣ်သၢဂၤလီၤနီၤ. အဖိခွါန့ၣ် အိၣ်ဝဲဒၣ်ပယိၤန့ၣ်သၢဘိမ့ၢ် အဲၣ်ဒိးတဲဝဲဒၣ်ပယိၤန့ၣ်သၢဘိ အဒိၣ်တဘိ မ့ၢ်ဘျီဒီးအခၢၣ်သးတဘိ ဒီးအဆံးတဘိ အတဒါတဘိန့ၣ်နီၤ ကဲဝဲဒၣ်လၢတပှဲၤဖိတပၤအံၤလီၤနီၤ. ဘၣ်မနုၤအဃိလဲၣ် ဒ်သိးအဝဲသ့ၣ်အိၣ်န့ၣ်နီၤ ဒိၣ်ထီၣ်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 ဘျီဒုန့ၣ်နီၤ ဒ်သိးပကတဲယၤလဲၣ် အသးနံၣ်ပှဲၤလီၤဒု တအဲၣ်ဒိးအိၣ်ဘူးဒီးအမိၢ်ဒီးအပၢ်ဘၣ်ကဲန့ၣ်ဧါဒီး ဖဲန့ၣ်ခါန့ၣ်နီၤ ပယိၤလၢအကၠီတဘိန့ၣ် တဲဝဲဒၣ်အမိၢ် မိၢ်ဧၢ ပဒီပုၢ်ဝဲၢ်သၢဂၤဒီး ပနီၢ်ဖးဒိၣ်လံမ့ၢ်, တၢ်ဃိသတးန့ၣ်ဒီး ပကဟးလိာ်ကွဲဒီးလၢပကစၢ်ကျီၤကျါမ့ၢ်နီၤ, အဃိသတးန့ၣ်ဒီး ပျဲပတၢ်ခွဲးတၢ်ယာ်မ့ၢ်, ဟ့ၣ်လီၤပှၤဒီးသုးမုၢ်သံၣ်ဘိသ့ၣ်မနုၤလီၤဒီး ပကဟးလိာ်ကွဲလၢတၢ်လီၢ်ဃၣ်ဃၢၤမ့ၢ်တစဲးအိၣ်မ့ၢ်, မ့ၢ်န့ၣ်တအဲၣ်ဧါနၤ. ဖဲန့ၣ်ခါန့ၣ်ဒီး ပယိၤအမိၢ်တဘိန့ၣ်တဲထီၣ်ဝဲဒၣ်, ဒီးဖိခွါသဲးနီၢ်ဖးဒိၣ်လံဒီး မ့မ့ၢ်သးဟးလိာ်ကွဲဒီးဟးလိာ်ကွဲယါနီၤ. ဖဲန့ၣ်ခါန့ၣ် ပယိၤအမိၢ်အီၤဒုဒီးဟ့ၣ်လီၤဝဲဒၣ်ဒီး အဖိခွါလၢအဒိၣ်တဂၤန့ၣ်ဒီးအပျဲၢ်တနီၤ, အဖိခွါလၢအဆံးတဂၤန့ၣ်ဒီးအပျဲၢ်တနီၤ, ပမ့ၢ်ဘၣ်တဲဒု ပမ့ၢ်ဘၣ်တဲဒု အဖိခွါဒိၣ်တဂၤန့ၣ် အပျဲၢ်အဂၤ 50, မ့မ့ၢ်လၢအဖိခွါလၢအဝဲဒၣ်အန့ဆၢၣ်တဂၤန့ၣ် ဟ့ၣ်လီၤဝဲဒၣ်ဒီးအပျဲၢ်အဂၤ 50, အဃိသတးန့ၣ်ဒီး အဝဲသ့ၣ်ဟ့ၣ်ဝဲဒၣ်အခွဲးလၢအဖိခွါဒိၣ်ဒီးအဖိခွါခံဂၤတဂၤန့ၣ် ကဟးလိာ်ကွဲန့ၣ်လီၤနီၤ. တၢ်မုာ်ခီမ့မ့ၢ်လၢအဖိခွါတဒါဖဲအသံကတၢၢ်ထီၣ်ဖဲတပှဲၤဖိတဂၤအံၤအီၤဒုန့ၣ်နီၤ အတၢ်တဲအီၤ မိၢ်ဧၢ, ယဲဒၣ်ဒု ယတအဲၣ်ဒိးဟးနီတလိၣ်လိၣ်ဘၣ်. ဘၣ်မနုၤဃိလဲၣ်န့ၣ်နီၤ ယအဲၣ်ဒိးလဲၤလီၤဝဲဒၣ်လၢဒူလၢၢ်ခိၣ်န့ၣ်လီၤ. ယအဲၣ်ဒိးလဲၤလီၤဝဲဒၣ်လၢဒူလၢၢ်ခိၣ်ဘျီဒီး ယအဲၣ်ဒိးဟးမၤဝဲဒၣ်တၢ်ဘူၣ်တၢ်ဘါ, တၢ်အဃိသတးန့ၣ်ဒီး ယဲဒၣ်ဒု ယတလိၣ်ဘၣ်ဒီးယပျဲၢ်တဘီၣ်ဘၣ်နီၤ, မ့ၢ်နဟ့ၣ်ယၤအခွဲးသ့ဧါ. နကၠီခံဂၤအံၤဒီး ပဟ့ၣ်ကီးအခွဲးဒု နၤနာ်က့ဒု ပကဘၣ်ဟ့ၣ်နၤအခွဲးက့နီၤ. အဃိသတးန့ၣ်ဒီး ဒ်သိးနလိၣ်ဘၣ်သးအတၢ်န့ၣ် နလဲၤသ့လီၤဖိခွါဧၢ. စးထီၣ်ဖဲန့ၣ်ဘျီန့ၣ်နီၤ အမိၢ်တဲအီၤ နသုဟး, နကၠီခံဂၤဒီးဟးလီၤမၢ်, နၤအီၤဒီးလဲၤလီၤလၢဒူလၢၢ်ခိၣ် လဲၤဃုတၢ်ဘူၣ်တၢ်ဘါအီၤဒီးလီၤမၢ်, အဃိသတးန့ၣ် မ့ၢ်နလဲၤတုၤဖဲလဲၣ်မး မိၢ်တသ့ၣ်ညါလၢၤဘၣ်. ပတုၤလၢခဲခါအံၤဒီး မိၢ်ထံၣ်က့ၤနၤလၢခဲခါအံၤမးဒီး မိၢ်သ့ၣ်ညါက့ၤနဂ့ၢ်နကျိၤန့ၣ်လီၤ. လၢနဲတၢ်ဃီမး ဖိခွါ, ဘၣ်မနုၤဃိနလဲၤလၢအဝဲဒၣ်ဒူလၢၢ်ခိၣ်ဘျီ နကဲထီၣ်က့ၤလၢတပှဲၤဖိတပၤအံၤလဲၣ်နၤ. ဖဲန့ၣ်ခါန့ၣ်မးဒီး တပှဲၤဖိနာ်က့ ဆိကမိၣ်ဝဲဒၣ် မ့ၢ်ဒီးက့နၤ, သးမိၢ်ဒုတၢ်ဒ်သိးလၢပကဲဝဲဒၣ်ပယိၤလၢညါဒီး ပလဲၤဝဲဒၣ်ဂၤပူၤဂၤပူၤ, ယကၠီဒီး ယကၠီခံဂၤန့ၣ်အီၤဒီးလဲၤတပူၤ, ယဲဒၣ်အီၤဒီးယဟဲလီၤဝဲဒၣ်လၢဟီၣ်ခိၣ်ဖျၢၣ်လၢဒူလၢၢ်ခိၣ်ဒီး မ့ၢ်တသ့ၣ်ညါဝဲဒၣ်ပဂ့ၢ်ပကျိၤလၢၤက့ဘၣ်. ဖဲန့ၣ်ခါန့ၣ်ဒီး တပှဲၤဖိန့ၣ်တဲဝဲဒၣ်အီၤ စးထီၣ်ဖဲ ယလဲၤလီၤတုၤလၢဒူလၢၢ်ခိၣ်ဘျီ ယဟးမၤဝဲဒၣ်တၢ်ဂ့ၤတၢ်ဝါနီၤ, ယဟးအါထိးသဲးလၢအဝဲဒၣ်ထံကမါကပၤမ့ၢ်ဂ့ၤ, လၢထံကျိကပၤမ့ၢ်ဂ့ၤ, လၢလ့ကပၤမ့ၢ်ဂ့ၤ, ယဟးအါထိးဝဲဒၣ်လၢကွံဖးဒိၣ်လၢအအိၣ်ဒီးတကီဖီသဲး ဖးထီၣ်ဂ့ၤဂ့ၤအလီၢ်သဲး ယဟးဝါဝါလီၤ. တၢ်မၢခီဒုးလၢခံတနံၤဒီး ဝဲဒၣ်ဘၣ်လၢယလဲၤဆ့ၣ်နီၤအါထိးအခါဒီး မိၤဆိတဂၤန့ၣ် ဟဲထံၣ်ယၤဒီး ဆိကမိၣ်ယၤလၢတၢ်ဖိတၢ်လံၤတမံၤမံၤယၤဒီး မ့ၢ်ဝံၤဘျီဒီး အဝဲခးသံယၤန့ၣ်လီၤ မိၢ်ဧၢ. ဖဲန့ၣ်မးဒီး ယသံဒီးဖဲန့ၣ်တစိၤ, ယသံဒီးဖဲန့ၣ်တစိၤမ့ၢ်ဘျီန့ၣ်နီၤ ယက့ၤကတၢၢ်ထီၣ်ကဒါလၢနးကီၢ်, မ့ၢ်ဝံၤဘျီန့ၣ်နီၤ ယကဲဝဲဒၣ်နးတမံနးသးအဖိခွါတဒါဒီးက့ဒီး, မ့ၢ်ဝံၤဘျီဒီးအိၣ်ဝဲဒၣ်ဒီးယနီတဂၤ, အဃိသတးန့ၣ်မးဒီး အမိၢ်န့ၣ်သ့ၣ်ညါက့ၤဝဲဒၣ်န့ၣ်လီၤနီၤ. မ့မ့ၢ်လၢပှၤကနၣ်တၢ်ဖိဒု ယဆိကမိၣ်ဒုကသ့ၣ်ညါဝဲနီၤ, မ့ၢ်ကနၣ်ဘၣ်ဝဲဒၣ်တတၢတကိးဒီးခံကုတကုန့ၣ်, ဘၣ်မနုၤဃိအဝဲကတဲအီၤလၢနးမံနးသးလဲၣ်နီၤ. မ့ၢ်ဝံၤဘျီဒီးအနီတဂၤန့ၣ်အီၤဒီး ဘၣ်က့ၤကဲကဒါလၢပှၤအိၣ်ခိးထူအိၣ်ခိးစ့သ့ၣ်တဖၣ်န့ၣ်, အဃိသတးန့ၣ်ဒီး အမိၢ်အီၤဒုသ့ၣ်ညါလီၤ ဖိခွါဧၢနီၤ, နပှၢ်နတၢ်အံၤနဟးအိၣ်ဒၣ်အံၤဖးကနၤညါမုာ်နီၤ, ပှၢ်မိၢ်သးတမုာ်စၢၤလၢနသုဂီၢ်က့ဘၣ်. အဃိသတးန့ၣ်ဒီး နဟးက့ၤလၢမိၢ်အိၣ်ခါအံၤန့ၣ် ခီဖျိလၢနကဟးက့ၤအိၣ်လၢမိၢ်မိၢ်ဧါ, မ့ၢ်နကဟးက့ၤအိၣ်ဒီးမိၢ်မိၢ်ဧါနီၤ. အမိၢ်န့ၣ်စံးဝဲဒၣ်တပှဲၤဖိတပၤန့ၣ်ယဲန့ၣ်ဘျီဒီး တပှဲၤဖိန့ၣ်တဲဝဲဒၣ်, မိၢ်ဧၢနီၤ, ယဟးက့ၤအိၣ်လၢနၤတသ့ဘၣ်နီၤ, ယဟးက့ၤခဲခါအံၤန့ၣ်နီၤ ခီဖျိလၢယမိၢ်သးထံၣ်ဘၣ်သးနၤဒိၣ်ဒိၣ်ထီထီကလာ်အဃိသတးန့ၣ်ဒီး ယဟးက့ၤပျးဝဲဒၣ်ဖုသးပှၢ်တဂၤအံၤအခံလီၤ. ယဟဲထံၣ်လိာ်သးလၢနၤမ့ၢ်ဝံၤဒု အဝဲဒၣ်ယကဘၣ်က့ၤဒံးလီၤ. ဘၣ်မနုၤအဃိလဲၣ် ခါအံၤအီၤဒီး ယနီၢ်ဖိဆံးဆံးဒံးလီၤ. ယကဘၣ်ဟးဃုအါထီၣ်တၢ်ဘူၣ်တၢ်ဘါ, ယကဘၣ်ဟးဃုအါထီၣ်ဝဲဒၣ်တၢ်သ့ၣ်ညါနၢ်ပၢၢ်ဒ်သိး ပှၤအါထိး, ကဟးဃုအါထီၣ်ဒံး တၢ်သ့တၢ်ဘၣ်အါထီၣ်ဒံးမး. တၢ်ဃိသတးန့ၣ် ယဟးက့ၤအိၣ်လၢနၤတသ့ဒံးဘၣ် မိၢ်ဧၢနီၤ. ပှၢ်နၤဖိခွါဧၢ, တမံၤတမံၤဂ့ၤဒုဒီး ဆၢကတီၢ်ဖဲ တတးဖိအတီၢ်ပူၤအံၤ မိၢ်ထံၣ်ဘၣ်သးလၢနၤဒုနီၤ, ပှၢ်မိၢ်သးခုဒိၣ်မးလီၤနီၤ. ပှၢ်အမိၢ်န့ၣ်ဖီၣ်ဟုဝဲဒၣ်တပှဲၤဖိမ့ၢ်ဝံၤလီၤန့ၣ်နီၤ ဖုသးပှၢ်ဖုဒးဘီန့ၣ်တဲဝဲဒၣ် ကဲတပှဲၤဖိ, တၢ်ဆၢကတီၢ်လၢဘၣ်လံနီၤ, မ့မ့ၢ်လၢအဝဲဒၣ် ပယိၤကီၢ်အံၤဒု ပဟးက့ၤဒုကဘၣ်တၢ်တးဖိလီၤ. ဘၣ်ဆၣ်န့ၣ် ပမ့ၢ်အိၣ်ဒ်သိးလၢပှၤဟီၣ်ခိၣ်ဖိဒူလၢၢ် လၢပှၤဟီၣ်ခိၣ်ဖိအဝဲအဒူလၢၢ်ခိၣ်န့ၣ်နီၤ, ကဲဝဲဒၣ်မုၢ်ဘိကဝါလံ. တၢ်ဃိသတးန့ၣ်ဒီး ပကဘၣ်က့ၤ ကဘၣ်လဲၤကဘၣ်က့ၤဒံးနီၤ. ဖဲန့ၣ်ခါန့ၣ်နီၤ တချုးတပှဲၤဖိက့ၤဘၣ်န့ၣ်နီၤ အဝဲဒၣ် ပယိၤမုၣ်ပှၢ် တပှဲဖိဖးမဲာ်ဂီၤအမိၢ်လၢအကဲပယိၤတဂၤန့ၣ်တဲဝဲဒၣ်, အိၣ်ခိးဘၣ်စၢၤတကၠိၢ်ဖိ, ယအဲၣ်ဒိးဟ့ၣ်လီၤဝဲဒၣ်ယဖိခွါတၢ်တမံၤနီၤ, ယဖိခွါတၢ်တမံၤဒုနီၤ အဝဲတကဲလုၢ်ပှ့ၤဒိၣ်ဘၣ်နာ်က့ဒီး တသ့တဘၣ်ဝဲ ကမၢပာ်ဃာ်လၢ အစုလိၤထီဘိယါနီၤ. ဖဲန့ၣ်ခါန့ၣ်နီၤ ပယိၤမုၣ်ဂၤန့ၣ်ထုးထီၣ်ဝဲဒၣ် ပသံးတဘိန့ၣ်လီၤနီၤ. ပယိၤမုၣ်ပှၢ်ဖဲတပှဲဖိဖးမဲာ်ဂီၤအမိၢ်လၢပယိၤမုၣ်ပှၢ်တဂၤန့ၣ်နီၤ ထုးထီၣ်ဝဲဒၣ်ပသံးတဘိ, မ့ၢ်ဘျီဒီးဟ့ၣ်လီၤဝဲဒၣ်တပှဲဖိန့ၣ်လီၤနီၤ. မ့ၢ်ဘျီန့ၣ် အတဲထီၣ်ဝဲဒၣ် ကဲ တၢ်လၢပသံးတဘိန့ၣ်နီၤ နကၠီလၢအဒိၣ်လၢကတၢၢ်တဂၤန့ၣ် ဟ့ၣ်လီၤဝဲဒၣ်မိၢ်န့ၣ်လီၤနီၤ. အဃိသတးန့ၣ်ဒီး ဝဲဒၣ်နကၠီဒီးမိၢ်တထံၣ်လၢၤဘၣ်, နကၠီခံဂၤတဂၤဒီးမိၢ်တထံၣ်လၢၤဘၣ်. တၢ်ဃိသတးန့ၣ်ဒီး ဝဲဒၣ်ပသံးလၢနကၠီအဒိၣ်လၢကတၢၢ်ဟ့ၣ်လီၤမိၢ်တဘိအံၤန့ၣ် ခါခါအံၤန့ၣ် မိၢ်ကဟ့ၣ်လီၤက့ၤဝဲဒၣ်လၢနစုပူၤန့ၣ်လီၤနီၤ. ဖဲန့ၣ်ခါန့ၣ်ဒီးပှၢ်အမိၢ်ဟ့ၣ်လီၤဝဲဒၣ်တပှဲဖိဘျီဒီး တပှဲဖိနာ်က့စံးန့ၢ်ဝဲဒၣ်ပသံးတဘိန့ၣ်နီၤ. ဖဲအဝဲကွၢ်ထံဝဲဒၣ်ပသံးတဘိန့ၣ်နီၤ ပှၢ်အိၣ်ညါဒ်သိးပယိၤဒီတဘိလီၤနၤ ပသံးတဘိန့ၣ် အဝဲက့ၢ်ကူက့ၢ်ကျီၤဒ်သိးဝဲဒၣ် ပယိၤဒီတဘိလီၤ. အဃိသတးန့ၣ်ဒီး မ့ၢ်ဝံၤဘျီန့ၣ်နီၤ တပှဲဖိတဲထီၣ်ဝဲဒၣ် မိၢ်ကစၢ်ဧၢနီၤ တၢ်ဘျုးဖးဒိၣ်လီၤ. တၢ်မၢခီဒုဒ်သိးဝဲပအိၣ်လၢဒူလီၢ်ခုၣ် ပကဲဝဲဒၣ်တပှဲတပၢ်ဒီး ဘၣ်ဃးလၢတၢ်ထူးတၢ်တီၤတၢ်ဂ့ၤတၢ်ဝါဒီး တနၤတၢၢ်တနၤခါတၢ်သ့ၣ်တဖၣ်န့ၣ်ဒု ပဃူပလ့ၤပသီးတသ့ဘၣ်. အဃိသတးန့ၣ်ဒီး တမံၤဂ့ၤတမံၤဂ့ၤ ယကဖျီၣ်ထီၣ်ဝဲဒၣ်လၢ ယနီၣ်က့ နီၣ်ယိၤသံ နီၣ်ယိၤမူတဘိအံၤအလိၤလီၤနီၤ. ဒ်သိးနီၣ်ယိၤသံ နီၣ်ယိၤမူတဘိန့ၣ်အီၤဒု တဘိဃီလၢအဝဲအလဲၤဟံးဝဲဒၣ်လၢအနီၢ်လၢအအိၣ်ခိးဝဲဒၣ်အထူကတံၤစ့ကတံၤဂၤန့ၣ်အိၣ်န့ၣ်မးနီၤ လၢအိၣ်တစီၤမုၣ်ဂၤန့ၣ်အိၣ်န့ၣ်မး. ဖဲန့ၣ်ခါန့ၣ်ဒီး အဝဲထုးထီၣ်ဝဲဒၣ်နီၣ်က့တဘိန့ၣ်လၢအယီၢ်ဒ့လိၤဘျီဒီး အဖျီၣ်ထီၣ်ဝဲဒၣ်ပသံးတဘိန့ၣ်လၢ နီၣ်က့တဘိန့ၣ်လိၤဒီး ပှၢ်ဘၣ်ညါအကွဲးတံၢ်က့လီၤနၤ. တၢ်ဃိသတးန့ၣ်ဒီး အမိၢ်တဲအီၤ အၢ ဖိခွါဧၢ, မိၢ်ဟ့ၣ်လီၤနၤန့ၣ် မိၢ်သးမုာ်လံမးနီၤ. နဝဲကွၢ်လၢနကသိ ကွၢ်လၢနကဖီၣ် ကွၢ်လၢနကမၤ မိၢ်တတဲနၤတၢ်နီတမံၤဘၣ်. အဃိသတးန့ၣ်ဒီး တမံၤဂ့ၤတမံၤဂ့ၤနီၤ နဟးက့ၤဟးလၢမိၢ်အိၣ်အံၤဒီး စံးဘျုးနၤဖးဒိၣ်က့လီၤ. အဝဲဒၣ်တၢ်ဘူၣ်ချံမ့ၢ်တလၢာ်ဒံးဘၣ် တၢ်ဘူၣ်ချံမ့ၢ်အိၣ်ဒံးဆူညါဆူညါခီဒ်န့ၣ်ဒီး ဆၢမုၢ်လၢ်လၢမိၢ်လၢနၤကထံၣ်ဘၣ်လိာ်သးတဘျီဒံးတပှဲဖိဧၢနီၤ. ဖဲန့ၣ်ခါန့ၣ်ကဲ ဖုသးပှၢ်တဲဝဲဒၣ် တၢ်ဆၢကတီၢ်ဒုးဘၣ်လံနီၤ ပကဘၣ်ဟးက့ၤကဒါလၢဒူလၢၢ်ခိၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး တပှဲဖိန့ၣ် ဆ့ၣ်နီၤချံးလီၤခီၣ် ဖုသးပှၢ်န့ၣ် ဆ့ၣ်လီၤချံးလီၤခီၣ် ဘံၣ်လီၤဝဲဒၣ်မဲာ်န့ၣ်လီၤနီၤ. ဘံၣ်လီၤဝဲဒၣ်မဲာ်ဘျီဒ်န့ၣ်နီၤ ဖုသးပှၢ်တဲဝဲဒၣ်တပှဲဖိန့ၣ် ကၠီၣ်ထီၣ်မဲာ်န့ၣ်လံနီၤ. ဖဲန့ၣ်ခါန့ၣ် တပှဲဖိန့ၣ် ကၠီၣ်ထီၣ်မဲာ်ဘျီဒီး အဝဲထံၣ်ကဒါဝဲဒၣ်စးထီၣ်လၢမုၢ်ဟါလီၤထီၣ် အဝဲဟဲအါထိးဝဲဒၣ်လၢဃိၣ်တဖျၢၣ်န့ၣ်အခီၣ်ထံးန့ၣ်လီၤနီၤ. ဖဲန့ၣ်ခါဒီး မုၢ်ဝါထီၣ်ကယီကယီလံ တၢ်တဲဒၣ်ပိၢ်စၢ်န့ၣ် ဖဲန့ၣ်ခါန့ၣ်နီၤ တပှဲဖိကၠီၣ်ထီၣ်မဲာ်လီၤဒီး ကွၢ်ဝဲဒၣ်မုၢ်ဝါထီၣ်ကယီကယီလံ. အဃိသတးန့ၣ်ဒီး အဝဲဟးကွၢ်ဝဲဒၣ်ဖဲခိၣ်ဃၢၤန့ၣ်ဘျီဒီး တထံၣ်ဝဲဒၣ်ဖုသးပှၢ်တဂၤန့ၣ်လၢၤဒီး အဝဲထံၣ်ဝဲထိနဲဖဲပလူတဒုန့ၣ်နီၤ အတၢ်မံကသါသီၣ်ခြီခြီခြီဒီး တၢ်ဃိသတးန့ၣ်ဒီး ပှၢ်အဝဲကိးဂဲၤထၢၣ်အံၤဝဲဒၣ်ပလူတဂၤန့ၣ်ဘျီဒီး တဲဝဲဒၣ်ကဲ ပက့ၤအီၣ်နၤဧၢ မုၢ်ဝါလံ. အဃိသတးန့ၣ်ဒီး ပှၢ်ပလူတဂၤန့ၣ်ဒီး ဂဲၤထၢၣ်ဖျးလံၤလံၤဖျးကၠီၣ်ကၠီၣ်ဒံးဒူလီၤမဲာ်ဒံးဒီးလီၤနါဘျီဒီး ပှၢ်တဝဲ ပှၢ်နၤဝံသးစူၤလီၤ မံဘၣ်ဖုးသးထံၣ် မုၢ်ဝါညီဒီးတနီၣ်သးဒီး အဃိသတးန့ၣ်ဒီး ပှၢ်တပှဲဝဲဒီးပလူခံဂၤန့ၣ်ဒီး ဟးက့ၤလီၤဝဲဒၣ်လၢသဝီပူၤန့ၣ်လီၤနီၤ. ဟးက့ၤလီၤတုၤလၢအဖံဒီးအစံၣ်မဲာ်ညါဘျီဒ်န့ၣ်နီၤ အဖံထံၣ်ဝဲဒၣ်တပှဲဖိဘျီဒီး တပှဲဖိ အဖံတဲဝဲဒၣ်အ့ၣ်အ့ၣ်ဒီး တပှဲဖိဧၢ, နလဲၤအါထိးဒီးတၢ်တနၤညါအံၤဒီးမုၢ်ဝါညီမၢ်. တၢ်ဃိသတးန့ၣ်ဒီး လၢဘၣ်အံၤနဖုသးဟးက့ၤကိးဝဲဒၣ်ဒီးမိၤဆိသ့ၣ်မနၤလၢာ်ကၠီပျီလံ. အဃိသတးန့ၣ်ဒီး အခါဘၣ်လၢနကဘၣ်လဲၤဘၣ်က့ၤလံ မ့ၢ်နကမံဒံးဧါနီၤ. ဖဲန့ၣ်ခါန့ၣ် တပှဲဖိတဲဝဲဒၣ် အၢ ယတမံလၢၤဘၣ်. အဃိသတးန့ၣ်ဒီး ခါခါရံ ယဖုဖၢလီၤဘဲဒိၣ်မး, ဒုးအီၣ်ယၤဝဲဒၣ်စိနီၣ်တပစၢ်ဂီၢ် မ့ၢ်ဝံၤဘျီဒုန့ၣ်မးဒီး အဝဲပကစးထီၣ်လဲၤဝဲဒၣ်တၢ်ရဲၣ်တၢ်ကျဲၤန့ၣ်မးနီၤ. ဖဲန့ၣ်ခါဒုနီၤ အကဘၣ်လဲၤဒုးဒီးပယိၤသူတဘိန့ၣ်လီၤနီၤ. တဲဒၣ်ပိၢ်စၢ်န့ၣ်ဒီး အဖံတဲအီၤမ့ၢ်ယဲန့ၣ် အိၣ်ခိးတကၠိၢ်ဖိ, ဖံဖံကလဲၤမၤကိၢ်ထီၣ်တၢ်အီၣ်တၢ်အီတစဲးန့ၣ်မးဘျီဒီး ဖံကမၤန့ၢ်နၤယါနီၤ. ပှၤအဝဲအိၣ်ခိးဝဲဒၣ်တကၠိၢ်ဖိဘျီဒုန့ၣ်ဒီး အဖံန့ၣ်ဟဲကၠီးထီၣ်န့ၢ်အီၤတၢ်အီၣ်တၢ်အီလၢကိၢ်ကိၢ်ကလၢၤလၢၤ လၢမ့ၤဖိအီၤဒီးဖျါထီၣ်ညါကလၢၤထီၣ်ဟဲခုၣ်ထီၣ်ကသွံကသွံန့ၣ်. ဖဲန့ၣ်ခါန့ၣ်ဒီး အဖံတဲအီၤကဲနီၤ ဝဲဒၣ်လံၤဖိတပှဲဖိဧၢ ခါခါအံၤဒု နဖိစိန့ၢ်လံမးနီၤ, နမ့ၢ်အီၣ်ဆိဒီးနအီၣ်န့ၢ်လံ. ဖဲန့ၣ်ခါန့ၣ်ဒီး တပှဲဖိဆ့ၣ်နီၤအီၣ်ဝဲဒၣ်စိတစ့ဖိဘျီဒုန့ၣ်နီၤ, ပှၤဖဲန့ၣ်ခါန့ၣ် မိၤဆိဝဲဒၣ် မိၤဆိဖါချံးန့ၣ် ဟဲတဲဝဲဒၣ်တပှဲဖိန့ၣ်, အၢ တပှဲဖိဧၢနီၤ, ခါခါအံၤဒု ပဟဲတုၤလံနီၤ, အဃိသတးန့ၣ်ဒီး မ့ၢ်နကမံဒံးတကၠိၢ်ဖိဒံးဧါ, နမ့ၢ်တမံလၢၤဘၣ်ဟီဒုန့ၣ်ဒီး မ့ၢ်ဘၣ်လဲၤဒီးပကလဲၤဧါနီၤ. တၢ်ပကဘၣ်လဲၤလၢဖါတၢၢ်သုးတဝီညါဒံးအဃိသတးန့ၣ်ဒီး ပကဘၣ်လဲၤတၢ်တစ့ဖိယဲ. တဲဒၣ်ပိၢ်စၢ်န့ၣ်ဒီး မ့ၢ်ဒ်န့ၣ်ဒီး ယတမံလၢၤဘၣ်, တပှဲဖိတဲအီၤ ယတမံလၢၤဘၣ်, မ့ၢ်ပကလဲၤအီၤဒီး ပကတီၤကတဲာ်ကတီၤသးဝံၤလံဧါ. ဖဲန့ၣ်ခါန့ၣ်နီၤ တပှဲဖိအပၢ်လၢအမံၤဝဲဒၣ်လၢစီၤမီၤရဲတဂၤန့ၣ် တဲထီၣ်ဝဲဒၣ်, ကဲ တပှဲဖိဧၢ, နသုကလဲၤတၢ်ခါခါအံၤတဘျီညါအံၤနီၤ အဝဲဒၣ်ကစၢ်ပျဲၢ်မိၣ်သးလဲၤက့မး, ပပၢ်အဲၣ်ဒိးလဲၤက့ မ့ၢ်နတအဲၣ်ဧါ. ဒီး အဝဲဒၣ်နမ့ၢ်အဲၣ်ဒိးလဲၤတလဲၤယါနီၤ ဘၣ်တၢ်နီတမံၤဝဲလဲၣ်နီၤ. ဖဲန့ၣ်ခါဒုဒီး ပှၤ တပှဲၤဖိအပၢ်စီၤမီၤရဲန့ၣ်တဲဝဲဒၣ်လၢ ပှၤဘၣ်ပျးတၢ်တပှဲၤခံလၢတၢ်တဘျီညါဒုး သးမုာ်လီၤကၢနၤ ဘၣ်မနုၤအဃိလဲၣ် သးဖိဟးထီၣ်ဟးလီၤတၢ်ဖးယံာ် သးတပျးဘၣ်အခံဘၣ်အဃိသတးန့ၣ်ဒီး မ့ၢ်ပျးဘၣ်အခံတၢ်တဘျီညါဒုးလဲၤလီၤနီၤ. ဖဲန့ၣ်ခါန့ၣ် တပှဲၤဖိကွၢ်ဝဲဒၣ်လၢအဖုအိၣ်တပၤဒီး တဲထီၣ်ဝဲဒၣ် ကဲဖု မ့ၢ်ကဲန့ၣ်နၤအီၤမး နကလဲၤက့ၤဧါ. ဖုဒုးဖုတလဲၤလၢၤဘၣ် ဖုသးပှၢ်လံကဲ တမ့ၢ်လၢဖုဟးတကဲယံာ်ယံာ်လၢၤဘၣ်အံၤ တၢ်အဃိသတးန့ၣ်ဒီး လဲၤဝဲဒၣ်နၤ ဒီးနပၢ် မ့ၢ်ဝံၤလီၤဒီးမိၤဆိဖါချံး နသုသၢဂၤန့ၣ်ကဲလီၤ. စးထီၣ်ဖဲန့ၣ်ဘျီန့ၣ်နီၤ အဝဲဒၣ်မိၤဆိဖါချံးဒီးဝံထီၣ်ဒီးချံၣ် ဝံထီၣ်ဒီးပျၢ် ဖဲန့ၣ်ခါန့ၣ် အပၢ်အီၤဒုးဒီးဝံထီၣ်ဝဲဒၣ်ဒီးထၢၣ်တဖျၢၣ် မ့မ့ၢ်တပှဲၤဖိဒုးတကၠီၤတၢ်နီတမံၤဘၣ်. ပျၢ်န့ၣ်တကၢထီၣ်ခံလီၤဒီးဟးထီၣ်ဝဲဒၣ်ဖဲအဝဲသ့ၣ်အဖံတဝီတဖျၢၣ်န့ၣ်ဒီးလဲၤဝဲဒၣ်လၢ ဖါတၢၢ်သုးအတဝီန့ၣ်လီၤနီၤ. ပှၤတဲဒၣ်ပိၢ်စၢ်န့ၣ် အဝဲသ့ၣ်စးထီၣ်ဟးဖဲဂီၤခီဒီးတုၤလၢမုၢ်ထူၣ်ဘျီဒီးလဲၤတုၤဝဲဒၣ်လၢ အဝဲဒၣ်ဖါတၢၢ်သုးအတဝီန့ၣ်လီၤနီၤ. လဲၤတုၤလၢဖါတၢၢ်သုးအတဝီဘျီဒီး ဖါတၢၢ်သုးအီၤဒုးထံၣ်ဝဲဒၣ်လၢတပှဲၤဖိဟဲဘျီဒီး ဘၣ်န့ၢ်အတီၤပိာ်နၤဒီးမုၢ်ထူၣ်အံၤဒီး အဝဲဖီဃာ်န့ၢ်တပှဲၤဖိဆိန့ၣ် ဘၣ်န့ၢ်အတီၤပိာ်. ဖဲန့ၣ်ခါန့ၣ်ဒီး ပှၤအဝဲတဲဝဲဒၣ်တပှဲၤဖိဧၢနီၤ ခဲခါအံၤဒီး နဟဲတုၤဒၣ်အံၤ ဘၣ်လၢမုၢ်ထူၣ်ပိာ်လီၤဒီး အဝဲဒၣ်နဘၣ်အီၣ်ဆိအတီၤန့ၣ်ဒီး ဘၣ်န့ၢ်ဝဲဒၣ်ပိာ်နီၤ. အဃိသတးန့ၣ်ဒီး ပှၤဖဲန့ၣ်ခါန့ၣ်နီၤ ဝဲဒၣ် ဖါတၢၢ်သုးန့ၣ်နီၤ ရဲၣ်ကျဲၤန့ၢ်ဝဲဒၣ်တပှဲၤဖိဒီးအမ့ၤဖိထံဖိအဆိဖဲန့ၣ် တပစၢ်ဂီၢ်လၢၤဘျီဒီး တပှဲၤဖိဆိဝံၤဘျီန့ၣ်နီၤ အဝဲဒၣ် မိၤဆိဖါချံးန့ၣ်တဲဝဲဒၣ် အဝဲဒၣ်တၢၢ်သုး ပှၤတထံၣ်ဘၣ်နၤဘၣ်ဖးယံာ်က့လံဒီး ခဲခါအံၤဒုး တပှဲၤဖိဖိဆိမ့ၢ်ဝံၤဒုး မ့ၢ်အကမံဒံးဧါ သ့ၣ်ညါဘၣ် မ့ၢ်တမံဘၣ်ဟီဒုးဒီး ပကလဲၤဒၣ်ရဲၣ်ဝဲဒၣ်လၢအဝဲဒၣ် ထံကွံဖးဒိၣ် ထံကမါဖးဒိၣ်လၢအအိၣ်ဝဲဒၣ်လၢလ့ဘ့ၣ်ပှၢ်တပှၢ်န့ၣ် အခီၣ်ထံးတလိၣ်န့ၣ်လီၤ လၢပယိၤသူတၢ်လီၢ်အိၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး မိၤဆိဖါတၢၢ်သုးန့ၣ် တဲဝဲဒၣ်မိၤဆိဖါချံးန့ၣ်မး အဝဲဒၣ်မ့ၢ်နကွၢ်နီၣ်တၢ်လီၢ်တလိၣ်န့ၣ်ဘၣ်, ကွၢ်နီၣ်ဘၣ်ဝဲယၤ, လၢညါနဒ့ဖိဖးညၣ်လူၢ်ဒီးယၤဒီး ပျဲလီၤသးခံပလဲၤတုၤမးမးလီၤ. တၢ်အဃိသတးန့ၣ်ဒီး ယကွၢ်နီၣ်ဘၣ်ဝဲ, ကွၢ်နီၣ်မ့ၢ်ဘၣ်ဒီး ပအိၣ်ခိးတပှဲၤဖိဖိဆိမ့ၢ်ဝံၤဘျီမးဒီး ပကလဲၤဧါနီၤ. ဖဲန့ၣ်ခါန့ၣ်ဒီး ပှၤတပှဲၤဖိဖိဆိသ့ၣ်မနၤဝံၤလၢာ်ကၠီပျီဘျီဒီး တပှဲၤဖိန့ၣ်တဲထီၣ်ဝဲဒၣ် တပှဲၤဖိဖးမဲာ်ဂီၤန့ၣ်တဲထီၣ်ဝဲဒၣ် ကဲ ခဲခါဒုးဖိဆိဒုးဝံၤဒီးလံနီၤ ပကကတဲာ်ကတီၤသးလၢပကလဲၤဒီးလီၤနီၤ. ဖဲန့ၣ်ခါန့ၣ် မိၤဆိဖါချံးဒီးအဝဲဒၣ်တပှဲၤဖိအပၢ်န့ၣ်တဲထီၣ်ဝဲဒၣ် ဒီးတပှဲၤဖိ လူၢ်မနၤကဒီး နလဲၤအါထူးဒီတနၤ နတမံဘၣ်ဒံးဒီး မ့ၢ်နလဲၤကကဲဧါ. တဘၣ်တၢ်နီတမံၤဘၣ်, တၢ်သ့ၣ်တရၢၣ် ယလဲၤယက့ၤထီဘိလီၤ တဘၣ်တၢ်နီတမံၤဘၣ်. မ့ၢ်တဘၣ်တၢ်နီတမံၤဘၣ်ဒီး ပကလဲၤဒီးယၤနီၤ. ဖဲန့ၣ်ခါန့ၣ် တပှဲၤဖိ ဒီးတပှဲၤဖိအပၢ် မ့ၢ်ဝံၤဘျီဒီးမိၤဆိဖါချံး ဒီးဝဲဒၣ်ဖးညၣ်လူၢ်အကၠီ မိၤဆိဖါတၢၢ်သုး ပျဲထီၣ်လီၤသးခံလွံၢ်ဂၤန့ၣ်ဒီး လဲၤဒီးဝဲဒၣ်လၢကစၢၢ်ကျါလၢပှၢ်မုၢ်သီထိပူၤ လၢအဝဲဒၣ်ပယိၤသူအအိၣ်တၢ်လီၢ်တကပၤန့ၣ်လီၤနီၤ. ဖဲန့ၣ်ခါန့ၣ် အသုသ့ၣ်လွံၢ်ဂၤန့ၣ် ပျဲထီၣ်လီၤသးခံလွဲၢ် လွဲၢ်လွဲၢ်လွဲၢ် ထီၣ်တလူၢ်လီၤတကွၢ်, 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 ထီၣ်တလူၢ်လီၤတကွၢ် မ့ၢ်ဝံၤဘျီန့ၣ်နီၤ အဝဲဒၣ်မိၤဆိဖါချံးန့ၣ်တဲထီၣ်ဝဲဒၣ် တပှဲၤဖိဧၢနီၤ, ပှၢ်ပဟဲဒၣ်အံၤဒုး ဘူးထီၣ်လၢကတုၤလံ. အဃိသတးန့ၣ်ဒီး ပှၢ်လီၤဘှံးဒိၣ်မးနၤဧၢ, အဝဲဒၣ်ကစၢ်ပျဲၢ်သ့ၣ်မနၤ ကအီၣ်မ့ၤအီထံတပြဲးအိၣ်လၢမုၢ်ဟါလီၤတပၤအံၤ, တၢ်ဖဲတဲဝဲအသိးန့ၣ်နီၤ တပှဲၤဖိအီၤဒုးမုၢ်ဟါလီၤတကပၤန့ၣ် အဝဲတအီၣ်တၢ်လၢၤဘၣ်မး. အဃိသတးန့ၣ်ဒီး ပှၢ်အိၣ်ဝဲဒၣ် အပၢ်တဂၤ ဒီးဖါတၢၢ်သုးတဂၤ မ့ၢ်ဝံၤလီၤဒီးမိၤဆိဖါချံး အသုသ့ၣ်သၢဂၤန့ၣ် အီၣ်ဝဲဒၣ်မ့ၤန့ၣ်လီၤနီၤ. အီၣ်မ့ၤဝံၤဘျီဒီး ဖဲအဝဲသ့ၣ်အီၣ်မ့ၤခါန့ၣ် တပှဲၤဖိစံးဝဲဒၣ်မိၤဆိဖါချံးန့ၣ် လၢလ့ဘ့ၣ်ပှၢ်အိၣ်ဒီးထံကမါတကွံန့ၣ် လၢထံကွံတကွံန့ၣ်မး ဘၣ်လဲၤဒံးဖးယံာ်ဒံးဧါ. တယံာ်ပသ့ၣ်လၢၤဘၣ်, နမ့ၢ်လဲၤဒီးတလၢာ်မဲာ်ကွၢ်ဘျီဒုးတုၤလီၤ. အဃိသတးန့ၣ်ဒီး နမ့ၢ်လဲၤဒီးဆူညါတလၢာ်မဲာ်ကွၢ်ကွၢ်န့ၣ်ဘျီဒုးဒီးတုၤလီၤ. အဃိသတးန့ၣ် နမ့ၢ်လဲၤတတးဖိတုၤလီၤမး အဲၣ်ဒိးတဲဝဲဒၣ်ဖိစၢ်န့ၣ် တၢ်တလၢာ်မဲာ်ကွၢ်ဒုးနီၤ ဘၣ်မ့မ့ၢ်လၢနကွၢ်လၢမဲာ်ဒုးတလၢာ်မဲာ်ဒုး ဒ်သိးကွၢ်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 တုၤလၢခံတဒၢမးကတုၤယံကဲန့ၣ်မး. ဖဲန့ၣ်ခါန့ၣ်ဒီး တပှဲၤဖိတဲဝဲဒၣ် မ့ၢ်အိၣ်တီၢ်က့ၤဝဲဒၣ်လၢတလၢာ်မဲာ်ကွၢ်ဒုး အဝဲဒၣ် တပှဲၤဖိကလဲၤဂ့ၤတဂၤလီၤမး. အဃိသတးန့ၣ် နသုသၢဂၤအံၤအိၣ်ခိးတပှဲၤဖိဖဲဖဲအံၤမး. ဖဲန့ၣ်ခါန့ၣ်ဒီး မိၤဆိဖါချံးတဲဝဲဒၣ် ဒီးပကလဲၤဒ်သိးသိးအံၤဧါ, တမံၤတမံၤဂ့ၤဒီး နမ့ၢ်ဘၣ်တိၢ်နီၣ်ဝဲဒၣ်ဒီးပယိၤသူတဘိန့ၣ်ဒီး အဝဲဒၣ်ဘၣ်သ့ၣ်သ့ၣ်ဒီး ပမၤစၢၤနၤကသ့ဝဲတမံၤမံၤယဲၢ်. ဖဲန့ၣ်ခါန့ၣ်နီၤ တပှဲၤဖိတဲဝဲဒၣ် သုတဘၣ်ကိၢ်တၢ်လၢယဂီၢ်ဘၣ်. ယလဲၤတဂၤသ့, ယမၤတဂၤသ့လီၤ. အိၣ်ခိးယၤဖဲဖဲအံၤ, ယလဲၤမ့ၢ်ဝံၤမးဒီး ယမ့ၢ်ဟးက့ၤမးဒီး ယကဟးက့ၤဂီၤလၢသုအိၣ်ကဲကဲဟီ, သုတလိၣ်လဲၤဘၣ်, အိၣ်ခိးပာ်စၢၤယၤဖဲဖဲအံၤနီၤ. ဖဲန့ၣ်ခါန့ၣ်ဒီး ပှၢ်တပှဲၤဖိအပၢ်ဒုးတဲဝဲဒၣ် တပှဲၤဖိဧၢ, မ့ၢ်နတၢ်န့ၣ်အလီၤတံၢ်က့ဧါ, လီၤတံၢ်လီၤ, တဘၣ်တၢ်နီတမံၤဘၣ်, တဘၣ်ကိၢ်တၢ်လၢယဂီၢ်ဘၣ်. တပှဲၤဖိတဲဝဲဒၣ်အသုဒ်န့ၣ်ဘျီဒီး အသုသနာ်က့တမၤယုာ်မၤနီၢ်သးလၢၤက့ဘၣ်. မ့ၢ်ဘျီဒီး တပှဲၤဖိလဲၤမ့ၢ်သ့ဒီးလဲၤယၤ တဘၣ်တၢ်နီတမံၤဘၣ်န့ၣ်နီၤ. ဖဲန့ၣ်အခါန့ၣ် တပှဲၤဖိတကၢထီၣ်ခံ တပှဲၤဖိလဲၤဝဲဒၣ်န့ၣ် မ့မ့ၢ်လၢအပၢ်ဒီးမိၤဆိဖါတၢၢ်သွံၣ်ဒီးမိၤဆိဖါချံး သၢဂၤန့ၣ်ဒီးကွၢ်ထွဲဝဲဒၣ်တပှဲၤဖိခံန့ၣ်နီၤ. တပှဲၤဖိလဲၤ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 တလၢမဲာ်ကွၢ်တုၤလၢ အဝဲဒၣ် အခံတဒၢမးဒီး အဝဲသ့ၣ်တကွၢ်ကဒါလၢတပှဲၤဖိအိၣ်လၢၤဘၣ်န့ၣ်လီၤနီၤ. တပှဲၤဖိနာ်က့လဲၤတဂၤက့လီၤ လဲၤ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 ကွၢ်ဃီၤဒၣ်လၢလီၢ်ခံတလၢမဲာ်ကွၢ်ဘျီဒ်န့ၣ်ဒီး ပှၢ်အဝဲလဲၤတုၤညီလၢ လ့ဘ့ၣ်ပှၢ်လၢအအိၣ်ဝဲဒၣ်ဒီး ပယိၤသူအိၣ်ဝဲဒၣ်ထံကွံတကွံန့ၣ်အပူၤန့ၣ်လီၤနီၤ. ပှၢ်ဖဲန့ၣ်အခါန့ၣ် အဝဲလဲၤတုၤဘျီဒ်ဒီး အဝဲဆိကမိၣ်ဝဲဒၣ် မိၤဆိဖါချံးတဲဝဲဒၣ်တလဲၤမဲာ်ကွၢ်ဘျီဒီးလဲၤတုၤဒီး အဝဲမ့ၢ်တပှၢ်တၢၢ်လီၤမး တလၢမဲာ်ကွၢ်ဘျီဒီး ကဟဲတုၤက့လီၤမး. အဃိသတးန့ၣ်နီၤ ကဲ အဝဲလဲၤတုၤဝဲဒၣ်လၢထံကွံတကွံန့ၣ်ကပၤဘျီဒီး အဝဲကွၢ်ဝဲဘျီဒီးန့ၣ်နီၤ အဝဲနီၣ်ဘၣ်က့ၤဝဲဒၣ်လၢညါ အဝဲဟဲအါထိးသဲးတၢ်လီၢ်တလီၢ်သ့ၣ် အဝဲဟဲဘၣ်က့နီၤ အဝဲဟဲအါထိးလၢအဝဲလဲၤအမိၢ်မုၢ်ကအု အဝဲတဲပၠးန့ၣ်မးနီၤ. အဝဲတဲပၠးဝဲဒၣ်ဒ်သိး အဝဲလဲၤအါထိးအါထိးထံကွံသ့ၣ်တဖၣ်န့ၣ် အကွံဒီးအကွံ လ့ဘ့ၣ်ပှၢ်သဲးအဘ့ၣ်ဒီးအဘ့ၣ် ကစၢၢ်ကလိဒီးအဖျၢၣ်ဒီးအဖျၢၣ်အဃိသတးန့ၣ်ဒီး အဝဲနီၣ်ဘၣ်ဝဲဒၣ်တၢ်တကွံနာ်ဂ့ၤ တၢ်တကွံနာ်ဂ့ၤပၣ်က့မး တၢ်ဃိသတးန့ၣ်ဒီး အဝဲဆိကမိၣ်ဝဲဒၣ်ဒီး ကွံတကွံအံၤဒီး လၢညါခါန့ၣ်ဒီး အိၣ်မးသၢဆံပျ့ၤကျါ ဒ်သိးတၤဟိဖိတရဲၣ်ဖိ တၤဟိဖိတၤဃီၤဖိသ့ၣ်မနၤ ဟဲလီၤအီထံဒီဒူၣ်ဒီး ခါခါအံၤဒီး ကွံတကွံအံၤ အဝဲပှဲၤဒီးမးလၢတၢ်သွံၣ်မးလဲၣ် အိၣ်မးသၢဂီၤကၠီကလၤမးလဲၣ် တကီဖီဒီးတအိၣ်လၢၤ ဖီလၢကဟဲဖးထီၣ်လၢဃၣ်ဃၢၤဒီးတအိၣ်လၢၤ နီၣ်လၢအိၣ်ဝဲဒၣ်ကွံတကွံအံၤကတီၢ်အံၤ ထီၣ်ဃ့လၢာ်ကၠီပျီဒီး တလီၤအဲၣ်လီၤကွံနီတစဲးစဲးလဲၣ်လဲၣ် တၢ်ဖိတၢ်လံၤသ့ၣ်တဖၣ်န့ၣ် ဟဲအီထံကဘူၣ်လၢၤဝဲလံ ထံကွံတကွံအိၣ်မးသၢဂီၤကၠီလၢတၢ်သွံၣ်လဲၤလဲၤဒီး ဖဲန့ၣ်ခါန့ၣ်နီၤ အဝဲထုးထီၣ်ဝဲဒၣ်အနီၣ်က့လၢ နီၣ်ယိၤသံနီၣ်ယိၤမူတဘိန့ၣ်လံနီၤ ဒ်သိးအဝဲကကိးထီၣ်ဝဲဒၣ် ပယိၤသူတဘိန့ၣ်အဂီၢ်န့ၣ်နီၤ အဝဲထုးထီၣ်ဝဲဒၣ်နီၣ်က့တဘိဘျီန့ၣ် အဝဲတီၢ်လီၤဝဲဒၣ်လၢထံကျါန့ၣ် ဘၣ်ကလၤတထံၣ်, အဝဲတီၢ်လီၤဝဲဒၣ်လၢထံကျါ ဘၣ်ကလၤတထံၣ်လီၤဒီး ပှၢ်လီၤဃာ်မးလၢအဝဲဒၣ် စီၤမိၤၡ့တီၢ်လီၤထံခၢၣ်သးလီၤထံအိးထီၣ်သးအံၤ အတၢ်န့ၣ်ဟဲအကဲထီၣ်သးအပိၢ်စၢ်ကဲန့ၣ်က့ ဖဲန့ၣ်ခါန့ၣ်မးဒီး ပယိၤသူတဘိန့ၣ် ဟဲပၢၢ်ထီၣ်ဝဲဒၣ်န့ၣ်လီၤနီၤ ဆိကမိၣ်ဝဲဒီးမၤတဂၤမုာ်သံသိလၢ ဟဲမၤယထံယဲၢ်တဂၤလဲၣ်နၤ ဖဲန့ၣ်ခါန့ၣ်ဒီး ပယိၤသူတဘိန့ၣ် ဟဲယူၤထီၣ်ဝဲဒၣ်ဟးဂူာ်လၢထံလာ်လီၤဒီး ဟဲထီၣ်ဝဲဒၣ်ဒီး ဖးဒိၣ်ကၠံတဘိန့ၣ် မ့မ့ၢ်လၢအပိာ်ခွါဘၣ်ဒုဘၣ်ဒ့လၢအစုထီထီခီၣ်ထီထီတဂၤ မ့ၢ်ဖိးဃုဒုကဘၣ်တဖိးဃုမိၢ်ဃ့နီၤ ဝဲဒၣ် ပယိၤတဘိန့ၣ် အလိဘၣ်န့ၣ်မ့ၢ်နီၤ အဖျၢၣ်အဖျၢၣ်အဒိၣ်န့ၣ်မ့ၢ်နီၤ ဖဲန့ၣ်ခါန့ၣ် ပယိၤသူတဘိန့ၣ် ဟဲထီၣ်ဘျီဒီး ဘၣ်လၢတပှဲၤဖိတပၤအီၤမ့ၢ် ဖဲန့ၣ်ခါန့ၣ်ဒီး ပယိၤသူတဘိန့ၣ် ကွၢ်ဃီၤဒၣ်လၢတပှဲၤဖိအိၣ်ဘျီဒီး ပယိၤသူ ဝဲဒၣ်ပယိၤသူတဘိန့ၣ် တဲထီၣ်ဝဲဒၣ် ဟဲ နၤအံၤနဟဲလၢတၢ်လီၢ်တလီၢ်အံၤ မၤမနုၤဒုလဲၣ်. မ့ၢ်ဘၣ်တဲတတီန့ၣ်နီၤ ယတအဲၣ်ဒိးမၤနၢၤအီၣ်တပှဲၤတပှၢ်ဘၣ်. မ့မ့ၢ်လၢပှၤကညီမ့ၢ်ဟဲဒု ယဘၣ်သးမၤနၢၤကိးဂၤဒဲးလီၤ. မ့မ့ၢ်လၢနၤဒု ယတအဲၣ်ဒိးမၤနၢၤနၤဘၣ်. တၢ်ဃိသတးန့ၣ် က့ၤဂ့ၤလၢနလီၢ်နကျဲန့ၣ်. ဖဲန့ၣ်ခါန့ၣ်မးဒီး တပှဲၤဖိန့ၣ်တဲထီၣ်ဝဲဒၣ် ကၠီဧၢနီၤ, နၤတဂၤအံၤ နသးဒိၣ်ထီၣ်တၢ်ပျ့ၤတၢ်လံ တဘျီညါ ဘၣ်မနုၤဃိနသးဒိၣ်ညီတဘၢဘၢအံၤလဲၣ်. အဝဲကွၢ်ဝဲဒၣ်ပယိၤသူမဲာ် အဝဲကိးဝဲဒၣ်လၢကၠီ. တၢ်ဃိသတးန့ၣ်ဒီး ပယိၤသူတဘိန့ၣ်တဲဝဲဒၣ် နကိးယၤလၢကၠီဟီ နသ့ၣ်ညါယဂ့ၢ်ယကျိၤယကလဲၣ်. ဖဲန့ၣ်ခါန့ၣ်ဒု ပှၢ်ဝဲပှ့ၤဝဲဒၣ်အံၤနၤ, ဘၣ်ဆၣ်ဒု တပှဲၤဖိန့ၣ်တဲအီၤ မ့ၢ်ဘၣ်တဲတတီဒု နၤဒုနကဲကၠီလီၤ. ဟ့, နကဲလၢပှၤကညီတဂၤ နတဲလၢယကဲန့ၣ်နကၠီ, မ့ၢ်မ့ၢ်ယၤ, မ့ၢ်ဝဲ, မ့မ့ၢ်တမ့မ့ၢ်ဒုတဲတဘၣ်ဘၣ်, တၢ်မၤခီဒု နဟဲလၢယအိၣ်ဒု ယၤဒုယတဲတတီလီၤ. ယမၢနက့ၤ နမ့ၢ်တက့ၤဘၣ်ဒု တဲလၢယအၢတဂ့ၤနီၤ. ဖဲန့ၣ်ခါန့ၣ် တပှဲၤဖိတဲ ယတက့ၤဘၣ်, ယဟဲလၢနအိၣ်ခဲခါအံၤန့ၣ် လၢယကမၤဂ့ၤထီၣ်က့ၤနၤန့ၣ်လီၤ. ဖဲန့ၣ်ခါန့ၣ်ဒီး ပှၢ်ပယိၤသူတဘိန့ၣ်အီၤဒု တၢ်ဒဲးသိး အဝဲကဲဝဲဒၣ်ပှၤသးဒိၣ်တဂၤဒီး အဝဲပှ့ၤထီၣ်တၢ်ဘျီဒီး အဝဲအူလီၤဝဲဒၣ်မ့ၣ်အူလၢတပှဲၤဖိအိၣ်န့ၣ်နီၤ. ဖဲန့ၣ်ခါန့ၣ် တပှဲၤဖိပလဲၤညါ ဃိဃိဃိ ဝဲအူဝဲလဲၤလိာ် အတၢ်တဘၣ်နီတထံၣ်ဘၣ်စ့နၤ. ဖဲန့ၣ်ခါန့ၣ်ဒီး လၢအဝဲအူတပှဲၤဖိခါန့ၣ် တပှဲၤဖိဟးညိလၢန့ၣ်ထံၣ် လၢန့ၣ်ထံၣ် လၢန့ၣ်ထံၣ် တပှဲၤဖိလဲၤယူၤထီၣ်ဝဲဒၣ်လၢ အခိၣ်သၣ်ဃံလိာ်လီၤဒီး တပှဲၤဖိဖီၣ်ဃာ်ဝဲဒၣ်အနၢၤခံကျီၢ်န့ၣ်, ကၠီဧၢ, မၤနသးကဲကဲတဂ့ၤ, ယဟဲလၢနအိၣ်ခဲအံၤလၢ ယကဘှီဂ့ၤထီၣ်နၤ ယကမၤဂ့ၤထီၣ်နၤလီၤ. နကဲလၢပယိၤခီၣ်ထံးခါန့ၣ် နကဲမးကပီၤမီၢ် ကဲထူကဲစ့ဒီး ခဲခါအံၤဘၣ်မနုၤအဃိနကဲထီၣ်လၢအသူလဲၣ်နၤ. ဖဲန့ၣ်ခါဒု ပှၢ်ပယိၤသူတဘိန့ၣ် ဂုာ်ကျဲးစၢးလူၤထီဒါတပှဲၤဖိလဲၤလိာ်နၤ. တပှဲၤဖိနာ်က့ အဝဲမၤလီၤတဲာ်ဝဲ တပှဲၤဖိလီၤတဲာ်နာ်က့ လူၤအူဝဲ လူၤတီၢ်ဝဲဒီးအမဲာ် လူၤဝၤဝဲဒၣ်မ့ၢ် အတၢ်တဘၣ်နီတထံၣ်ဘၣ်စ့နၤ. တပှဲၤဖိပလဲၤညါဃိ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  တစ့ဖိမးဒီး ပှၢ်တပှဲၤဖိတဲဝဲ နၤတဂၤအံၤ နသးဒိၣ်ညီတဘၢဘၢယၤ ယတဲနၤမးတန့ၢ်လၢၤမုၢ်, တနာ်က့ဒုး ယၤနာ်က့ဒုး ယကဘၣ်မၤနၤက့လီၤ. ဖဲန့ၣ်ခါန့ၣ်နီၤ တပှဲၤဝဲထုးထီၣ်ဝဲဒၣ် ဖဲမုၢ်ဂုအတီၢ်လီၤထံ အနီၣ်က့ နီၣ်ယိၤသံ နီၣ်ယိၤမူတဘိန့ၣ်နီၤ, တၢ်အဝဲနီၣ်ယိၤသံတဘိန့ၣ်အလိၤန့ၣ် နီၣ်ယိၤသံဒီးနီၣ်ယိၤမူတဘိန့ၣ်အလိၤန့ၣ် အိၣ်ဝဲဒၣ်ဒီးပသံးတဘိန့ၣ်, ဖဲန့ၣ်ခါန့ၣ် အဝဲကွံာ်ထီၣ်ဝဲဒၣ်လၢတၢ်ဖးဖီဘျီဒီး အနီၣ်က့တဘိန့ၣ် ကဲထီၣ်ဝဲဒၣ်လၢပယိၤဖးကြၤတအံၤတဘိက့လီၤနၤ, ဝံၤ ဖဲန့ၣ်ခါန့ၣ်မးဒီး ပယိၤလၢအသူတဘိန့ၣ် ကွၢ်ဝဲဒၣ်ကစၢ်ဧၢ ပယိၤလ့ၣ်တဘိဒိးန့ၢ်ယၤလံမုၢ်, မ့ၢ်ဝံၤလီၤဒ်န့ၣ်နီၤ ပှၢ်ပယိၤတဘိန့ၣ် ပယိၤသူတဘိန့ၣ်ဒီး အဝဲဒၣ်တပှဲၤဖိအနီၣ်က့ကဲထီၣ်ပယိၤတဘိန့ၣ်ဒီး ဒုးလီၤဝဲဒၣ်သးန့ၣ် ခံဘိန့ၣ် ဒုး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 တၢ်စဲးဖိဘျီန့ၣ်နီၤ ပယိၤသူတဘိန့ၣ်မၤတပ့ၢ်လၢၤဒီး ပယိၤသူတဘိန့ၣ်မၤတပ့ၢ်လၢၤဘၣ်ဘျီဒ်န့ၣ်နီၤ ပှၢ်ဝဲဒၣ် တပှဲၤဖိအနီၣ်က့လၢအကဲထီၣ်ပယိၤတဘိန့ၣ် ပလဲၤဂၤသးလီၤဒ်န့ၣ် အဝဲပံပာ်တံၢ်ဝဲဒၣ်ပယိၤသူတဘိန့ၣ်လီၤနီၤ. ဖဲန့ၣ်ခါန့ၣ် တပှဲၤဖိဟဲညိထီၣ်ဝဲဒၣ်လၢပယိၤသူတဘိန့ၣ် အခိၣ်သၣ်ဃံလိၤ ဖီၣ်တံၢ်ဃာ်ဝဲအနၢၤတဘျီဒီး ဖီၣ်တံၢ်ဃာ်ဝဲအနၢၤတဘျီဒီး တပှဲၤဖိန့ၣ်တဲဝဲဒၣ်, ကဲ ကၠီဧၢ, ခဲခါအံၤဒုး နသ့ၣ်ညါယဂ့ၢ်လံမ့ၢ်ဧါ, ဘၣ်မနုၤဃိအဝဲဒၣ် ယနီၣ်က့တဘိအံၤကဲထီၣ်လၢပယိၤလဲၣ်န့ၣ် နသ့ၣ်ညါက့ဧါ. ဖဲန့ၣ်ခါန့ၣ် တသ့ၣ်ညါဘၣ်နီၤ, ဘၣ်မနုၤဃိန့ၣ် တသ့ၣ်ညါဘၣ်လဲၣ်, နမ့ၢ်အဲၣ်ဒိးသ့ၣ်ညါန့ၣ် အိၣ်ဃိဒိ တလိၣ်ထီဒါယၤလၢၤဘၣ်, ယၤသ့ၣ်ယတထီဒါနၤလၢၤဘၣ်, တၢ်မၤဟီဒုး ယဟဲခဲခါအံၤလၢ ယကမၤဂ့ၤထီၣ်က့ၤနၤ, ယကတဲပၠးနၤတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤလီၤ. ဖဲန့ၣ်ခါန့ၣ်မးဒီး ပယိၤသူတဘိန့ၣ်အိၣ်ဃဲးဘျီဒုဒီး ပယိၤသူတဘိန့ၣ်အၢၣ်လီၤဝဲဒၣ်ဘျီန့ၣ်နီၤ, တပှဲၤဖိဟးက့ၤစံၣ်လီၤဘျီန့ၣ် တပှဲၤဖိကိးက့ၤဝဲဒၣ်အနီၣ်က့ နီၣ်ယိၤသံ နီၣ်ယိၤမူလၢ အဝဲဒၣ်ပာ်တံၢ်ဃာ် အဝဲဖျီၣ်ဃာ်ဝဲဒၣ်ဒီးပသံးတဘိန့ၣ်လီၤနီၤ. ကိးက့ၤဝဲဒၣ်လီၤန့ၣ်နီၤ, အနီၣ်က့လၢကဲထီၣ်ပယိၤတဘိန့ၣ်နီၤ အဃဲၣ်လီၤက့ၤဝဲဒၣ်ပယိၤသူတဘိဘျီန့ၣ် အကဲထီၣ်က့ၤဝဲဒၣ်လၢနီၣ်က့တဘိန့ၣ်ဒီး ဟးက့ၤဝဲဒၣ်လၢတပှဲၤဖိအအိၣ်န့ၣ်လီၤနီၤ. ဟဲက့ၤလၢတပှဲၤဖိအအိၣ်ဘျီဒီး တပှဲၤဖိန့ၣ်တဲဝဲဒၣ် ကဲ ကၠီဧၢ, ဘၣ်မနုၤဃိယကိးနၤလၢကၠီလဲၣ်န့ၣ် ယကနဲၣ်ပၠးနၤမၢ်နီၤ. ဖဲန့ၣ်ခါန့ၣ် ပယိၤသူတဘိန့ၣ်ကွၢ်ထံဝဲဒၣ်တပှဲၤဖိန့ၣ်လီၤနီၤ, တမၤဝဲဒၣ်တပှဲၤဖိတၢ်နီတမံၤလၢၤဘၣ်. ဖဲန့ၣ်ခါန့ၣ်ဒီး တပှဲၤဖိထုးထီၣ်ဝဲဒၣ်ပသံးလၢအဖျီၣ်ထီၣ်ဝဲဒၣ်လၢ အဝဲဒၣ်နီၣ်ယိၤသံ နီၣ်ယိၤမူတဘိန့ၣ်အလိၤန့ၣ်လီၤနီၤ. ကဲ ကၠီ, နကွၢ်ပသံးတဘိအံၤ နမ့ၢ်သ့ၣ်ညါန့ၣ် နမ့ၢ်ထံၣ်န့ၣ် နကဘၣ်သ့ၣ်ညါတဘျီဃီလီၤ. ဖဲန့ၣ်ခါန့ၣ်မးဒီး အဝဲနဲၣ်ပၠးဝဲဒၣ်ပသံးတဘိန့ၣ်ဘျီန့ၣ်နီၤ, ပယိၤသူတဘိန့ၣ်အီၤဒီးကွၢ်ဝဲဒၣ် ဟ့ ပယိၤတဘိအံၤလီၢ်ခၢၣ်အကဲဝဲဒၣ်ပၢ်ပၢ်အသးတမူဝဲ, ကဲဝဲဒၣ်ယပၢ်အသးတမူဝဲ, ဒီးနလဲၤန့ၢ်ဖဲလဲၣ်. ပှၢ်ဖဲန့ၣ်ခါန့ၣ် တပှဲၤဖိတဲပၠးအီၤလၢ အိၣ်တနံၤန့ၣ်နီၤ ယလဲၤထံၣ်လိာ်သးလၢမိၢ်မိၢ်ဝံၤလံ. အဃိသတးန့ၣ်ဒီး မိၢ်မိၢ်န့ၣ်ဟ့ၣ်လီၤယၤပသံးတဘိအံၤလီၤ. ဘၣ်မနုၤဃိလဲၣ်န့ၣ် ကၠီဧၢ, ပသံးတဘိအံၤန့ၣ် နတဲလၢပၢ်ပၢ်န့ၣ် အဂ့ၢ်အကျိၤကလဲၣ်နီၤ. တပှဲၤဖိန့ၣ်စံးဝဲဒၣ်ယဲန့ၣ်မၢ်နီၤ, တၢ်ပယိၤသူတဘိန့ၣ် ထံၣ်ဝဲဒၣ်ပသံးတဘိဘျီန့ၣ် သ့ၣ်ညါဝဲဒၣ်လၢအကဲအပၢ်မၢ်. ဖဲန့ၣ်ခါန့ၣ်မးဒီး တပှဲၤဖိစံးဝဲဒၣ်ပယိၤသူတဘိန့ၣ် ဘၣ်မနုၤဃိပသံးတဘိအံၤကဲပၢ်ပၢ်လဲၣ်နီၤ. ဖဲန့ၣ်ခါန့ၣ်နီၤ ပယိၤသူတဘိန့ၣ်တဲပၠးဝဲဒၣ်လၢညါခါန့ၣ် ပယိၤကီၢ်န့ၣ် ဒ်သိးပၢ်ပၢ်န့ၣ်နီၤ အဝဲသံဝဲဒၣ်န့ၣ်လီၤ. အသံဘျီန့ၣ်နီၤ ဒ်သိးပှၤမၤကဲထီၣ်ဝဲဒၣ်အီၤလၢပသံးတဘိအံၤအဃိသတးန့ၣ်ဒီး နကွၢ်မၢ် ပသံးတဘိအံၤကဲဝဲဒၣ်ပယိၤဒီတဘိလီၤ နထံၣ်ဧါ. တၢ်ဃိသတးန့ၣ်နီၤ တၢ်တဘိန့ၣ်ကဲဝဲဒၣ် ပမ့ၢ်တဲလၢပၢ်ပၢ်သးတမူဒီးမ့ၢ်က့ၤ ပၢ်ပၢ်တၢ်ပနီၣ်ဒီးမ့ၢ်က့ၤ အဃိသတးန့ၣ်မး တပှဲၤဖိန့ၣ်တဲအီၤ ယလဲၤဝဲဒၣ်လၢမိၢ်မိၢ်အအိၣ်ဘျီန့ၣ် မိၢ်မိၢ်န့ၣ်ဟ့ၣ်ဒုးယၤလီၤနီၤ. ဘၣ်မနုၤဃိလဲၣ်နီၤ တၢ်ဒ်သိးပသံးဖဲ အပၢ် ပသံးဖဲအိၣ်ဒီးတပှဲၤဖိနဲၣ်ပၠးတဘိန့ၣ် ကဲဝဲဒၣ်လၢညါခါဒ်သိး အကၠီလၢပယိၤအကၠီဒိၣ်တဂၤန့ၣ်နီၤ တချုးဟးဘၣ်ခါ အဝဲဟ့ၣ်လီၤဝဲဒၣ်အမိၢ်တဘိန့ၣ်လီၤမၢ်. တၢ်တဘိန့ၣ်အဃိသတးန့ၣ်ဒီး အဝဲသ့ၣ်ညါဝဲဒၣ်ဖဲန့ၣ်လီၤနီၤ. ကဲ ကၠီဧၢ, နမ့ၢ်သ့ၣ်ညါတၢ်ဂ့ၢ်သ့ၣ်တဖၣ်အံၤခဲလၢာ်လံန့ၣ်နီၤ, ယၤအံၤန့ၣ် ယကဲဝဲဒၣ်နဒ့ဖိတဂၤလီၤ. ဖဲနၤဒီးအဝဲဒၣ်ကၠီဆံး ဒ်သိးကၠီအိၣ်ခံဂၤမ့ၢ်ဧါ, အကၠီတၢတဂၤ အကၠီခံတဂၤ ကၠီဒိၣ်တဂၤဒီးကၠီဆံးတဂၤ, အကၠီဆံးတဂၤ အဝဲသ့ၣ်ဟးအခါန့ၣ်နီၤ ဒ်သိးအဝဲဟ့ၣ်တီၢ်က့ၤဝဲဒၣ်အမိၢ်ပသံးတဘိမ့ၢ်ဧါ, တၢ်ဃိသတးန့ၣ်ဒီး ပသံးတဘိဝဲဟ့ၣ်လီၤကဒါတပှဲၤဖိတဖၣ်အံၤ မးဒီးအဝဲသ့ၣ်ညါဝဲဒၣ်ခဲလၢာ်ခဲဆ့န့ၣ်လီၤနီၤ. ဖဲန့ၣ်အခါန့ၣ်ဒီး အကၠီတဲဝဲဒၣ် မ့ၢ်လံနီၤ, အဝဲဒၣ်ပုၢ်ဒ့ဧၢနီၤ, ဘၣ်တဲတတီဒုးနၤလၢနကၠီလီၤ. ဘၣ်မနုၤဃိလဲၣ် ကၠီဒီး ကၠီခံဂၤအံၤ ပဟးန့ၣ်မ့ၢ် ပကၠီဒိၣ်ဒီးကၠီဆံးခံဂၤအံၤ ပဟးအခါန့ၣ်နီၤ, ပလဲၤတုၤဝဲဒၣ်လၢတၢ်လီၢ်တလိၣ်လီၤ. ပလဲၤတုၤဝဲဒၣ်လၢတၢ်လီၢ်တလိၣ်လီၤဒီး ခီၣ်ထံးခါန့ၣ် ပပျံၣ်ထီၣ်ဒီးတၢ်လီၢ်တၢ်ကျဲသ့ၣ်မနၤကကနၤနၤလီၤ. မ့ၢ်ဘျီဒီးအိၣ်ယုာ်ထီၣ်ယုာ်ထီၣ်ဘျီန့ၣ်နီၤ, ကၠီနာ်က့ကၠီ အဝဲဒၣ်န့ၣ် အဝဲဒၣ်ကၠီဆံးန့ၣ်မ့ၢ်နီၤ, အကၠီလၢအဆံးခံဂၤတဂၤတဂၤန့ၣ် အီၤဒုးတဲဝဲဒၣ် ဟဲတဲဝဲဒၣ်အကၠီလၢအဒိၣ်တဂၤန့ၣ်, ယအိၣ်လၢနၤဒုးဖးယံာ်လံ, မ့ၢ်ဝံၤလီၤဒုးဒီး ယၤနာ်က့ ယအဲၣ်ဒိးဟးလၢယကစၢ်ကျိာ်က့ၤနီၤ, မ့ၢ်ဝံၤလီၤဒီး နဲဒၣ်နအိၣ်ဒီးနနူၢ် နအိၣ်ဒီးနဝ့ၢ်သဲးလံ, သးနာ်က့ သးကဟးဒီးသးခ့သးပှၤဘျီဒီး သးကပျံၣ်ထီၣ်နူၢ် သးကပျံၣ်ထီၣ်ဝ့ၢ်က့ၤနီၤ. တၢ်ဃိသတးန့ၣ် အဝဲဟဲဃ့ဝဲဒၣ်အခွဲးလၢအကၠီဒိၣ်အိၣ်ဘျီဒီး အကၠီဒိၣ်န့ၣ်တဲပၠးအီၤ နမ့ၢ်အဲၣ်ဒိးလဲၤဒီးလဲၤ, နမ့ၢ်အိၣ်ဒီးအိၣ် ကွၢ်လၢနၤလီၤ. မ့ၢ်ဝံၤလီၤဒီး ပျဲၢ်ဖိလၢမိၢ်မိၢ်ဟ့ၣ်လီၤဘၣ်သ့ၣ်တဖၣ်အံၤဒီး နကိးထီၣ်တကဝၤ ပာ်တီၢ်န့ၢ်ယၤတကဝၤယါနီၤ. စးထီၣ်ဖဲန့ၣ်မးဒီး အဝဲဒၣ်အကၠီလၢအဒိၣ်တဂၤဒီး အဆံးခံဂၤန့ၣ် လီၤဖးလိာ်သးဖဲန့ၣ်လီၤနီၤ. အဃိသတးန့ၣ်ဒီး အဝဲတဲပၠးဝဲဒၣ်အဒ့ဖိကဲကဲန့ၣ်မ့ၢ်ဘျီဒီး တပှဲၤဖိန့ၣ်နီၤ တပှဲၤဖိစံးဝဲဒၣ် မ့ၢ်ကဲလၢကၠီဆံးန့ၣ် အလဲၤတုၤဖဲလဲၣ်. ကၠီဆံးဒုးအလဲၤတုၤဖဲလဲၣ်ဒုး သုတညါဘၣ်. မ့မ့ၢ်လၢကၠီဒုးနီၤ ကၠီအိၣ်ဝဲဒၣ်ဖဲတၢ်လီၢ်တလီၢ်အံၤ မ့ၢ်ဘၣ်တဲတတီစးထီၣ်လၢ နကၠီဆံးန့ၣ် ဟးသဒၣ်အံၤကၠီန့ၣ်လီၤ. ကၠီဘၣ်အိၣ်ဖဲန့ၣ် အိၣ်အိၣ်ဘျီဒီးလၢခံဘျီဒီး ကၠီနာ်က့ အဲၣ်ဘၣ်လိာ်သးဒီးပယိၤမုၣ်ဖိလၢဃၣ်ဃၢၤအိၣ်တဘိဒီးက့ မ့ၢ်ဝံၤလီၤဒီး တၢ်တနံၤန့ၣ်နီၤ အဝဲဒၣ်ကၠီအမါန့ၣ်မး ဒၢထီၣ်ဝဲဒၣ်, ကၠီအမါန့ၣ်ဒၢထီၣ်ဘျီန့ၣ်နီၤ ဒ်သိးမိၤဆိသ့ၣ်တဖၣ်န့ၣ် ဟဲတုၤလၢတၢ်လီၢ်တလီၢ်အံၤဘျီဒီး အဝဲခးသံဝဲဒၣ်ကၠီအမါန့ၣ်လီၤနီၤ. တၢ်ဃိသးန့ၣ်ဒီး ကၠီဒုးကၠီတလဲၤနီတလိၣ်လိၣ်လၢၤဘၣ်, ကၠီမါသံဖဲဖဲဒီး ကၠီနာ်က့ ကၠီကအိၣ်ဖဲဖဲလီၤ. စးထီၣ်ဝဲဒၣ်ဖဲတၢ်တနံၤန့ၣ်နီၤ ဖဲကၠီမါမိၤဆိဟဲခးသံဝဲဒၣ်တနံၤန့ၣ် ကၠီနာ်က့ဒီး ကၠီသးဒိၣ်ထီၣ်တၢ်ဘျီဒီး ကၠီတလဲၤနီတလိၣ်လၢၤဘၣ်. ပှၤကညီမ့ၢ်ဟဲတုၤဖဲကၠီတၢ်လီၢ်တလီၢ်န့ၣ် ကၠီအီၣ်သံ ကၠီမၤသံခဲလၢာ်ခဲဆ့လီၤ. တၢ်ဃိသးန့ၣ်ဒီး ဘၣ်ဒီးကလဲၤသးဒ်န့ၣ်ဧါဒီး လၢကၠီမၤသံဝဲဒၣ်ပှၤကညီသ့ၣ်တဖၣ်အဃိန့ၣ်နီၤ ကၠီဘ့ၣ်ကၠီကုလၢညါအကဲဝဲဒၣ်ဒ်သိးထူကပီၤမီၢ်သ့ၣ်တဖၣ်အံၤန့ၣ် အကဲထီၣ်က့ၤဝဲဒၣ်လၢအသူဒီး ဒ်သိးနထံၣ်ကၠီခဲခါအံၤန့ၣ်နီၤ ကၠီဘ့ၣ်တဖၣ်အံၤကဲထီၣ်ဝဲဒၣ်လၢပယိၤသူ မ့ၢ်ဝံၤလီၤဒီး ကၠီနာ်က့ဘၣ်ဒိဘၣ်ထံး အိၣ်ဒီးတၢ်ဆူးတၢ်ဆါဒီတဂၤလီၤ. ကၠီလဲၤတသ့က့ၤတသ့နီတလိၣ်လၢၤဘၣ်. ကၠီဘၣ်အိၣ်ဝဲဒၣ်ဖဲထံကမါတကွံအပူၤန့ၣ်လီၤနီၤ. ဖဲန့ၣ်ခါန့ၣ်မးဒီး အကၠီစံးပၠးအီၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဝံၤလၢာ်ကၠီပျီဘျီဒုန့ၣ်ဒီး ပှၤတပှဲၤဖိဆိကမိၣ်ဝဲဒၣ် ကဲကၠီ တဘၣ်ကိၢ်တၢ်နီတမံၤဘၣ်. ခဲခါအံၤန့ၣ် ယဟဲလၢယကမၤပူၤဖျဲးက့ၤနၤဖဲတၢ်လီၢ်တလီၢ်အံၤလီၤနီၤ. နဟးသ့နလဲၤသ့နက့ၤသ့လီၤ. မ့ၢ်ဝံၤလီၤန့ၣ်နီၤ အံၤ ယကမၤကဲထီၣ်က့ၤနၤဒ်သိးလၢညါနကဲဝဲဒၣ်ပယိၤလၢအဝဲဒၣ်အဘ့ၣ်အကုဒ်သိးလၢအကဲဝဲဒၣ်ကပီၤမီၢ်ဒ်သိးထူခါန့ၣ် မ့ၢ်ဝံၤလီၤဒီးနက့ၤထီၣ်က့ၤလၢမိၢ်မိၢ်သ့ၣ်မနၤအိၣ်န့ၣ် နက့ၤတူၢ်က့ၤနတၢ်ကမၣ်လၢနမၤသံဘၣ်တ့ၢ်လံပှၤကညီသ့ၣ်တဖၣ်အံၤအဃိသတးန့ၣ် နတၢ်ကမၣ်အိၣ်ယါ နက့ၤတူၢ်က့ၤတၢ်ကမၣ်သ့ၣ်တဖၣ်ဝံၤလီၤန့ၣ်နီၤ မိၢ်မိၢ်န့ၣ်ကတူၢ်လိာ်က့ၤနၤလီၤနီၤ. ဖဲန့ၣ်ခါန့ၣ်နီၤ ဝဲဖျီၣ်လီၤက့ၤဝဲဒၣ်အပသံးတဘိန့ၣ်လၢနီၣ်ယိၤသံဒီးနီၣ်ယိၤမူအလိၤဘျီန့ၣ်နီၤ အဝဲမၤလီၤဝဲဒၣ်လၢတကိးမနုၤဒ်အအူလီၤတၢ်အူတၢ်ဖီဘျီဒုန့ၣ်နီၤ အဝဲတဲဝဲဒၣ်အကၠီ ယူၤထီၣ်လၢတၢ်ဖးဖီတထံၣ်. ဖဲန့ၣ်ခါန့ၣ်နီၤ ပယိၤသူတဘိန့ၣ် ယူၤထီၣ်ဝဲဒၣ်လၢတၢ်ဖးဖီထီၣ်ဒုဒီး မၤသးဒ်သိးဟဲကပြုၢ်ဟဲကပြီၤထီၣ်ထီၣ်ဒုဒီး ပှၤကဲထီၣ်ကဒါဒ်သိး ကဲထီၣ်ကဒါဒ်သိးပယိၤလူညါ အပူၤကွံာ်တဘိန့ၣ်လီၤနီၤ. ဖဲန့ၣ်ခါန့ၣ်ဒီး တၢ်ဆူးတၢ်ဆါအီၣ်သ့ၣ်တဖၣ်န့ၣ်ဒီးလီၤမၢ် အဘ့ၣ်အကုလၢအသူသ့ၣ်တဖၣ်န့ၣ် ကဲထီၣ်ကဒါလၢကပီၤမီၢ်ကလၤဘျီဒုဒီး ပှၤအဝဲစံးဘျုးစံးဖှိၣ်ဝဲဒၣ်တပှဲၤဖိန့ၣ်လီၤနီၤ. ဖဲန့ၣ်ခါန့ၣ် တပှဲၤဖိတဲအီၤ ကဲကၠီဒိၣ်ဧၢ နလဲၤနက့ၤက့ၤသ့လံနီၤ. အဃိသတးန့ၣ်ဒီး က့ၤလၢမိၢ်မိၢ်အိၣ်န့ၣ် က့ၤတူၢ်က့ၤနတၢ်ကမၣ်လၢနမၤသံဘၣ်ပှၤကညီသ့ၣ်တဖၣ်ဘျီန့ၣ်နီၤ က့ၤအိၣ်က့ၤဒီးမိၢ်မိၢ် က့ၤကွၢ်ထွဲက့ၤမိၢ်မိၢ်နီၤ. ဖဲန့ၣ်ခါန့ၣ်ဒီး ပယိၤတဘိန့ၣ်နီၤ ယူၤထီၣ်က့ၤဝဲဒၣ်လၢမူခိၣ်န့ၣ်လီၤ. ပှၤ မ့မ့ၢ်လၢအဝဲဒၣ် တပှဲၤဖိအပၢ်ဒီးမိၤဆိဖါချံးဒီး မိၤဆိဖါတၢၢ်သွံၣ်အီၤဒီး ကွၢ်ဝဲဒၣ်လၢတၢ်ဖးဖီန့ၣ်ဒီး ထံၣ်ကၠိဝဲဒၣ်လၢ ပယိၤတဘိန့ၣ်ယူၤထီၣ်အံၤလၢတၢ်ဖးဖီန့ၣ်လီၤနီၤ. တစ့ၢ်ဝဲဘျီဒီး ပှၤအဝဲကွၢ်ဝဲဒၣ်အကၠီဒိၣ်က့ၤတလၢအလီၢ်ခံဘျီန့ၣ်နီၤ တပှဲၤဖိဖါမဲာ်ဂီၤန့ၣ် ကွၢ်လီၤဝဲဒၣ်လၢထံတကွံဒီးအတၢ်ဂီၤဒ့နၤ ထံတကွံဒီးလၢညါခါန့ၣ်အိၣ်မးစံပျ့ၤမးဒီး လီၤအီၣ်လီၤအီ တၢ်ဖိတၢ်လံၤသ့ၣ်တဖၣ်ဒီးဟဲအီဒီဒူၣ် ခဲခါအံၤဒီးအိၣ်လၢအဂီၤဒုနီၤ တပ့ၢ်ဘၣ် သးကဘၣ်မၤဂ့ၤထီၣ်က့ၤ သးကဘၣ်မၤဆံးထီၣ်က့ၤလီၤနီၤ. ဖဲန့ၣ်ခါန့ၣ်နီၤ တပှဲၤဖိအူလီၤတၢ်အူတၢ်ဖီတစ့ၢ်ဖိလီၤဒီး အဝဲစူၢ်လီၤဝဲဒၣ်အနီၣ်ယိၤသံနီၣ်ယိၤမူတဘိန့ၣ်လၢထံကျါဘျီန့ၣ်နီၤ ထံကွံတကွံန့ၣ် ဟဲက့ၤကဲထီၣ်မးသဲစံပျ့ၤလါကၠီကလး မ့ၢ်ဝံၤလီၤဒီး နီၣ်ဖိမံၤဖိလၢအကတီၢ်တပၣ်သ့ၣ်ပနၤ ဟဲက့ၤအိၣ်တညါလါကၠီကလး မ့ၢ်လီၤဒီးတကီဖီသ့ၣ်ပနၤ ဟဲက့ၤဖးထီၣ်ဘျီဒီး ကဲထီၣ်ကဒါဒ်သိးလၢညါအပူၤကွံာ်ဝဲဒၣ်အလီၢ်လီၢ်တပၣ်န့ၣ်လီၤနီၤ. ပှၤမ့ၢ်ဧါတမ့ၢ်ဧါတသ့ၣ်ညါဘၣ်, တၢ်တဲလၢပျၢၤဘျီဒုဒီး ပကဘၣ်တဲဒ်သိးတၢ်တဲလၢပျၢၤလီၤ. အဃိသတးန့ၣ် တုၤလၢထံကွံသ့ၣ်တဖၣ်န့ၣ် ကဲထီၣ်သးဂ့ၤဂ့ၤဘၣ်ဘၣ်လီၤဒုဒီး ပှၤတပှဲၤဖိဆိကမိၣ်ဝဲတဘျီညါဒု ထံကွံတကွံဒုနီၤ တၢ်ဟိတၢ်ဃီကြဲၢ်ဧါမနုၤဒုအတဖၣ်ဒုဟဲအီထံဘူၣ်လံနီၤ. ဖဲန့ၣ်ခါန့ၣ် တပှဲၤဖိဟံးထီၣ်က့ၤအနီၣ်က့ဘျီဒီး စိာ်ထီၣ်ကဒါဝဲဒၣ်လၢယီၢ်ဒ့လိၤဘျီဒီး ဟးက့ၤကဒါဝဲဒၣ်လၢအဝဲ မိၤဆိဖါချံး မိၤဆိဖါတၢၢ်သွံၣ် မ့ၢ်ဘျီဒီးအပၢ်သ့ၣ်မနၤအအိၣ်န့ၣ်လီၤနီၤ. ပှၤတုၤလၢဟးက့ၤတုၤလၢအပၢ်အိၣ်ဘျီန့ၣ်ဒီး အပၢ်စံးအီၤဧၢ, တပှဲၤဖိ နဟးက့ၤတုၤလံမ့ၢ်နီၤ. ဟးက့ၤတုၤလံနၤ ဝဲဒၣ်တကၢ်ခွါသ့ၣ်ဧၢ, တၢ်ဃိသတးန့ၣ်ဒီး ဒီးနတဘၣ်တၢ်နီတမံၤမ့ၢ်, ဘၣ်တၢ်နီတမံၤဝဲလဲၣ်, မ့ၢ်ဘၣ်တဲတတီတၢ်တမး မ့ၢ်လဲၣ် ပယိၤတဘိန့ၣ်ဒီး ကဲဝဲဒၣ် ကၠီလၢညါအပူၤကွံာ်ဝဲဒၣ်အဃၣ်ဒီးအဃၣ် အဃၣ်ဒီးအဃၣ် အဃၣ်ဒီးအဃၣ်သ့ၣ် အကဲဝဲဒၣ်ကၠီတဂၤလီၤမၢ်. အဃိသတးန့ၣ်ဒီး ကလဲၤတုၤဘျီဒုး ပှၢ်ကလဲၤတုၤခီၣ်ထံးခါဒုး အမိၢ်သးထီဒါယၤက့ၤ တၢ်မၢခီဒုးဒီး ယဲဒၣ်ဟီဒုး ယတဲပျးအီၤတၢ်ဂ့ၢ်တၢ်ကျိၤန့ၣ် မ့ၢ်ဝံၤလီၤဒီးလၢ ယမိၢ်ဟ့ၣ်လီၤယၤပသံးတဘိန့ၣ်အဃိသတးန့ၣ်ဒီး အဝဲသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် လဲၤကၠီပျီဘျီဒုးန့ၣ်ဒီး မၤတသ့မၤတဘၣ် အဝဲသ့ၣ်ညါက့ၤယၤဘျီဒုးဒီး အဝဲကတဲအီၤတၢ်လၢအဘၣ်ဒီး အဝဲတူၢ်လိာ်ယၤဘျီဒီး အက့ၤလၢအတၢ်လီၢ်လံ. တၢ်ဃိသတးန့ၣ်ဒီး လၢခံသုမ့ၢ်ဟဲဒီးဟဲဃုခးတၢ်သ့ၣ်ဖဲနၤသ့ၣ်တဖၣ်အံၤဒီး ဟဲဃုအီၣ်တၢ်ဖိတၢ်လံၤသ့ၣ်တဖၣ်န့ၣ်အီၤဒီး တဘၣ်တၢ်နီတမံၤမံၤလၢၤဘၣ်. သုဟဲသ့လီၤမၢ်. တၢ်မၢခီဒုးဒီး သုမ့ၢ်ဟဲဘၣ်ဖုးဖဲတၢ်လီၢ်တလိၣ်လိၣ်အံၤဒီး သုမ့ၢ်အီၣ်ညၣ်သ့ၣ်မနုၤဒီး အီၣ်ညၣ်လၢအဒိၣ်အဒိၣ်, မ့မ့ၢ်ညၣ်လၢအမိၢ်ဒၢသ့ၣ်တဖၣ်န့ၣ် တလိၣ်အီၣ်ဘၣ်. သုမ့ၢ်န့ၢ်ဘၣ်ဖုးတၢ်ဖိတၢ်လံၤလၢအဝဲဒၣ် ဒ်သိးတၢ်ဟိ မ့ၢ်ဘၣ်ဘၣ်ဖုးလၢအအိၣ်ဒီးအမိၢ်ဒၢန့ၣ် တလိၣ်မၤသံအီၤဘၣ်. အဃိသတးန့ၣ်ဒီး ဒ်သိးပှၤသးပှၢ်တဲဝဲဒၣ်အသိးန့ၣ်မး ပအီၣ်ဒ့ၣ်ပကတီၤကွံ ပအီၣ်ဒ့ၣ်ပကတီၤလ့ ပအီၣ်ညၣ်ပကတီၤကွံဒီး တၢ်ဃိသတးန့ၣ်ဒီး တၢ်သ့ၣ်တဖၣ်န့ၣ်ဒီးမၤထွဲအီၤယၤနီၤ. သုမ့ၢ်အီၣ်ဘၣ်ဖုးလၢအမိၢ်ဒၢဒီး လၢခံအမျိုးသဲးကလီၤတိာ် ညၣ်သ့ၣ်မနုၤဒိၣ်ဒိၣ်ဆံးဆံးဒီး သုမ့ၢ်န့ၢ်ဘၣ်ဖုး သုမ့ၢ်ဟံးခဲလၢာ်ဒီး အဝဲဒၣ်အမျိုးသဲးကလီၤတိာ် လၢခံလၢလာ်ဒီး သုမ့ၢ်ဟဲဘၣ်ဖုးဖဲတၢ်လီၢ်တလိၣ်အံၤန့ၣ် မၤထွဲဒ်သိးယတဲသုအံၤနီၤ. ဖဲန့ၣ်ခါန့ၣ်မးဒီး ပှၤ မိၤဆိခံဂၤန့ၣ် သ့ၣ်ညါဝဲဒၣ်တပှဲၤဖိအတၢ်ပာ်သးန့ၣ်လီၤ. ကဲ မ့ၢ်ဝံၤလီၤဒီး တပှဲၤဖိတဲ ကဲ ပကက့ၤလီၤယၤနီၤ အခါဘၣ်လံအဃိသတးန့ၣ်ဒီး ပကဟးက့ၤလီၤနီၤ. တၢ်မုၢ်ဟါညီအံၤလီၤ တဲဒၣ်ဖိစၢ်န့ၣ် အဝဲသ့ၣ်လဲၤတၢ်န့ၣ်တုၤလၢမုၢ်နၤခီဒီးဟးက့ၤ မုၢ်ဟါလီၤဒီး ဟးက့ၤကဒါလၢသဝီပူၤဒီး မုၢ်ဟါဝဲဒၣ်က့ၤလီၤနီၤ. ဟးက့ၤတုၤဒီးဖဲန့ၣ်ဘျီဒီး အဝဲမံတီၢ်ဝဲဒၣ်ဖဲမိၤဆိဖါတၢၢ်သုးအဒၢးန့ၣ်တနၤ မံတီၢ်ဝဲဒၣ်ဖဲန့ၣ်တနၤဒီး ပကတဲကဒီးလၢအချ့ဒီးဂဲၤထၢၣ်ဂီၤခီဒီး အဝဲဒၣ်အီၣ်ဝဲဒၣ်စိဖဲ အဝဲဒၣ်မိၤဆိဖါတၢၢ်သုးအဒၢးမ့ၢ်ဝံၤဘျီဒီး အိၣ်တီၢ်ဖါတၢၢ်သုးအီၤဒီးအိၣ်တီၢ်ဂ့ၤဖဲအတဝီ မ့မ့ၢ်ဝံၤလီၤဒီး မ့မ့ၢ်လၢအပၢ် မ့ၢ်ဝံၤလီၤဒီးမိၤဆိဖါချံး အိၣ်တီၢ်ဂ့ၤဝဲဒၣ်သၢဂၤန့ၣ်ဒီး ဟဲက့ၤကဒါဒီးဝဲဒၣ်လၢအဖံအတဝီန့ၣ်လီၤနီၤ. ဟးက့ၤတုၤလၢအဖံသ့ၣ်အတဝီဘျီဒုန့ၣ်နီၤ အဝဲတဲဝဲဒၣ်ဖံဧၢ ပလဲၤမၤတၢ်ဖံးတၢ်မၤဒုးဝံၤလၢာ်ကၠီပျီလံ လၢခံဒီးပှၢ်တပှၢ်န့ၣ်ပူၤဒုး တၢ်ဘၣ်ယိၣ်ဘၣ်ဘှီသဲးတအိၣ်လၢၤဘၣ်. ဖဲန့ၣ်ခါန့ၣ် အဖံဒီးအဖုဒီးတဲဝဲဒၣ် အၢ သးခုဒိၣ်မးလီၤ လံၤခွါတပှဲၤဖိဧၢ. အဃိသတးန့ၣ်ဒီး နဲဒၣ်မ့ၢ် ခါဆူညါနကမၤဂ့ၤကကလဲၣ်. ခါဆူညါဒုး ယတမၤနီတမံၤလၢၤဘၣ်. ဘၣ်မနုၤဃိလဲၣ်. ယဲဒၣ်နာ်က့ ယကဘၣ်က့ၤဒ်လၢ ယကစၢ်တဝီဒံး. တၢ်ဃိသတးန့ၣ်ဒီး တၢ်တနံၤန့ၣ်နီၤ အဝဲဒၣ်တပှဲၤဖိ ဒီးအဝဲဒၣ်အမိၢ်နီၢ်ခံခံ အပၢ်စီၤမီၤရဲသၢဂၤန့ၣ် ဒၢးထီၣ်ကဒါလံာ်ဘျီဒီး ဟဲက့ၤကဒါလၢအတဝီ လၢတဝီသဲးကျိးတဖျၢၣ်န့ၣ်လီၤ. တုၤလၢအဝဲဟးက့ၤတုၤလၢတဝီသဲးကျိးဘျီန့ၣ်နီၤ အဝဲတဲဝဲဒၣ်အမိၢ်ဒီးအပၢ်န့ၣ် မိၢ်ဒီးပၢ်ဧၢနီၤ ယကက့ၤထီၣ်ကဒါလၢဖၠၣ်တဘျးဒီး ပှၢ်ယဟးတၢ်ဂ့ၤဖးယံာ်လံအဃိသတးန့ၣ်ဒီး ယကက့ၤထီၣ်ကဒါလၢဖၠၣ်တဘျးဒီးယၤဒီး ဖဲန့ၣ်ခါန့ၣ်ဒီး အဝဲက့ၤထီၣ်ဝဲဒၣ်လၢဖၠၣ်န့ၣ် က့ၤထီၣ်လၢဖၠၣ်ဘျီဒီး ဖုသီခါန့ၣ်ထံၣ်ဝဲဒၣ်အီၤ တၢ်တခါအံၤဟးက့ၤတုၤကဒါလၢအကစၢ်တဝီလံမ့ၢ်နီၤ. အဝဲဒၣ်ဖုသီခါန့ၣ်ထံၣ်အီၤဘျီဒီး အၢ တပှဲၤဖိဧၢ နလဲၤတၢ်တဘျီညါဒီး နလီၤမၢ်ညါတဘျုးသီဒီး မ့ၢ်မၤဒ်လဲၣ်အီၣ်ဒ်လဲၣ် အိၣ်ဆူၣ်အိၣ်ချ့ဧါ, မ့ၢ်လီၤဒီး နတဂၤမုၣ်တဂၤခွါမ့ၢ် နမိၢ်ဒီးနပၢ်မ့ၢ် အိၣ်ဆူၣ်အိၣ်ချ့ဧါ. အိၣ်ဆူၣ်အိၣ်ချ့ကိးဂၤဒဲးလီၤ ဖုသီခါဧၢ, တၢ်မၢခီဒီးဖုယဲဒၣ်ဒီး ယဟးဖးယံာ်လံ တၢ်ဃိသတးန့ၣ်ဒီး ယကလဲၤထီၣ်အါထိးဒီးလၢသီခါလၢဃိၣ်ခိၣ်တပျၢ်ဒီးနီၤ. ဖဲန့ၣ်ခါန့ၣ်ဒီး တပှဲၤဖိဘါလီၤဝဲဒၣ်ဖုသီခါဝံၤ တဲတကိးဒၣ်တစ့ဖိဝံၤလီၤဒီး အဝဲလဲၤထီၣ်အါထိးကဒါဒီးဒၣ်လၢဖၠၣ်န့ၣ်လီၤနီၤ, လၢဃိၣ်ခိၣ်န့ၣ်လီၤနီၤ. လဲၤထီၣ်အါထိးလၢဃိၣ်ခိၣ်ဖဲန့ၣ် ကတံာ်တာ်ဒီးဖဲန့ၣ်2နၣ်ရံၣ်3နၣ်ရံၣ်ဒီး ပမ့ၢ်ဘၣ်တဲတုၤဒီးလၢမုၢ်ဟါလီၤတဟါလီၤန့ၣ်လီၤနီၤ. ဖဲန့ၣ်ခါန့ၣ် အဝဲဟးစၢ်ကွၢ်တၢ်ရဲၣ်ရဲၣ်ရဲၣ်ဖဲဃိၣ်ခိၣ်န့ၣ် ထံၣ်ဝဲဒၣ်ဒုဒီး ပှၤပံၣ်တၢ်လီၢ်ဒုအိၣ်ဝဲအမျိုးမျိုး, ပှၤပံၣ်ထီၣ်တၢ်လီၢ်တၢ်ကျဲသဲးအိၣ်ဝဲဒၣ်အမျိုးမျိုး, မ့ၢ်ဝံၤလီၤဒီးတၢ်ဘူၣ်တၢ်ဘါဒီးအိၣ်ဝဲဒၣ်အမျိုးမျိုးဘျီဒုန့ၣ်နီၤ. လၢခံတနံၤဘျီန့ၣ် အဝဲက့ၤလီၤဝဲဒၣ်လၢအမိၢ်အိၣ်န့ၣ်လီၤ. က့ၤလီၤဝဲဒၣ်လၢအမိၢ်ဒီးအပၢ်အိၣ်ဘျီဒီး ကဲ မိၢ်ဒီးပၢ်ဧၢ, လၢညါယမၢသုပံၣ်ထီၣ်န့ၢ်ယၤ ဃိၣ်တဖျၢၣ်အံၤ သုတပံၣ်ထီၣ်န့ၢ်ယၤဒံးဧါနီၤ. ခဲခါအံၤဒီး အခါဘၣ်လၢသုကဘၣ်ပံၣ်ထီၣ်န့ၢ်ယၤလံမၢ်. တၢ်ထူးတၢ်တီၤလၢယလဲၤစံးဝဲဒၣ်လၢယနီၢ်အိၣ်သ့ၣ်မနုၤန့ၣ်ဒီး အဝဲဒၣ်လၢပှဲၤလၢာ်လံမၢ်. ခဲခါအံၤဒီး အဝဲဆိကမိၣ်ဒုနပံၣ်ထီၣ်န့ၢ်ယၤကသ့လံဧါသုနီၤ. ဖဲန့ၣ်ခါအံၤဒီး ပကတဲဒီးလၢအချ့ဒီးနီၤ ပှ့ၤဒီးဖဲန့ၣ်တသီခံသီ ဒ်သိးကတံာ်တာ်ဝဲဒၣ်တနွံအတီၢ်ပူၤန့ၣ်နီၤ, အမိၢ်ဒီးအပၢ်ဒီးပှၤတဝီဖိသ့ၣ်တဖၣ်န့ၣ် ဃူဃူဖိးဖိးမၤထီၣ်ဝဲဒၣ်ဘျီန့ၣ်နီၤ ကဲထီၣ်ဝဲဒၣ်ဃိၣ်တဖျၢၣ်န့ၣ်လီၤနီၤ. ဃိၣ်တဖျၢၣ်န့ၣ် ကွဲးလီၤဝဲဒၣ်လၢအဝဲဒၣ်စီၤမီၤရဲဒီးနီၢ်ခံခံတၢ်မၤဘူၣ် ကွဲးလီၤဝဲဒၣ်ဖဲအကပၤန့ၣ်မၢ်နီၤ, ကွဲးလီၤဝဲဒၣ်ပဒ့န့ၣ် မ့ၢ်လီၤဒီးတပှဲၤဖိအမံၤန့ၣ်လီၤနီၤ, တပှဲၤဖိပညးဝိသး အဃိသတးန့ၣ်ဒီး ပှၤကွဲးလီၤဝဲဒၣ်ဝံၤဘျီဒီး လၢခံဘျီဒီး ဖုသီခါဒီးသူၣ်မုာ်သးမုာ်ဝဲဒိၣ်မးလီၤနီၤ. အဃိသတးန့ၣ်ဒီး လၢခံတနံၤဘျီန့ၣ်နီၤ, တုၤလၢပှၤပံၣ်ထီၣ်န့ၢ်တပှဲၤဖိဃိၣ်တဖျၢၣ်န့ၣ်အီၤဒီးဝံၤ ပှၤသွံၣ်ဃိၣ်သး ပှၤဖျီၣ်ဃိၣ်တဒၢသ့ၣ်မနုၤဝံၤလၢာ်ကၠီပျီဘျီဒုန့ၣ်ဒီး အိၣ်ဒီးလၢခံတနံၤဘျီဒီး တပှဲၤဖိန့ၣ်ဟဲက့ၤလီၤလၢတဝီပူၤန့ၣ်လီၤ. တၢ်ဒ်သိးစးထီၣ်ဖဲပှၤပျံၤအီၤန့ၢ်အီၤဃိတၢ်တနွံန့ၣ်အတီၢ်ပူၤန့ၣ်နီၤ အဝဲတဟးက့ၤလၢတဝီပူၤနီတထံၣ်ထံၣ်ဘၣ်. အဝဲအိၣ်ဖဲသီခါဖၠၣ်န့ၣ်လီၤ. အဃိသတးန့ၣ်ဒီး တၢ်တနံၤန့ၣ်လၢဂီၤဂီၤသီသီန့ၣ် ဟဲက့ၤတုၤဝဲဒၣ်လၢအမိၢ်အအိၣ်ဘျီဒီး ပှၢ်နၤ မိၢ်ဧၢ, အဝဲဒၣ် ယဖုဖၢလီၤဘဲဒိၣ်မး ဒုးအီၣ်ယၤအမ့ၤတပျၢ်မးနီၤ. ဖဲန့ၣ်ခါန့ၣ်ဒီး အမိၢ်ကွၢ်ဝဲဒၣ်ဒီး ဘၣ်ဒီးလၢသီခါသဲးအီၣ်ဆိလၢဂီၤခီအစ့ၢ်အဃိသတးန့ၣ်ဒီး အမိၢ်မၤန့ၢ်အီၤတၢ်အီၣ်တၢ်အီသ့ၣ်ပနၢ်ဝံၤလၢကၠီပျီဘျီဒီး အဝဲဆ့ၣ်နီၤအီၣ်ဝဲဒၣ်မ့ၤတဂၤန့ၣ်လီၤနီၤ. အဆ့ၣ်နီၤအီၣ်ဝဲဒၣ်မ့ၤတဂၤန့ၣ်ဝံၤဘျီဒ်န့ၣ်ဒီး ပှၢ်အီၣ်မ့ၤဝံၤဘျီဒီး အဝဲတဲဝဲဒၣ် မိၢ်ဧၢ, ယမိၣ်သးမၢသုတၢ်တမံၤနၤ, ဒီးနကမၢမနုၤလဲၣ် မၢမးအဖိခွါဧၢ. ဖဲန့ၣ်ခါန့ၣ် အဝဲတဲဝဲဒၣ်အမိၢ်, ယမိၣ်သးမၢသုဒုးတမ့ၢ်တၢ်နီတမံၤဘၣ်, မ့ၢ်ဘၣ်တဲတီတီန့ၣ်နီၤ, ယမိၣ်သးမၤဘူၣ်တၢ်တမံၤနီၤ, ယအဲၣ်ဒိးမၢနၤလၢ ဒ်သိးနဖီထီၣ်န့ၢ်ယၤမ့ၤအနး 10, မ့ၤအနး 10 နီၤ, မ့ၢ်ဝံၤဘျီဒ်န့ၣ်ဒီး ဆီသဲးမနုၤအဘ့ၣ် 10, ဆီအဘ့ၣ် 10, မ့ၢ်ဝံၤဘျီဒ်န့ၣ်ဒီး နဖီဒီးတၢ်အီၣ်တၢ်အီလၢဃၣ်ဃၢၤန့ၣ်ဧါနီၤ, တၢ်ဒီးတၢ်သူတၢ်သၣ်သဲးလၢဃၣ်ဃၢၤ နဖီဃုာ်ဖဲဆီညၣ်ကျါနီၤ, မ့ၢ်ဝံၤဘျီန့ၣ်နီၤ, မ့မ့ၢ်လၢပပၢ်မး ပပၢ်လဲၤဖဲလဲၣ်. ဖဲန့ၣ်ခါန့ၣ်ဒီး အမိၢ်တဲအီၤဒီး နပၢ်ဒီးလဲၤလၢစ့ဝဲ တဟးက့ၤဒံးဘၣ်. ဒီးအဝဲမ့ၢ်ဟးက့ၤန့ၣ်နီၤ နမၢအီၤန့ၢ်အီၤန့ၣ် နမၢလီၤန့ၣ် မၢလဲၤကျီန့ၢ်ဝဲဒၣ်တၢ်ကွံလၢ်န့ၣ် အဘ့ၣ် 100, တၢ်ဃိသတးန့ၣ်နီၤ ဘုအနး 10, ဒီးအဝဲဒၣ်ဆီအဘ့ၣ် 10, ဒီးအဝဲထံလူၤသၣ်အလူၣ် ခ့သၣ်အလူၣ်သၣ် ကွၢ်လၢနအဲၣ်ဒိးဖီဃုာ်န့ၣ် ဒီးအလူတ့ၢ်ဧါ, မ့ၢ်လီၤဒီးတကွံလၢ်အဘ့ၣ် 100 နီၤ, မ့ၢ်ဝံၤလီၤဒီးဖီဃာ်န့ၢ်ယၤ မ့ၢ်ဝံၤဘျီန့ၣ် လဲၤစီၤပၤန့ၢ်ယၤလၢခဲမုၢ်ဆ့ၣ်ဘျီန့ၣ်နီၤ, လဲၤစီၤပၤန့ၢ်ယၤလၢတဝီကတီၢ် အိၣ်ဒီးအဝဲဒၣ်သ့ၣ်ဖးဒိၣ်တခိၣ်န့ၣ် အခီၣ်ထံးန့ၣ် နဟူဧါ, ယကလဲၤမၤဘူၣ်တၢ်လၢန့ၣ်လီၤ. အမိၢ်တဲအီၤ, အမိၢ်တဲအီၤ, ဒီးဖိခွါ, တပှဲၤဖိ, ဒီးနကမၤဘူၣ်တၢ်ဒီး နတမၤဘူၣ်လၢတဝီပူၤဧါ, နကလဲၤမၤဘူၣ်လၢတဝီချၢဧါ. ယကမၤဘူၣ်တၢ်တခါန့ၣ် တမ့ၢ်ယမၤဘူၣ်တၢ်လၢပှၤတဝီဖိအဂီၢ်ဘၣ်, ယကမၤဘူၣ်တၢ်လၢတၢ်ဝံတၢ်နါလၢအအိၣ်ဝဲဒၣ်ဖဲတဝီခိၣ်တဝီဃၢၤလၢပှၤသွၣ်ခိၣ်သ့ၣ်တဖၣ်န့ၣ် တၢ်ဝံတၢ်နါတၢ်တကလၤသ့ၣ်တဖၣ်န့ၣ် တၢ်ယိၤတၢ်နါသ့ၣ်တဖၣ်န့ၣ်အဂီၢ်ဟီ. အိ ကဲန့ၣ်ခီဧါ. ကဲန့ၣ်ခီလီၤ မိၢ်ဧၢ, အဃိသတးန့ၣ်ဒီးအံၤ ဒ်သိးယမၢလီၤဘၣ်န့ၣ် မၤန့ၢ်ယၤလၢလၢပှဲၤပှဲၤယါ, ဘၣ်မနုၤဃိလဲၣ် တၢ်ဒ်သိးတၢ်ထူးတၢ်တီၤလၢယဟဲက့ၤကၠီၤန့ၢ်သုလၢညါတဘျီန့ၣ်ဒီး ဘၣ်သ့ၣ်သ့ၣ်ဒီးအအိၣ်ပိၢ်ကအိၣ်ဒံး, နမ့ၢ်လိၣ်ဘၣ်အီၤဒီးတဲကျၢၤအါထီၣ်ယၤယါ, ယကလဲၤဃ့န့ၢ်နၤလၢယနီၢ်အအိၣ်ယါ. တၢ်ဒ်သိးအဝဲဟဲက့ၤတုၤလၢအတဝီလံကဲန့ၣ်ဒီး ဖဲအဝဲလိၣ်ဘၣ်အသိးဒီး အဝဲလဲၤဃ့ဝဲဒၣ်လၢအနီၢ်အိၣ်န့ၣ်လီၤယါ. အဃိသတးန့ၣ်ဒီးပှၤအမိၢ်တဲအီၤ ဒီးဒ်သိးနလိၣ်ဘၣ်တၢ်န့ၣ်ဒီး နပၢ်မ့ၢ်ဟဲက့ၤဘျီဒီး မိၢ်ကတဲကျၢၤန့ၢ်နၤဘျီဒ်န့ၣ်ဒီး ပှၤန့ၣ်လီၤဝဲယါ တဘၣ်တၢ်နီတမံၤဘၣ်မး, ဒ်သိးနလိၣ်ဘၣ်သးတၢ်န့ၣ် မိၢ်ကမၤန့ၢ်နၤယါနီၤ. အဃိသတးန့ၣ်ဒီးတၢ်တနံၤန့ၣ် တပှဲၤပှၤက့ၤဟးလၢအမိၢ်အိၣ်အီၣ်မ့ၤအီထံဝံၤ မၢလီၤဃာ်အမိၢ်လၢအကမၤဘူၣ်တၢ်, အမၢဝဲဒၣ်အမိၢ်ဖီန့ၢ်အီၤမ့ၤအနး 10, ဆီအဘ့ၣ် 10, ဒီးတကွံလၢ်န့ၣ်အဘ့ၣ် 100, တၢ်ဃိသတးန့ၣ်ဒီး အမိၢ်အၢၣ်လီၤဘျီဒီး အဝဲတကၢလီၢ်ခံစံၣ်လီၤလၢဒၢးဘျီဒီး လဲၤကဒါလၢတဝီကတီၢ်ချၢၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ်လီၤနီၤ. အဝဲလဲၤတုၤလၢချၢၣ်ဖးဒိၣ်တခိၣ်န့ၣ်ခီၣ်ထံးဘျီဒီး အဝဲထံၣ်ဝဲဒၣ် အဝဲထံၣ်ဝဲဒၣ်အဝဲ ဒ်သိးနးလၢအအိၣ်ဖဲချၢၣ်ခံတဂၤန့ၣ်မးနီၤ. အဝဲထံၣ်ဝဲဒၣ်နးလၢအအိၣ်လၢချၢၣ်ခံတပၤန့ၣ်ဘျီဒ်န့ၣ်ဒီး အဝဲကွၢ်ဝဲဒၣ်ဘျီဒီး အဝဲကိးဝဲဒၣ် ဖုဖု, ဖုဖုဧၢ, ယတထံၣ်ဘၣ်နၤဘၣ်ဖးယံာ်လံဒီး ခဲခဲအံၤယဟဲဟးလၢနအိၣ်ဧါ. ဖဲန့ၣ်တခါဒီး နးတဂၤန့ၣ် မၤသးဒ်သိးအတၢ်သးဟဲထီၣ်ဝဲသ့ အတၢ်တကွၢ်ဃၢၤလၢအအိၣ်ဘၣ်စ့နၤ. အဝဲကိးဝဲဖုဖု, ဖုဖု, ပှၤတၢ်တကွၢ်ဘၣ်စ့နၤ. တကၠိဘျီဒီး တပှဲၤဖိဖးမဲာ်ဂီၤန့ၣ် ဆိကမိၣ်ဝဲ နတကွၢ်ဃီၤတၢ်လၢယအိၣ်ဘၣ်တပှၢ်ကတၢၢ်လၢ်. ဖဲန့ၣ်ခါန့ၣ်ဒီး အဝဲမၤထီၣ်ဒီးတၢ်အူတၢ်ဖီဒီး အဝဲအိၣ်ဝဲဒၣ်ချၢၣ်ဒ့တဒ့န့ၣ် ကးပထံၣ်နးတပၤန့ၣ် လီၤတဲာ်ဝဲဒၣ်လၢကလီၤဒ့န့ၣ်ဘၣ်. ဝ့ၢ်, တပှဲၤဖိတဂၤအံၤရၤလဲၣ်, နကမီၤယၤကဲကဲဟါ, ပှၤအဝဲဆဲးပှံၢ်ထီၣ်သးအံၤနၤ. ဖဲန့ၣ်ခါဒီး အဝဲပှံၢ်ထီၣ်ဘျီဒီး အဝဲဆိကမိၣ်ဝဲ ယပှံၢ်ထီၣ်တၢ်ဖဲလဲၣ်ပှံၢ်ထီၣ်ဒီး ယမၤနၤတနၢၤဘၣ်, တၢ်အံၤယမၤနၤတနၢၤဘၣ်. တၢ်ဃိသတးန့ၣ်ဒီး မၤတဘၣ်ဘၣ်ဒီး အဝဲဆိကမိၣ်ဝဲသးမ့ၢ်က့ၤထီၣ်ဒီးလၢချၢၣ်ခံလီၤဒီး အဝဲမ့ၢ်မၤကါဒီးချၢၣ်ဒ့လီၤဒီး ယကဘၣ်လီၤတဲာ်ဒီးတဝီဒီး. ဖဲန့ၣ်ခါန့ၣ်ဒီး အဝဲတတဲတၢ်နီတမံၤဘၣ်လီၤဒီး ဘၣ်လဲၣ် နဟဲလၢဖုအိၣ်, အါ ဖုဧၢ နဲနသးဟဲထီၣ်ယၤဟီဧါသု, တပှဲၤဖိဖးမဲာ်ဂီၤန့ၣ်တဲဝဲဒၣ်. ဖုဒုးဖုတသးဟဲထီၣ်နၤဘၣ်, တၢ်မၢခီဒ်န့ၣ်ဒီး နဟဲအီၣ်ဖုမ့ၤမးမးဘျီ ဖုဘၣ်ဟးဃုအီၣ်တၢ်ကိးက့ တဘျီညါနတဘၣ်ကိၢ်ဘၣ်နဟူဧါ, ယကမၤထီၣ်န့ၢ်နၤ, ဒ်သိးတၢ်အီၣ်တၢ်အီလၢနအဲၣ်ဒိးအီၣ်န့ၣ် နကအီၣ်ဘၣ်ခဲလၢာ်လီၤ, ယကဖ့ၣ်ဒုးအီၣ်ကၣ်က့ၤနၤ, ဒ်သိးလၢအပူၤကွံာ်ယအီၣ်နတၢ်အီၣ်တၢ်အီသ့ၣ်တဖၣ်န့ၣ် တဘျီညါအံၤ နကအီၣ်ဘၣ်အံၤခဲလၢာ်လီၤ. ဖဲန့ၣ်ခါန့ၣ်နီၤ ပှၢ်ဖးမဲာ်ဂီၤန့ၣ် စးထီၣ်မၤလီၤလၢတၢ်အူတၢ်ဖီလီၤန့ၣ်နီၤ, တကၠိဘျီန့ၣ် ပှၢ်ဖဲချၢၣ်ဖးဒိၣ်တခိၣ်န့ၣ် အခီၣ်ထံးန့ၣ် တၢ်အီၣ်တၢ်အီညါဟဲလီၤစိၤန့ၣ် မ့ၢ်ဝဲဒၣ်ဆီညၣ် မ့ၢ်မနုၤဒုးညၣ် မ့ၢ်မ့ၤဧါမနုၤလဲၣ် ပှၢ်တသူပီစိၤန့ၣ်. ဖဲန့ၣ်ခါန့ၣ် ကဲအံၤဖု အီၣ်လၢနအီၣ်ပ့ၢ်, မ့ၢ်လီၤန့ၣ် တၢ်တဘျီညါအံၤနီၤ ယဟဲမၤဂ့ၤမၤဝါက့ၤနၤလီၤ. နၢ်ဟူဧါ တကၠိဖိန့ၣ် တၢ်လၢနလိၣ်ဘၣ်သးသ့ၣ်တဖၣ်န့ၣ်န့ၣ် ဃ့န့ၣ်လီၤ. ဖဲန့ၣ်ခါန့ၣ်ဒီး အိၣ်တကၠိဘျီန့ၣ်နီၤ နးဖဲအအိၣ်လၢချၢၣ်ခံတပၤန့ၣ် စံၣ်နီၤအီၣ်ဝဲဒၣ်မ့ၤန့ၣ် အီၣ်အီၣ်အီၣ်တစိၢ်ဖိလီၤဒီး တပှဲၤဖိတပၤန့ၣ် တဲကဲဖုဧၢ, ခဲခဲဒုးယကလဲၤဒီးနီၤ, ခဲဂီၤခဲတဂီၤဒုးယကမၤဘူၣ်တၢ်, တၢ်ဃိသးန့ၣ်ဒီး အဝဲဒၣ်နမ့ၢ်အဲၣ်ဒိးမၤဘူၣ်မၤဘါဃုာ်လၢယၤဒီး အဝဲနမၤလီၤတၢ်သ့တမံၤမံၤမး, အဝဲနမ့ၢ်အဲၣ်ဒိးဟဲဒီးဟဲ, နမ့ၢ်တအဲၣ်ဒိးဟဲဘၣ်ဒီးဟဲတဂ့ၤဧါနီၤ, ခဲဒုးယကလဲၤလီၤနီၤ. ဖဲန့ၣ်ခါန့ၣ်ဒီး တပှဲၤဖိန့ၣ်ထွဲအီၤခီၣ်လွဲၤဝဲဒၣ်လၢ ဒ်သိးဖဲ သဝီသဲးကျိးတဖျၢၣ်န့ၣ် လၢအဝဲဒၣ်သဝီကတီၢ်အိၣ်ဒီးပှၤသွၣ်ခိၣ်တဖျၢၣ်န့ၣ်လီၤနီၤ. တပှဲၤဖိလဲၤတုၤလၢပှၤသွၣ်ခိၣ်ဘျီန့ၣ်နီၤ ယၢၤထီၣ်ဝဲဒၣ်, ကဲနီၤ ဝဲဒၣ် တၢ်ဝံတၢ်နါတၢ်သံတၢ်ကလၤတၢ်ကၠိၣ်တဲၣ်ပြဲၣ်ပီၤတဃာ်တၢ်ယိာ်တၢ်ပျဲၤကယဲၢ်ဖဲအိၣ်ဖဲပှၤသွၣ်ခိၣ်တဖၣ်အံၤနီၤ ခဲမုၢ်ဆ့ၣ်တနံၤန့ၣ် အဝဲဒၣ်ယကမၤဘူၣ်တၢ်အဃိသတးန့ၣ်နီၤ ယဟဲကွဲမုာ်ဘၣ်သုကိးဂၤဒဲးန့ၣ်လီၤ. သုမ့ၢ်အဲၣ်ဒိးဟဲဒီးဟဲ, သုမ့ၢ်တဟဲဘၣ်ဒီးဟဲတဂ့ၤဧါဒီး ယတကွဲန့ၢ်ဆူၣ်သုယံဘၣ်. အဃိသတးန့ၣ်ဒီး ပှၤအဝဲဒၣ်ခဲမုၢ်ဆ့ၣ်မးဒီး ယမၤဘူၣ်တၢ်မ့ၢ်ဝံၤသ့ၣ်မနုၤဒီး ယမၤလီၤဂာ်တၢ်အီၣ်သ့ၣ်မနုၤမ့ၢ်ဝံၤန့ၣ် ယကဟဲကိးသုတဘျီဒီး ခါခါအံၤတဘျီအံၤနီၤ ယဟဲတဲလိၣ် ယဟဲတဲပလီၢ်ဃာ်သုယဲလီၤ. ယဟဲတဲသ့ၣ်နီၣ်ဘၣ်သု အဒ်သိးသုကသ့ၣ်ညါအဂီၢ်န့ၣ်လီၤ. ခဲမုၢ်ဆ့ၣ်ယမ့ၢ်ဟဲမးဒီး ဟဲပၠးယခံဧါနီၤ. ဖဲန့ၣ်ခါန့ၣ် အဝဲဟဲတဲကျၢၤဝဲဒၣ်လၢပှၤသွၣ်ခိၣ်ကဲန့ၣ်ဘျီဒီး အဝဲဟဲက့ၤကဒါဝဲဒၣ်လၢသဝီပူၤန့ၣ်နီၤ. ဟဲက့ၤလၢသဝီပူၤလီၤဒီး ဟဲက့ၤလၢသဝီပူၤလီၤဒီး က့ၤတဲကျၢၤဝဲဒၣ် အမိၢ်န့ၣ် မိၢ်ဧၢ, အဝဲဒၣ်ခါခါဒုး ယလဲၤဖံးဃာ်ဝဲဒၣ်ပှၤတမှံၤတပျီၤသ့ၣ်ပနါန့ၣ်ဝံၤလၢာ်လံနီၤ. ခဲမုၢ်ဆ့ၣ်ဒီး ဒ်သိးယမၢလီၤဂာ်နၤသ့ၣ်တဖၣ်န့ၣ် ဟဲတပှၢ်တၢၢ်, အဝဲဒၣ်မၤန့ၢ်ယၤတပှၢ်တၢၢ်, သုမ့ၢ်တမၤဘၣ်ဒုးတဂ့ၤဘၣ်, မၤန့ၢ်ယၤတပှၢ်တၢၢ်. ဖဲန့ၣ်ခါန့ၣ် အမိၢ်တဲအီၤ ဖိခွါဧၢ, နပၢ်မ့ၢ်ဟဲက့ၤလီၤ မိၢ်ကတဲနၤဘျီဒီး မိၢ်ကမၤန့ၢ်နၤယါနီၤ. မုၢ်ဘျီဒီးစးထီၣ်ဖဲန့ၣ်နီၤ လၢခံတနံၤဘျီဒီး တပှဲၤဝဲက့ၤထီၣ်ဝဲဒၣ်လၢဖၠါလီၤ. တပှဲၤဝဲက့ၤထီၣ်လၢဖၠါလီၤဒီး တၢ်တနၤန့ၣ်ဒီး အဝဲအမိၢ်ဒီးအပၢ်ခံဂၤန့ၣ် မ့ၢ်ဖီအီၣ်တ့ၤအီၣ်တၢ်ဒီး ပှၤသဝီဖိသ့ၣ်တဖၣ်ဟဲဖီစၢၤအီၤဒီဒူၣ်, တၢ်ဒ်သိးတပှဲၤဖိဖးမဲာ်ဂီၤန့ၣ် ပှၤသ့ၣ်ညါဝဲဒၣ်လၢအိၣ်လၢကၠိကမီၤဘျီဒီး အမ့ၢ်ကမၤဘူၣ်ဘျီဒီး ပှၤဟဲမၤစၢၤဝဲဒၣ်တၢ်ဒီတဝီန့ၣ်ဒီး မ့ၢ်ဘၣ်တဲတီတီနၤဒီး ဟဲမၤဘူၣ်တစဲး နယၤဟဲမၤဘူၣ်တစဲးစဲးဒီး ဝဲဒၣ်လၢခံဘျီန့ၣ်ဒီး ပှၤအဝဲသ့ၣ်ဖီဝဲဒၣ်မ့ၤအနၢ် 10 မ့ၢ်ဘျီဒ်န့ၣ်ဒီး ဆီဘ့ၣ် 10 ဒီး ထံလူၤသၣ်လူၢ်သၣ် မ့ၢ်လူၢ်ခ့သၣ်အစိၣ်, မ့ၢ်ဘျီဒ်န့ၣ်ဒီး အပၢ်အီၤဒုဒီး ဟဲက့ၤတုၤဘျီဒီး အပၢ်န့ၣ်စံးဝဲဒၣ် ဒီးတၢ်မုၢ်ပှၢ်ဧၢ, လၢနဖိခွါတဂၤန့ၣ်ဒီး လီၤမၢ်တဘျုးသီလံဒီး, အဟဲမၢဖဲမဟါန့ၣ် အမၢနလဲၤမၤန့ၢ်အီၤတကွံလၢ်ဘ့ၣ် 100, တၢ်ဃိသးန့ၣ် နလဲၤထုးန့ၢ်အီၤဒီးလ့ၣ်မၤမ့ၢ်ဖျဲၣ်, ခဲမုၢ်ဆ့ၣ်န့ၣ် ပကဘၣ်ကတဲာ်ကတီၤအသးမ့ၢ်ဝံၤလီၤ ပကဘၣ်လဲၤဆှၢဃာ်လၢတၢ်ပျီကတီၢ်အိၣ်ဒီးသ့ၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ်, အဝဲကလဲၤမၤဘူၣ်လၢန့ၣ်လီၤနီၤ. ပှၤတၢ်ဒ်သိးအပၢ်ဒီး အမိၢ်စံးပၠးအီၤ အမိၢ်နီၢ်ခံခံနီၤ တဲပၠးဝဲဒၣ်အပၢ် စီၤမီၤရဲတဂၤန့ၣ် တၢ်ဂ့ၢ်တၢ်ကျိၤလၢလၢပှဲၤပှဲၤဘျီဒီး အပၢ်န့ၣ်သ့ၣ်ညါဘျီဒီး လၢခံအပၢ်လဲၤမၤဃာ်တကွံလၢ်သ့ၣ်မနုၤဒီး ပကတဲကဒီးလၢအချ့န့ၣ်နီၤ, တၢ်တနၤန့ၣ်အတီၢ်ပူၤန့ၣ် အဝဲမၤဝဲဒၣ်ဝံၤလၢာ်ကၠီပျီနီၤ, လၢဂီၤခီဘျီန့ၣ် တီၣ်ထီၣ်ဃာ်တၢ်အီၣ်တၢ်အီသ့ၣ်တဖၣ်န့ၣ်လၢလ့ၣ်ပူၤ, မ့ၢ်လီၤဒီးမ့ၤဖိထံဖိသ့ၣ်လၢလ့ၣ်ပူၤ တကွံလၢ်သ့ၣ်လၢလ့ၣ်ပူၤဘျီဒ်န့ၣ်နီၤ လဲၤထုးဃာ်ဝဲဒၣ်လၢတၢ်ပျီကတီၢ်သ့ၣ်တဖၣ်န့ၣ် လၢသ့ၣ်ဖးဒိၣ်တခိၣ်န့ၣ် ခီၣ်ထံးလၢာ်ကၠီပျီဝံၤလၢာ်တံၢ်လၢာ်ကၠီပျီလံ. အဃိသတးန့ၣ်ဒီး လၢဂီၤခီဘျီန့ၣ်နီၤ တပှဲၤဖိန့ၣ် ဟးက့ၤဝဲဒၣ်လၢပှၤသွၣ်ခိၣ်န့ၣ်လီၤ. ဟးက့ၤဝဲဒၣ်လၢပှၤသွၣ်ခိၣ်ဘျီဒ်န့ၣ်နီၤ ဟးက့ၤန့ၣ်နီၤ တမ့ၢ်ဟးက့ၤယိယိဘၣ်နီၤ, လၢအမဲာ်ညါန့ၣ် လၢအလီၢ်ခံန့ၣ်နီၤ အိၣ်ဝဲဒၣ်ဒီးထွံၣ်သ့ၣ်တဖၣ်ဒီဒူၣ်န့ၣ် ထွံၣ်တဝီပူၤအီၤဒီးပၢ် ထွံၣ်လၢတၢ်ချၢအီၤဒီးပၢ် မ့ၢ်မနုၤဒုမနုၤဒုလဲၣ်သ့ၣ်ညါဘၣ် တၢ်န့ၣ်ဟဲက့ၤကိးဝဲဒၣ်ထွံၣ်လဲၤလဲၤ, စးထီၣ်ဖဲန့ၣ်ဘျီန့ၣ် ပှၤတဝီပူၤသ့ၣ်တဖၣ်န့ၣ် ထံၣ်ဝဲဒၣ်လၢတပှဲၤဖိဟးက့ၤနီၤလၢထွံၣ်ဘျီဒီး လၢအပၢ်တကိးလၢအမုာ်လီၤဒိၣ်ဒိၣ်ခံဂၤယဲ, ထံၣ်ဝဲဒၣ်တပှဲၤဖိဟးက့ၤကိးဒီးထွံၣ်သ့ၣ်တဖၣ်န့ၣ်ဘျီဒီး ဟၢ နကွၢ်စးဒ် လၢန့ၣ်တပှဲၤဖိတဂၤန့ၣ် မ့ၢ်အကွၢ်ထွံၣ်ဝဲ ထွံၣ်တဖၣ်ဒီဒူၣ်မး, ဖဲန့ၣ်ခါဒီး တကိးဖိခံဂၤန့ၣ် ထံၣ်တၢ်ဒီး ဆၢထၢၣ်တဲဒၣ်ယဲန့ၣ်ခါဒီး ထွံၣ်သ့ၣ်တဖၣ်န့ၣ် ထံၣ်အီၤဘျီဒီး ထွံၣ်သ့ၣ်တဖၣ်န့ၣ် မီၤဘျီဒီး တကိးဧၢ စံၣ်အီၤ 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 က့ၤစံၣ်လၢအမိၢ်အပၢ်အိၣ်ဟီ, လၢဟးက့ၤဒီးထွံၣ်တဖၣ်ဒီဒူၣ်မ့ၢ်အကမၤဒီးမနုၤလဲၣ်နၤ, ဖဲန့ၣ်ခါဒီး ပှၤအပၢ်တကိးခံဂၤန့ၣ် ဟးက့ၤတုၤလၢအမိၢ်ဒီးအပၢ်အိၣ်လီၤဒီး ဝ့ၢ် လၢန့ၣ် နတပှဲၤဖိတဖၣ်န့ၣ် မ့ၢ်အဟးကွၢ်ထွံၣ်ဝဲ ထွံၣ်သ့ၣ်တဖၣ်ဒုဒီဒူၣ်ဒီထၢန့ၣ် တၢ်မီၤတၢ်ကိၢ်ကိၢ်ကါကါဟဲလိၤထီၣ်လၢကလဲၤအီၤလိၤလၢတၢ်ပျီကတီၢ်တပၤန့ၣ်လီၤ. ဖဲန့ၣ်ခါမးဒီး အဝဲအပၢ်ဒီးအမိၢ်န့ၣ်တဲဝဲဒၣ်, တၢ်တနံၤန့ၣ် ယဖိခွါကမၤဘူၣ်တၢ်မး, တၢ်ဃိသတးန့ၣ် ပလဲၤတီၣ်ထီၣ်ဃာ်တၢ်အီၣ်တၢ်အီသ့ၣ်လၢတၢ်ပျီကတီၢ်န့ၣ်ဝံၤလၢာ်ကၠီပျီလံ. အဃိသတးန့ၣ်ဒီး တၢ်ဃိသတးန့ၣ် အဝဲကမၤဘူၣ်တၢ်ဒီး မ့ၢ်အကဒုးအီၣ်ထွံၣ်သ့ၣ်တဖၣ်အံၤအဆၣ်န့ၣ်ဧါသု, တၢ်ဃိသတးန့ၣ်ဒီး ဟဲက့ၤကိးဒီးထွံၣ်ဧါသု. ပှၤဖဲန့ၣ်ခါဒီး တလီၤဆီဘၣ်န့ၣ်ဒၣ်ဒီး နဟဲနသုခံဂၤဒီး ဟဲက့ၤတုၤလၢပအိၣ်လံ, တၢ်ဃိသတးဒီးမၤစၢၤပှဲၤဧါနီၤ. ဖဲန့ၣ်ခါန့ၣ်နီၤ တပှဲၤဖိတဲဝဲဒၣ်, ကဲ အိၣ်ဖဲကိးဂၤဒဲးနီၤ, ယမ့ၢ်တဲသုလဲၤမးလဲၤ, ယမ့ၢ်တဲသုက့ၤန့ၣ်က့ၤ. ထွံၣ်သ့ၣ်တဖၣ်န့ၣ်မ့ၢ်နီၤ, တပှဲၤဖိတဲဝဲဒၣ်ထွံၣ်သ့ၣ်တဖၣ်န့ၣ်လီၤဒီး ထွံၣ်သ့ၣ်တဖၣ်န့ၣ် ဆၢဒီးကွၢ်တၢ်တဒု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 န့ၣ်, မ့ၢ်ဘျီန့ၣ်နီၤ အဝဲလဲၤဃီၤလၢအမိၢ်ဒီးအပၢ် မ့ၢ်လီၤဒီးအပၢ်အတကိးခံဂၤန့ၣ်အိၣ်ဘျီဒီးတဲဝဲဒၣ်, ကဲ, ဖါတံၢ် နသုခံဂၤနာ်ဂ့ၢ်ဒီး ဘၣ်လၢနသုဟဲဖဲဒီး ဘၣ်န့ၢ်အတီၤပိာ်, ကဲ, မၤစၢၤဝဲဒၣ်ကမိၢ်ကပၢ်တၢ်သ့ၣ်တဖၣ်ဘျီဒုန့ၣ်နီၤ တီၣ်ထီၣ်က့ၤတကွံလၢ်သ့ၣ်တဖၣ်အံၤ လဲၤတီၣ်ဃာ်လၢတၢ်ပျီကတီၢ်န့ၣ်, တၢ်ဒ်သိးပှၤလဲၤဆှၢလၢညါတပတီၢ်န့ၣ် ပှၤလဲၤဆှၢထိၣ်န့ၣ်မ့ၤဒီးကသူဟီၣ်ဘီၣ်လီၤယၤ, အိၣ်တီၣ်က့ၤဒၣ်တကွံလၢ်တခါန့ၣ်ဘျီဒီး အပၢ်တီၣ်ထီၣ်ဝဲဒၣ်လၢလၢဘျီဒီး အပၢ်တကိးခံဂၤန့ၣ် နာ်ဂ့ၢ်တီၣ်ထီၣ်စၢၤဘျီဒီး လဲၤဝဲဒၣ်လၢတၢ်ပျီကတီၢ်န့ၣ်နီၤ. ဖဲန့ၣ်ခါန့ၣ် တပှဲၤဖိဟးက့ၤဒီးလၢထွံၣ်သ့ၣ်တဖၣ်န့ၣ်အိၣ်ဘျီဒုန့ၣ်, ကဲ, ခါခါအံၤန့ၣ် ပျးထီၣ်ယခံ, ဟဲကိးဂၤဒဲး ဟးလၢတၢ်ချၢနီတဂၤဒံးနီၤ, သုမ့ၢ်ဟးလၢတၢ်ချၢဒုး သုကဘၣ်ဒီးယနီၣ်က့နီၣ်ယိာ်သံနီၣ်ယိာ်မူတဘိအံၤနီၤ. ပှၤတဲဒၣ်ဖိသၣ်န့ၣ် ထွံၣ်သ့ၣ်တဖၣ်န့ၣ်နီၤ ကနၣ်ကလုၢ်ကဲဟံလီၤ. ဖဲန့ၣ်ခါန့ၣ် ထွံၣ်သ့ၣ်တဖၣ်ဒုး မ့ၢ်ဘၣ်တဲတီအိၣ်ဒုးလၢအကယၤညါဒုး ပျးထီၣ်ဝဲဒၣ်အခံန့ၣ် ကယၢ်ပာ်န့ၣ်. အဃိသတးန့ၣ် တုၤလၢအဝဲသ့ၣ်လဲၤတုၤလၢတၢ်ပျီကတီၢ် အိၣ်ဝဲဒၣ်ဒီးသ့ၣ်ဖးဒိၣ်တခိၣ်န့ၣ် အခီၣ်ထံးဘျီဒုန့ၣ်နီၤ အဝဲတဲဝဲဒၣ်ထွံၣ် တပှဲၤဖိဖးမဲာ်ဂီၤန့ၣ် တဲဝဲဒၣ်ထွံၣ်တဖၣ်န့ၣ်, ကဲ, ခါခါအံၤန့ၣ်နီၤ သုရဲၣ်လီၤသးတဒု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 , ယမ့ၢ်တဲသုအီၣ်မးအီၣ်, ယမ့ၢ်တဲသုအီၣ်ရ့န့ၣ်အီၣ်ရ့နီၤ, သုမ့ၢ်အီၣ် သုမ့ၢ်တကနၣ်ယကလုၢ်ဘၣ်ဒီး သုကဘၣ်ဒီးနီၣ်က့နီၣ်ယိာ်သံနီၣ်ယိာ်မူတဘိအံၤလီၤ. ဖဲန့ၣ်ခါန့ၣ်ဒီး ပှၤတပှဲၤဖိဟးက့ၤဂီၤလၢအမိၢ်ဒီးအပၢ်အိၣ် မ့ၢ်ဝံၤလီၤဒီးအပၢ်တကိးခံဂၤန့ၣ်အိၣ်ဘျီဒီး တဲဝဲဒၣ်ကဲ, ဒါလီၤဃာ်တကွံလၢ်တဘ့ၣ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 ်, မ့ၢ်ဝံၤလီၤဒီးဘျၢၣ်လီၤဝဲဒၣ်မ့ၤတလိၣ်တသူတစဲး မ့ၤတလိၣ်တသူတစဲး မ့ၤတလိၣ်တသူတစဲး မ့ၤတလိၣ်တသူတစဲး, မ့မ့ၢ်လၢအပိာ်တကၠူၣ်န့ၣ် ပာ်ယိၣ်ဃာ်ပာ်စၢၤ. ပှၤဖဲန့ၣ်ခါန့ၣ်နီၤ ထွံၣ်သ့ၣ်တဖၣ်န့ၣ်နာ်ဂ့ၢ် ဒ်သိးတပှဲၤဖိတဲအီၤရဲၣ်လီၤသးအသိးန့ၣ် ပှၤအဝဲရဲၣ်လီၤသးညါတဒုတဒုတဒုကနးနၤ, ရဲၣ်လီၤသးလီၤ ပှၤမၤန့ၢ်အီၤဝဲဒၣ် မ့ၤတပူၣ်တပူၣ် တသူတပူၣ်တပူၣ် တကွံလၢ်တဘ့ၣ်တဘ့ၣ်တဘ့ၣ်ဒီး ပှဲၤသိးသိးအဝဲသ့ၣ်ထွံၣ်သ့ၣ်တဖၣ်န့ၣ်ဟဲက့ၤနီၤ. ဖဲန့ၣ်ခါန့ၣ်ဒီး ဖါတံၢ်လၢအကဲဝဲဒၣ်အပၢ်တကိးခံဂၤန့ၣ် စံးဝဲဒၣ်, ဒီးတပှဲၤဖိဧၢ, လၢအအိၣ်ပိာ်တဖၣ်အံၤ နကမၤဒ်လဲၣ်. အအိၣ်ပိာ်တဖၣ်အံၤဒီး ပှၤလၢအဟဲလၢခံတဖၣ်န့ၣ် ကဘၣ်အီၣ်ဝဲဒၣ်အဂီၢ်မး. တၢ်ဃိသတးန့ၣ်ဒီး ကဲ, ဖဲန့ၣ်ခါန့ၣ် တပှဲၤဖိဖးမဲာ်ဂီၤန့ၣ် တဲဝဲဒၣ်ထွံၣ်သ့ၣ်တဖၣ်န့ၣ်, ကဲ, နသုကွၢ်နီၣ်နသုမ့ၤပူၣ်လီၤန့ၣ်နီၤ, အီၣ်ဃူဃူဖိးဖိးနီၤ, အ့ၣ်လီၤသုသးတဂ့ၤနီၤ, သုအ့ၣ်လီၤသုသးဒီး သုကဘၣ်ဒီးယနီၣ်ယိာ်သံနီၣ်ယိာ်မူတဘိအံၤ. ဖဲန့ၣ်ခါန့ၣ်ဒီး အဝဲတဲအီၣ်န့ၢ်လံနီၤ, ပှၤထွံၣ်သ့ၣ်တဖၣ်န့ၣ် ဝၢ်လီၤအီၣ်ပသီ ထုးမဲာ်ညါန့ၣ် အီၣ်ဘျီဒီး ပှၤဘၣ်ဒီးအတၢ်ဖုဖဲကးယၢ်သ့, ဖုဖဲကးတဒုဒီးအတၢ်က့ၤ, ဖုဖဲကးတဒုဒီးအတၢ်က့ၤ, ဖုဖဲကးတဒုဒီးအတၢ်က့ၤနီၤ, အီၣ်ဝဲကးတဒုက့ၤ အီၣ်ဝဲကးတဒုက့ၤဒီး ပမ့ၢ်ဘၣ်ဒွးကိးဒုဒဲးဒုဒွးတကဲယဘၣ်, တၢ်အိၣ်ဒီဒူၣ်ညါအံၤဒီး, တၢ်ဃိသတးန့ၣ် ပကတဲကဒီးလၢအချ့ဒီး ပှၤထွံၣ်တဖၣ်န့ၣ် အီၣ်မ့ၤအီထံသ့ၣ်မနၤဝံၤလၢာ်ကၠီပျီဘျီဒီး ထွံၣ်သ့ၣ်တဖၣ်န့ၣ်က့ၤဝဲဒၣ်လၢာ်ကၠီပျီနီၤ. ထွံၣ်သ့ၣ်တဖၣ်န့ၣ်က့ၤလၢာ်ကၠီပျီဘျီဒုန့ၣ်ဒီး ဖဲန့ၣ်ခါန့ၣ် အမိၢ်ဒီးအပၢ်န့ၣ်ဟဲတဲဝဲဒၣ်အီၤ, တပှဲၤဖိဧၢ, ဖဲမုၢ်ကဒီး ပဒုးအီၣ်ဝဲဒၣ်ထွံၣ်သ့ၣ်တဖၣ်န့ၣ်ခါန့ၣ်ဒီး တၢ်အီၣ်တၢ်အီအိၣ်ဒံးဒီဒူၣ်ဒီး ခါခါအံၤဒီး တအိၣ်နီတမံၤမံၤဒီး တပၢၤပူၤအီၣ်ဒီးလၢာ်, မ့ၤသ့ၣ်တဖၣ်အီၣ်ဒီးလၢာ်လၢာ်လၢာ်ကၠီပျီဒီး မ့ၢ်အလိၣ်ကၢ်လီၤ. ဖဲန့ၣ်ခါန့ၣ်နီၤ တပှဲၤဖိန့ၣ်တဲဝဲဒၣ်, ကဲ, အဝဲတဲဝဲဒၣ်အမိၢ်ဒီးအပၢ် ဒီးအပၢ်တကိးခံဂၤန့ၣ် ကဲကဲကဲ, နသုလဲၤအိၣ်ဆိလၢတၢ်လီၢ်ဃၣ်ဃၢၤတလိၣ်, ခါခါအံၤန့ၣ်နီၤ တၢ်ဟဲမၤတံာ်တာ်ယၤအိၣ်လံ. ပှၤ ဖဲန့ၣ်ခါန့ၣ်ဒီး တပှဲၤဖိထုးထီၣ်ဃာ်အနီၣ်က့တဘိန့ၣ်လံနီၤ. ကဲနီၤ မတၤတဂၤလၢ ဟဲမၤတံာ်တာ်ယၤယဲလဲၣ်, တၢ်တဘျီညါအံၤန့ၣ် ယမၤဘူၣ်မၤဘါဝဲဒၣ်လၢ ပှၤလၢအဝဲကဲဝဲဒၣ် တအီၣ်ဘၣ်အီဘၣ်ဘၣ် တၢ်ဝံတၢ်နါအိၣ်လၢပှၤသီၣ်ခိၣ်အမနုၤဒုသ့ၣ်တဖၣ်န့ၣ်အဂီၢ်လီၤ. ခဲခါအံၤ မတၤတဂၤလၢဟဲမၤတံာ်တာ်ဝဲဒၣ် ဟဲပာ်ခူသူၣ်ဝဲဒၣ်ယမ့ၤတသူသ့ၣ်တဖၣ်အံၤလဲၣ်. ကဲ ဟဲပာ်ဖျါထီၣ်နသးတထံၣ်အီၤ. တပှဲၤဖိတဲယဲန့ၣ်ဘျီန့ၣ်နီၤ မၤသးဒ်သိးလၢ တၢ်ပျီပူၤန့ၣ် ဟဲထီၣ်ဝဲဒၣ်လၢပလူဖးဒိၣ်တဒုနၤ, ပလူဖးဒိၣ်တဒုန့ၣ်နီၤ တဒ်သိးဝဲဒၣ်လၢအနီၢ်ပလူနွံဒုန့ၣ်ဘၣ်. လီၤဃာ်ဝဲဒၣ်လၢပလူတဒုန့ၣ် ဖးဒိၣ်ကံၣ်နၤ ဖံဘၣ်ခိၣ်လိၤဟဲယီၤဒီးချံၣ်ဘိတဘိဘၣ်ဟီန့ၣ်. ဖဲန့ၣ်ခါန့ၣ်နီၤ တပှဲၤဖိတဲဝဲဒၣ်န့ၣ်, ကဲနီၤ, နဲဒၣ်န့ၣ် နကဲဝဲဒၣ်ပလူလၢကၠိကမီၤဖးဒိၣ်တဂၤညါကံၣ်မုၢ်, မ့ၢ်ဘၣ်တဲတတီဒီး နကၠိကမီၤဒုကအိၣ်ဒီဒူၣ်ညါ, တၢ်မၢခီဒီးတၢ်တဘျီညါအံၤနီၤ ယမၤဘူၣ်ဒၣ်အံၤ ဘၣ်မနုၤဃိနဘၣ်ဟဲမၤတံာ်တာ်ယၤ, ဘၣ်မနုၤဃိနဘၣ်ဟဲပာ်ခူသူၣ်ဝဲဒၣ်ယမ့ၤယထံဒီးတသူဟီၣ်ဘီၣ်သ့ၣ်တဖၣ်အံၤလဲၣ်. ဖဲန့ၣ်ခါန့ၣ်မးဒီး ပလူဖးဒိၣ်တဒုန့ၣ်တဲထီၣ်ဝဲဒၣ် နကမၤဘူၣ်တၢ်တဘျီညါအံၤန့ၣ် တၢ်လီၢ်တလီၢ်န့ၣ် ကဲဝဲဒၣ်ယပၢဝဲဒၣ် နတသ့ၣ်ညါအီၤ. မ့ၢ်ဘျီဒီး နကမၤဘူၣ်တၢ်ဒီတဘူၣ်ညါန့ၣ် ဘၣ်မနုၤဃိနတကိးယၤဘၣ်လဲၣ်. ဖဲန့ၣ်ခါန့ၣ်မးဒီး တပှဲၤဖိန့ၣ်တဲအီၤ, မ့ၢ်လီၤ, ယမၤဘူၣ်ခါအံၤတဘျီဒုန့ၣ် ယမၤဘူၣ်ဝဲဒၣ်ဒ်သိးလၢ တၢ်ဝံတၢ်နါလၢအတအီၣ်ဘၣ်ဒ်သိးပ့ၣ်တၢ်မ့ၣ်အူတစီၤ တၢ်သ့ၣ်တဖၣ်န့ၣ်လၢအတအီၣ်ဘၣ်အီဘၣ် ဖိၣ်လိၤတၢ်သ့ၣ်တဖၣ်လၢအတအီၣ်တဘၣ်တအီဘၣ် ဟးဃုအီၣ်ဝဲတဘၣ်ဘၣ်သ့ၣ်တဖၣ်န့ၣ်အဂီၢ်လီၤ. လၢနဲဒၣ်န့ၣ်နီၤ နကဲဝဲဒၣ်ပလူဖးဒိၣ်တဂၤညါ နကၠိကမီၤဒီးလၢပှဲၤ တၢ်လၢနအဲၣ်ဒိးအီၣ်န့ၣ် နအီၣ်ဘၣ်န့ၣ်လီၤ. တၢ်ဃိသးန့ၣ်ဒီး ယတကိးနၤဘၣ်န့ၣ်လီၤ. နမ့ၢ်တကိးယၤဘၣ်တတီၤဒီး ဘၣ်သ့ၣ်ညါတတီၤလၢနၤအံၤ နတပာ်ကဲယၤဘၣ်လီၤ. တၢ်ဃိသးန့ၣ် ခဲခါအံၤန့ၣ် ယမၤလီၤမၢ်ဂ့ၤနမ့ၤထံကသူဟီၣ်ဘီၣ်သ့ၣ်တဖၣ်န့ၣ်ခဲလၢာ်ခဲဆ့လီၤ. ဖဲန့ၣ်ခါန့ၣ် တပှဲၤအိၣ်ဖးမ့ၢ်ဂီၤတဲထီၣ်ဝဲဒၣ်, ကဲ, ယတဲနၤဝံၤလံနီၤ, ယမၤဘူၣ်ခါအံၤဒီး ယမၤလၢတၢ်ဖိတၢ်လံၤ ဒ်သိးတၢ်ယိၤတၢ်နါတဲပြဲၣ်ပီၤတဂၤဒီးလၢအဝဲ ဟးဃုအီၣ်ဆၣ်တဘၣ်န့ၣ်အဂီၢ်လီၤ. အဃိသတးန့ၣ်ဒီး ပာ်ဖျါထီၣ်က့ၤန့ၣ် ယတသူဟီၣ်ဘီၣ်သ့ၣ်တဖၣ်န့ၣ်ခဲလၢာ် ယတပာ်ဖျါထီၣ်နီတစဲးဘၣ်. ခီပညီနတပာ်ဒိၣ်ပာ်ကဲယၤဘၣ်, နတပာ်ကဲယၤဘၣ်အဃိသတးန့ၣ် ယမၤနၤယဲယဲလီၤ. နမ့ၢ်မၤယဲယဲဒုးနီၤ, တပှဲၤအိၣ်ဖးမ့ၢ်ဂီၤန့ၣ်တဲဝဲဒၣ်, ဒ်သိးနၤလၢအဒိၣ်အထီအံၤနၤသ့ၣ်တဖၣ်န့ၣ်နီၤ ကွၢ်နၤတမုာ်ဘၣ် ခုကဖီၣ်ဂ့ၤနၤ. ပလူဖးဒိၣ်တဒုန့ၣ်တဲထီၣ်ဝဲဒၣ်, အမၤဖဲလဲၣ်မမၤန့ၣ် ယတပျံၤဘၣ်. တၢ်မၢကီဒုး နဖံးပှၤဒီဒူၣ်ယၤတဂၤလီၤ, နတဖံးဘၣ်န့ၣ်ကဲထီၣ်ဒ်သိးနတပာ်ကဲယၤဘၣ်. တပှဲၤဖိန့ၣ်တဲထီၣ်ဝဲဒၣ် ကဲ, ယနီၢ်က့ၤနၤလံ, ယမၢနပာ်ဖျါထီၣ်န့ၣ် ယတသူဟီၣ်ဘီၣ်လံ, နတမၤဘၣ်ဒီး တဲလၢယတဂ့ၤဘၣ်နီၤ, ဝဲဒုးယၤနာ်က့ ယကဘၣ်ထီဒါနၤယဲလီၤ. နနီၢ်ဖိဆဲးဆဲးဒီး မ့ၢ်ဘၣ်တဲတတီန့ၣ် နတတ့ၢ်ယမဲကဆိးစုကဆိး နကထီဒါလၢယၤ, ဟဲဃီၤတထံၣ်. ဖဲန့ၣ်ခါန့ၣ်နီၤ ပှၤပလူဖးဒိၣ်ဒုန့ၣ် တီဝဲဒၣ်တပှဲၤဖိဒီး အချံၣ်ဘိတဘိန့ၣ် ပၢ်လီၤဒ်, တပှဲၤဖိဖျိးညါတဘိးသၣ်အီၤနၤဒီး ဖျိးဒ်အ့ၣ်ဒီး တပှဲၤဖိဆိကမိၣ်ဝဲဒၣ်လၢအသးအိၣ်, ပှၤတဂၤအံၤဒီး အဝဲတီၢ်ယၤဘၣ်ထီၣ်ဖဲလဲၣ်, ကိးဘျီကိးဘျီပှၤမၤယၤတန့ၢ်ဒီး, ဖဲန့ၣ်ခါန့ၣ် တပှဲၤဖိဟဲအီၤဒီး တပှဲၤဖိဟဲအီၤဘျီ တပှဲၤဖိတဲအီၤ ကဲ, နတလိၣ်မၤယၤယဲၢ်ဘၣ်, ယမ့ၢ်မၤနၤနကသံ, နတၢ်တဲအါတက့ၢ် အဝဲတၢ်အီၣ်ဒီးတပှဲၤဖိဘျီ, ဘၣ်ဒီးတထံၣ်ဒီးတပှဲၤဖိဖျိးဒ်အုး ခိၣ်သွံၣ်လီၤ ခါသွံၣ်လီၤနၤပျၢ်န့ၣ်, ဝ့ၢ်ဖဲန့ၣ်ခါန့ၣ် တပှဲၤဖိဆိကမိၣ်ဒုး ပှၤတဂၤအံၤကၠိကမီၤဒိၣ်တၢ်လံ, ဖဲန့ၣ်ခါန့ၣ်ဒီး တပှဲၤဖိဆၢထီၣ်ဝဲဒၣ်အနီၣ်က့နီၣ်ယိၤသံ အနီၣ်ယိၤမူဝဲတဘျီ ထုးထီၣ်တဘျီဃီန့ၣ် ယူၤထီၣ်လၢတၢ်ဖးဖီဘျီဃီန့ၣ်ဒီး ပယိၤတဘိ မ့ၢ်လၢ အဝဲပလူတဒုန့ၣ် ဖီၣ်တ့ၢ်ဃာ်ဝဲဒၣ်အနီၣ်က့တဘိန့ၣ် ကၠီ, ဖီၣ်တ့ၢ်ဃာ်ဝဲဒၣ်နီၣ်က့တဘိလီၤဒီး ဝ့ၤအီၤကဒါလၢ တပှဲၤဖိအိၣ်ဒီးဘၣ်ဒီး တပှဲၤဖိသးနါပှၢ်န့ၣ် တပှဲၤဖိဖျိးဒ်တၢ်ဘိဒီး, ဘျီဒီးအသွံၣ်လီၤ အထးခိၣ်သွံၣ်လီၤမးသွံၣ်လီၤနၤဧၢ ဖဲန့ၣ်ခါန့ၣ် မၤထီၣ်သးဒ်သိးဘိ ကသါပ့ၤနီၣ်သးလံ, ဖဲန့ၣ်ခါန့ၣ်ဒုး ပလူတဒုန့ၣ်ဟဲဂီၤညါ ဒီး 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 ဘျီဒီး မ့မ့ၢ်လၢအမိၢ်အပၢ်ဒီးအပၢ်တကိးခံဂၤဒီး မၤဘူၣ်နီတမံၤလၢၤဘၣ်. ဖဲန့ၣ်ခါန့ၣ် ပလူတဒုန့ၣ် ထုးထီၣ်ခီၣ်ဘျီလၢကယီၢ်လီၤဝဲဒၣ်တပှဲၤဖိန့ၣ်နီၤ, မၤသးဒ်သိးလၢ ဖုသးပှၢ်ဟဲပၢၢ်ထီၣ်ဝဲဒၣ်တဂၤလီၤနီၤ. ဖုသးပှၢ်တဂၤန့ၣ်တဲထီၣ်ဝဲဒၣ်, ဟဲ, အိၣ်ပတုာ်တထံၣ်ဃီ အိၣ်ပတုာ်တထံၣ်ဃီ ဖဲန့ၣ်ခါန့ၣ်မးဒီး ပလူကွၢ်ဃီၤလီၤဝဲဒၣ် ဟဲအါထီၣ်လၢသီတဂၤဒီး နနာ်ဂ့ၢ်နတတ့ၢ်စုကဆိးမဲကဆိးခီၣ်ကဆိးဘၣ်, ဘၣ်မနုၤဃိနဘၣ်ထီဒါယၤက့ၢ်လဲၣ်. ဖဲန့ၣ်ခါန့ၣ်ဒီး ဖုသးပှၢ်တဂၤန့ၣ်အီၤန့ၣ်နီၤ ဘၣ်ဝဲဒၣ်လၢဖုဒးဘီန့ၣ်လီၤ. ဖုဒးဘီန့ၣ်တဲဝဲဒၣ်, တပှဲၤဖိမၤဘူၣ်ခဲခါအံၤတဘျီန့ၣ် တမ့ၢ်လၢအမၤဘူၣ်ဝဲဒၣ်လၢပှၤလၢဟးဃုအီၣ်သ့ဃုအီၣ်သ့အဂီၢ်ဘၣ်. ဟးမၤဘူၣ်ဝဲဒၣ်လၢပှၤဟးဃုအီၣ်ဒၣ်တသ့လၢအကစၢ်ကျိာ် ဃုအီၣ်ဒၣ်သ့လၢတသ့အကစၢ်ကျိာ်အဂီၢ်လီၤ. ဘၣ်မနုၤဃိနဟဲမၤစိးအီၤလဲၣ်. ပလူတဲထီၣ်ဝဲဒၣ်, ယဟဲမၤစိးအီၤတမ့ၢ်ဘၣ်. ဘၣ်မနုၤဃိလဲၣ် တၢ်လီၢ်တလီၢ်န့ၣ် ယပၢ ယပြး ယဒိၣ်စိဒိၣ်ကမီၤဒိၣ်လၢကတၢၢ်လီၤ. ဘၣ်မနုၤဃိအဝဲတပာ်လံာ်ပာ်ကဲဘၣ် ကမၤတၢ်တမံၤမံၤတဟဲဃ့အခွဲးလၢယအိၣ်ဘၣ်လဲၣ်. ဖဲန့ၣ်ခါမးဒီး ဖုသးပှၢ်တဲအီၤဒီး တပှဲၤဖိတဲနၤဝံၤလံဒီး န့ၣ်အန့ၣ် နကအိၣ်ဒီးနကၠိကမီၤကကးနနၤဒီး နဟးဃုအီၣ်ဃုအီလၢနကစၢ်ကျိာ်သ့ဒီး အံၤတပှဲၤဖိတဲပၠးနၤယဲန့ၣ်ဝံၤလံဒီး အံၤနပာ်ထီၣ်ထီသးနမၤနးဒိၣ်ရၤလံ လီၢ်ခၢးနမိၣ်သးမၤတပှဲၤဖိတပၢ်ယံၤတုၤလၢအသံညါက့ဧါ. ဖဲန့ၣ်ခါန့ၣ်မးဒီး ပလူန့ၣ်တဲထီၣ်ဝဲဒၣ်, ယအဲၣ်ဒိးမၤလၢအသံလီၤ. နၤနာ်က့ ယကမၤတုၤလၢအသံလီၤ. မ့ၢ်ဘၣ်တဲတတီယၤဒ်နမၤယၤတနၢၤဘၣ်, တၢ်မုၢ်ခီယတအဲၣ်ဒိးမၤနၤဘၣ်. ယကမၢဝဲဒၣ်နးလၢအဝဲကွၢ်ထွဲလီၤနၤသ့ၣ်တဖၣ်န့ၣ် ဖီၣ်တံၢ်ဃ့ၤနၤန့ၣ်လီၤ. ဖဲန့ၣ်ခါန့ၣ် ပလူတဒုန့ၣ်ဟဲဃီၤညါလၢနီၣ်က့ဖးဒိၣ်တဘိန့ၣ်လၢကတီၢ်လီၤဝဲဒၣ်ဖုသးပှၢ်ဖုဒးဘီလီၤန့ၣ်နီၤ, ဖုသးပှၢ်န့ၣ်ယၢၤထီၣ်ဝဲဒၣ်တၢ်အူတၢ်ဖီၣ်တမံၤန့ၣ်လီၤ. ကဲ, နးသ့ၣ်တဖၣ်လၢအဒိၣ်န့ၢ်ယၤ, ဖုသ့ၣ်တဖၣ်န့ၣ်လၢအဒိၣ်န့ၢ်ယၤ လၢၢ်ကစၢ်လ့ကစၢ် သ့ၣ်ကစၢ်ဝၣ်ကစၢ်ထံကစၢ်ကီၢ်ကစၢ်လၢအဒိၣ်န့ၢ်ယၤသ့ၣ်တဖၣ်န့ၣ်, ခဲအံၤနီၤ တပှဲၤဖိမၤဘူၣ်ဝဲဒၣ်တၢ်တဘျီညါအံၤ မၤဘူၣ်ဝဲဒၣ်လၢတၢ်ဖိတၢ်လံၤတၢ်ဝံတၢ်နါလၢအဟးဃုအီၣ်ဆၣ်လၢအကစၢ်ကျိာ်တသ့ဘၣ်အဂီၢ်လီၤ. ခဲခါအံၤ ပလူတဂၤအံၤလၢ တပှဲၤဖိမၤဘူၣ်ဒၣ်အဃိန့ၣ် အဝဲဟဲထီဒါအမၤနးဒိၣ်ဟဲပာ်ထီၣ်ထီသးလၢအကၠိကမီၤဒိၣ်အဃိသတးန့ၣ်ဒီး ကဲ, နးလၢအကွၢ်လီၤယၤသ့ၣ်တဖၣ်န့ၣ် ဖီၣ်တံၢ်ဃာ်အံၤန့ၢ်ယၤတထံၣ်နီၤ. ဖဲအဝဲကတီၢ်လီၤဝဲဒၣ် ဖုသးပှၢ်တဂၤန့ၣ်အခါန့ၣ်နီၤ မၤသးဒ်သိးတၢ်ဟဲဖီၣ်တံၢ်န့ၢ်အနီၣ်က့ဘျီဒုန့ၣ် တၢ်ဖီၣ်ကၢတၢ်အံၣ်ဃာ်အီၤဒီးပျံၤန့ၣ်လီၤ. တစ့ၢ်ဝဲဘျီန့ၣ်နီၤ ပလူတဒုန့ၣ်တဲဝဲဒၣ် အၢ ဖုဧၢ, ယပျံၤနၤလံ ယပျံၤနၤလံ, ဝံသးစူၤပျၢ်က့ၤယၤ ဝံသးစူၤပျၢ်က့ၤယၤ. ဖဲန့ၣ်ခါန့ၣ်မးဒီး ဖုဒးဘီန့ၣ်တဲထီၣ်ဝဲဒၣ် ဖုသးပှၢ်ဖဲအကွၢ်ထွဲတပှဲၤဖိဂၤန့ၣ်မ့ၢ်တဲဝဲဒၣ်, ယမၤစၢၤနၤတသ့လၢၤဘၣ်. ဘၣ်မနုၤဃိလဲၣ်, နၤအံၤနနီၢ်ဒိၣ် နကၠိကမီၤဒိၣ်ဘျီန့ၣ် နပာ်ထီၣ်ထီသး, အဃိသတးန့ၣ် ခဲခါအံၤဒုးနီၤ ဘၣ်တၢ်ဖီၣ်က့ၤနၤလံနီၤ, နစိကမီၤလၢအအိၣ်လၢနၤသ့ၣ်တဖၣ်န့ၣ် ကဘၣ်တၢ်ထုးက့ၤနတၢ်ခဲလၢာ်န့ၣ်လီၤနီၤ. စးထီၣ်ဖဲန့ၣ်ဘျီန့ၣ်နီၤ ဖုသးပှၢ်ဘံၣ်လီၤမဲာ်လီၤဒီးယၢၤထီၣ်ဝဲဒၣ်, ကဲနီၤ ဝဲဒၣ်ပှၤတဂၤအံၤ ဒ်သိးအတၢ်ကမၣ်အိၣ်သိးန့ၣ် နသုစံၣ်ညီၣ်လၢနသုကစၢ်ကျိာ်လီၤ, တဘၣ်ဆဲးလၢၤယၤဘၣ်. ဖဲန့ၣ်ခါန့ၣ်ဒီး ပှၤမၤသးဒ်သိး ပလူဖးဒိၣ်တဒုန့ၣ် အနီၢ်ဆံးလီၤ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 ဘျီဒီး ကနဲၣ်က့ၤထဲသိးစုမုၢ်ကျၢၢ်လီၤ. ခီၣ်ထံးခါဒီးတၢ်ပြံဘၣ်တဒု ဖဲဝဲဒၣ်ဖုသးပှၢ်န့ၣ်တဲထီၣ်တၢ်ကတိၤကဲန့ၣ်ဝံၤဘျီဒီး ပလူတဒုန့ၣ်ဆံးလီၤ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  အိၣ်တီၢ်န့ၣ်စုမုၢ်ကျၢၢ်ဘျီဒီး လီၤမၢ်က့ၤဝဲဒၣ်ဖဲဂၤန့ၣ်လီၤနီၤ. ဖဲန့ၣ်ခါန့ၣ်မးဒီး ပှၤဖုသးပှၢ်တဂၤန့ၣ် ကိးက့ၤဝဲဒၣ်တပှဲဖိအမိၢ်ဒီးအပၢ်န့ၣ်ကဲ နသုက့ၤကိးက့ၤတပှဲဖိသ့ၣ်တဖၣ်န့ၣ်နီၤ လၢတပှဲဖိတၢ်ဘူၣ်တခါအံၤန့ၣ် ယကမၤကတၢၢ်က့ၤဝဲဒၣ်န့ၣ်လီၤနီၤ. စးထီၣ်ဖဲန့ၣ်န့ၣ် တပှဲဖိအမိၢ်ဒီးအပၢ် ဒီးအပၢ်တကိးခံဂၤန့ၣ်နီၤ က့ၤကိးက့ၤဝဲဒၣ်တပှဲဖိလၢအမိၢ်ဒီးအပၢ်ဒၢးန့ၣ်လီၤနီၤ. မ့မ့ၢ်အိၣ်တီၢ်လၢခံအီၤဒီး ဖုသးပှၢ်န့ၣ် ရဲၣ်ကျဲၤက့ၤဝဲဒၣ်ဝံၤဘျီဒီး လီၤမၢ်ဂ့ၤဝဲဒၣ်ဖဲန့ၣ်လီၤနီၤ. ပှၤက့ၤတုၤလၢဒၢးဒုနီၤ တပှဲဖိဒုသးပ့ၤနီၣ်သးလံ တနီၣ်သးလၢၤဘၣ် တပှဲဖိဖးမဲာ်ဂီၤန့ၣ် တၢ်ဒ်သိးအဝဲဝးတီၢ်ချုးခံထံၣ်သၢထံၣ်ညါက့ တဲဒၣ်ပိၢ်စၢ်န့ၣ် မ့ၢ်ဝံၤဘျီဒုန့ၣ်နီၤ အဝဲတနီၣ်သးနီတစဲးလၢၤဘၣ်ဘျီဒီး က့ၤအိၣ်တုၤလၢဒၢးဘျီဒီး အမိၢ်ဒီးအပၢ်ခံဂၤန့ၣ် ဟီၣ်ဝဲဒၣ်န့ၣ်နီၤ. မ့ၢ်ဝံၤဘျီဒီး တစ့ဖိဘျီန့ၣ်နီၤ လၢဖုသီခါအဖၠၣ် တဝါဖၠၣ်တဂၤန့ၣ် ဟဲလီၤဝဲဒၣ်နီၤ တဝါဖၠၣ်သးပှၢ်တဂၤန့ၣ် ဟဲလီၤဝဲဒၣ်န့ၣ်လီၤနီၤ. ဟဲတုၤလၢအဝဲဒၣ်တပှဲဖိအမိၢ်အပၢ်အိၣ်ဘျီဒီး တဲဝဲဒၣ် သုတဘၣ်ကိၢ်တၢ်နီတမံၤဘၣ်နီၤ. ယဲဒၣ်နာ်က့ ယကသံၣ်ကသီအိၣ်ဒီဒူၣ်ညါ တၢ်အဃိသတးန့ၣ်ဒီး သုမ့ၢ်အဲၣ်ဒိးမံဒီးမံ တဟါညါအံၤန့ၣ် ယဲယကဆ့ၣ်နီၤကွၢ်ဝဲဒၣ်တပှဲဖိတဂၤအံၤန့ၣ်လီၤနီၤ. မၤသးဖဲန့ၣ်ဘျီန့ၣ်နီၤ ဝဲဒၣ်တပှဲဖိဒီး အဝဲဒုးအီၣ်လီၤဝဲဒၣ်ကသံၣ်ကသီဝံၤဘျီဒီး တပှဲဖိမံဘၣ်သးဘျီဒီး လၢအမိၢ်ဒီးအပၢ်ခံဂၤနာ်က့ မံဘၣ်သးက့ မ့ၢ်ဘျီဒီး အိၣ်တီၢ်ဝဲဒၣ်တဝါဖၠၣ်သးပှၢ်တဂၤဒီး တပှဲဖိတပၢ်န့ၣ်လီၤနီၤ. ဖဲန့ၣ်ခါဒီး လၢအဝဲဒၣ်တဝါဖၠၣ်သးပှၢ်ဒီး ဆ့ၣ်နီၤနၤဖဲဝဲဒၣ်ဖဲတပှဲဖိတပၢ်န့ၣ် အခီၣ်ထံးန့ၣ် ဃဲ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  မ့ၢ်ဘျီဒီးတုၤလၢ မုၢ်ဝါထီၣ်ဘျီ မုၢ်ဘူးထီၣ်ကဝါဘျီဒုဒီး ဆိကမိၣ်ဝဲဒၣ်ဒုတစ့ဝဲဒု တပှဲဖိအမိၢ်ပၢ်မ့ၢ်နီၣ်လီၤဘျီဒီး ကကွၢ်ဝဲဒၣ်အဖိအသ့ ဖဲန့ၣ်ခါန့ၣ်နီၤ တဝါဖၠၣ်သးပှၢ်န့ၣ် ထွဲလီၤခီၣ်ဒီး ဟဲက့ၤထီၣ်ကဒါလၢဖၠၣ်န့ၣ်လီၤနီၤ. တုၤလၢအဝဲဟးက့ၤထီၣ်တုၤလၢဖၠၣ်ဘျီဒုန့ၣ်ဒီး အဝဲက့ၤမံဝဲဒၣ်ယ့ၣ်လီၤ. တၢ်ဒ်သိးဒီတနၤ အဝဲတမံဘၣ်ဝဲဘၣ်တမ့ၢ်ဧါ. တုၤလၢမုၢ်ဝါထီၣ်ဘျီဒီး အမိၢ်ဒီးအပၢ်ခံဂၤန့ၣ် ဂဲၤထၢၣ်ဘျီဒီး ကွၢ်ဝဲဒၣ်လၢဒၢးဝီဒီး တထံၣ်ဒီးတဝါဖၠၣ်သးပှၢ်တဂၤန့ၣ်လၢ ကွၢ်ဝဲဒၣ်လၢအဝဲဒၣ် တပှဲဖိမံနီၤလီၢ်တလိၣ်န့ၣ်အီၤဒီး တပှဲဖိတအိၣ်လၢၤ. ဖဲန့ၣ်ခါန့ၣ် အမိၢ်ဒီးအပၢ်ခံဂၤန့ၣ်နီၤ အပၢ်စီၤမီၤရဲ အမိၢ်နီၢ်ခံးခံးန့ၣ်နီၤ သူၣ်ကိၢ်သးဂီၤဝဲဒၣ်တၢ်န့ၣ်လီၤ. တဲဝဲဒၣ်လၢ ဟ တပှဲဖိတပၢ်ဒီးလဲၤလီၤဖဲလဲၣ်နၤ, တပှဲဖိတပၢ်ဒီးလဲၤလီၤဖဲလဲၣ် ဖဲန့ၣ် သူၣ်ကိၢ်သးဂီၤဝဲဒၣ်တၢ်လံနီၤ. အဝဲသူၣ်ကိၢ်သးဂီၤဝဲဘျီဒီး အဝဲသ့ၣ်လဲၤထီၣ်ဝဲဒၣ်လၢဖၠၣ်န့ၣ်လီၤ. လဲၤထီၣ်လၢဖၠၣ်ဘျီဒုန့ၣ်ဒီး ထံၣ်ဝဲဒၣ်လၢဖုသီခါဘျီဒီး ဘၣ်လီၤဝဲဒၣ်ဖုသီခါဘျီဒီး တဲထီၣ်ဝဲဒၣ် တၢ်တဂီၤညါအံၤဒီး အဝဲဒၣ်ပဂဲၤထၢၣ်ဘျီဒီး ပတထံၣ်ဒီးအဝဲဒၣ်တပှဲဖိလၢာ်လၢာ်, မ့ၢ်တပှဲဖိတပၢ်န့ၣ် အလဲၤဒီးဖဲလဲၣ်နၤ. ဖဲန့ၣ်ခါအံၤဒီး မနၤဂၢၢ်ဒီး ဖုသီခါန့ၣ်တဲဝဲဒၣ် မနၤဂၢၢ်မတၤတဂၤအိၣ်ခိးတပှဲဖိလဲၣ်. အိၣ်ဝဲဒၣ်တဝါဖၠၣ်သးပှၢ်တဂၤန့ၣ်လီၤ. ဖဲန့ၣ်ခါန့ၣ်ဒီး ကဲ နသုလဲၤကိးန့ၢ်တဝါဖၠၣ်သးပှၢ်န့ၣ် အမံလၢဖၠၣ်ဝဲတဖျၢၣ်ပူၤန့ၣ်. ဖဲန့ၣ်ခါန့ၣ်ဒီး ပှၤတပှဲဖိဖးမဲာ်ဂီၤအမိၢ်ဒီးအပၢ် စီၤမီၤရဲဒီး အဝဲနီၢ်ခံးခံးန့ၣ် လဲၤကိးဝဲဒၣ်တဝါဖၠၣ်သးပှၢ်လီၤဒီး ဟဲတုၤလၢတဝါလၢဖုသီခါမဲာ်ညါဘျီန့ၣ်နီၤ. အသုသ့ၣ်ဘါလီၤဝဲဒၣ်ဖုသီခါဘျီဒီး ဖုသီခါန့ၣ်စံးဝဲဒၣ် ကဲ တဝါဖၠၣ်သးပှၢ်ဧၢ, မနၤဂၢၢ်ပှၤတဲဝဲဒၣ်နလဲၤအိၣ်ခိးဝဲဒၣ်တပှဲဖိဒီး အံၤ ပှၤဂဲၤထၢၣ်ဂီၤခီလီၤန့ၣ် တပှဲဖိတပၢ်န့ၣ် ပှၤတထံၣ်အီၤလၢၤဒီး မ့ၢ်အလဲၤတုၤဖဲလဲၣ်. ကစၢ်ပျဲၢ်အိၣ်ခိးတၢ်န့ၣ် ဘူးထီၣ်လၢမုၢ်ဝါထီၣ်လံ. ဆိကမိၣ်လၢ ဂီၤခီဘျီဒုဒီး အမိၢ်ဒီးပၢ်မ့ၢ်ဂဲၤထၢၣ်ဒီး အဝဲကကွၢ်ထွဲဂ့ၤဖိဒီး ဝဲဒၣ် ကစၢ်ပျဲၢ်န့ၣ် ဟးက့ၤထီၣ်ဝဲဒၣ်လၢဖၠၣ်က့လီၤ. နတဲလၢနဟးက့ၤထီၣ်လၢဖၠၣ် လၢဘၣ်န့ၣ် တပှဲဖိတပၢ်န့ၣ်လီၤမၢ်လံ. ပကဘၣ်မၤအံၤကကလဲၣ်. ဖဲန့ၣ်ခါန့ၣ် ကစၢ်ပျဲၢ်တသ့ၣ်ညါက့ဘၣ်, တမံၤဂ့ၤတမံၤဂ့ၤဒီး ပကိးစးဝဲဒၣ်ဒၣ် ဖဲတဝီကစၢ်ထံကစၢ်ဒီး ကီၢ်ကစၢ်သ့ၣ်တဖၣ် ပမ့ၢ်ကိးစးဒုန့ၢ်ဝဲ. ဖဲန့ၣ်ခါန့ၣ်မးဒီး ဖုသီခါန့ၣ်နီၣ်ဘၣ်ဝဲဒၣ်အီၤ နးလၢအဝဲလဲၤတုၤဝဲဒၣ်လၢအနီၢ်အိၣ်အိၣ်တဂၤသ့, တၢ်အဃိသတးန့ၣ်ဒီး ဖုသီခါဆိကမိၣ်ဝဲဒၣ် အဝဲကကိးစးဝဲဒၣ်နးတပၢ်န့ၣ်လီၤ. ကဲနီၤ အကူာ်သၢဒု ပှၤတဲပျဲယၤတတုၤဒု ပကကနၣ်ဆိတတုၤလီၤနီၤ. အိၣ်ခိးကနၣ်ဒီးလၢအကူာ်လွံၢ်ဧါနီၤ. တၢ်အဃိသတးန့ၣ်ဒီး အကတၢၢ်ဒုဖဲ တပှဲဖိလီၤမၢ်လံနီၤ. တဝီတဖျၢၣ်န့ၣ်ပူၤန့ၣ် တပှဲဖိလီၤမၢ်ဘျီဒီး ပှၤတဝီဖိသ့ၣ်တဖၣ်န့ၣ် သူၣ်ကိၢ်သးဂီၤတၢ်ဒီဒူၣ်က့, လၢပှၤကျါဒုနီၤ သူၣ်ကိၢ်သးဂီၤတၢ်ဒိၣ်ကတၢၢ်ဒုကဲဝဲဒၣ် စီၤမီၤရဲဒီးအမိၢ်နီၢ်ခံးခံးန့ၣ်လီၤနီၤ. ကဲ အိၣ်ခိးကနၣ်လၢအကူာ်လွံၢ်နီၤ. အကူာ်သၢဒု ပှၤဆှၢန့ၢ်ယၤတတုၤဒီး ယတဲသုတတုၤအံၤလီၤ. အဃိသတးန့ၣ်ဒီး တမံၤဂ့ၤတမံၤဂ့ၤနီၤ တၢ်ဘျုးဖးဒိၣ်နီၤ. အဝဲဒၣ်ပှၤလၢကနၣ်ယတၢ်သ့ၣ်တဖၣ်န့ၣ် ကိးဂၤဒဲး ဒိၣ်စံးပြံပြါမုၢ်အါဖးတံၢ်ပုၢ်ဒ့နီၢ်ကၠီသ့ၣ်ပနၢ် ကိးဂၤဒဲးအိၣ်ဆူၣ်အိၣ်ချ့မၤန့ၢ်အီၣ်ကဲနီၤ. ပူၤဒုၣ်ပူၤဒါ ယွၤဆိၣ်ဂ့ၤသီခါမၤစၢၤ တၢ်ဘျုးဖးဒိၣ်.